ဟါလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်ဖံဖုကိးဒ်နီၢ်တဲနီၤ. ပှၤပှၤတနံၤညါဒီး ပတိၢ်ကီၢ်လိာ်သးဒီးစီၤဟ့ၣ် Karen Story လံနီၤ. တနံၤညါန့ၣ် အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်လၢပျၢၤလၢအသီတယုၢ်နီၤ. တၢ်လၢပျၢၤတယုၢ်န့ၣ် ခိၣ်တီဝဲဒၣ်လၢအိၣ်ဖျဲၣ်စိကမီၤတဲဝဲ, ဒီးကသံၣ်စိကမီၤ. အဃိန့ၣ်ဒုး တၢ်လၢပျၢၤတယုၢ်န့ၣ် အိၣ်ဝဲဒၣ်ပှၤခံဂၤနီၤ. ပှၤခံဂၤအံၤ အတၢ်စိတၢ်ကမီၤကလီၤဆီလိာ်အသးဒ်လဲၣ် ဒီပုၢ်ဒီဝဲၢ်သ့ၣ်နီၤ ပတတဲထီလၢၤဘၣ်. ပကလဲၤဝဲဒၣ်လၢတၢ်လၢပျၢၤလီၤနီၤ. တဲဝဲဒၣ်လၢညါကလၢပျၢၤန့ၣ် လၢသဝီတဖျၢၣ်အပူၤနီၤ. ပှၤသဝီတဖျၢၣ်န့ၣ်ဒုး တမ့ၢ်လၢသဝီဖးဒိၣ်ဖးသံဒိၣ်ဒိၣ်မုၢ်မုၢ်ယံၤဘၣ်. နာ်က့ဒုး ဟံၣ်ခိၣ်ဒုး စှၤကတၢၢ်ဒီးအဖျၢၣ် 30 သဝီတဖျၢၣ်န့ၣ်ဒုး ဖးဒိၣ်ဖိတဖျၢၣ်က့နီၤ. ဖဲမ့ၢ်လီၤန့ၣ် တဲဝဲဒၣ် ပှၤဒီမိၢ်ဝၤအိၣ်ဝဲဒၣ်ခံဂၤနီၤ, ထီၣ်ပှၢ်န့ၣ်သီအံၤလီၤ. ဒီးပှၤဒီနီၢ်ဒီမိၢ်ဝၤခံဂၤန့ၣ်န့ၣ် တမ့ၢ်ကီးလၢပှၤထိးပှၤတီၤဘၣ်နီၤ, ကဲလၢပှၤဖှီၣ်ဖိယာ်ဖိ ပှၤမုၢ်မၤမုၢ်ဆ့ၣ်အီၣ်မုၢ်ဂီၤအံၤလီၤ. အိၣ်ဝဲဒၣ်ခံဂၤနီၤ ဖဲန့ၣ်န့ၣ်. ဒီးပှၤခံဂၤန့ၣ်န့ၣ် အဝဲတုၤမ့ၢ်လၢအဝဲသ့ၣ်အဲၣ်လိာ်သးကွံလိာ်သးလီၤန့ၣ် ပှၤဘၣ်တဲနီၤ ဃူဒိၣ်မး တၢ်ဒီမိၢ်ဝၤခံဂၤန့ၣ် အဝၤမ့ၢ်တဲမၤန့ၣ်မၤ, အဝၤမ့ၢ်တဲမၤတဂ့ၤန့ၣ်တမၤဘၣ်. ဒီးတၢ်ပိၢ်အါတဲအါလိာ်သးန့ၣ်န့ၣ် တဲဝဲဒၣ်တအိၣ်ကြီကြီလၢဟံၣ်ပူၤဘၣ်နီၤ. တကးဒံးဘၣ်န့ၣ် ဘၣ်ဃးလၢတၢ်နီၢ်ဒီမိၢ်ဝၤခံဂၤန့ၣ် ဘၣ်ဃးလၢတၢ်တိစၢၤမၤစၢၤဘၣ်ဃးလၢပှၤကူပှၤကညီ, ဒီးတိစၢၤမၤစၢၤဒၣ်အဝဲသမူသကိး, ဒီးဘၣ်ဃးလၢ တဲဝဲဒၣ်ပှၤမ့ၢ်လိၣ်တၢ်မၤစၢၤန့ၣ်နီၤ အဝဲသ့ၣ်ခံဂၤန့ၣ် ဒီနီၢ်ဒီမိၢ်ဝၤခံဂၤန့ၣ် မၤစၢၤပှၤညီသ့ၣ်တဖၣ်န့ၣ်န့ၣ် တပံဒံဘၣ်နီၤ. ပှၤမၤစၢၤပှၤကညီတဂၤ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 န့ၣ် မ့ၢ်ဘၣ်တဲန့ၣ် မ့ၢ်ဘၣ်လၢပှၤကူးဘုကျီၢ်ဘုနာ်က့ အဝဲသ့ၣ်န့ၣ် ဘုမ့ၢ်ခဲထီၣ်တဲဝဲဒၣ် နီၣ်မ့ၢ်ထီၣ်အါဖျဲၣ်အါလံနာ်က့န့ၣ် မ့ၢ်ဘၣ်လဲၤကိးစၢၤပှၤညီဘုန့ၣ် လဲၤမၤစၢၤလီၤ. တပံဒံဘၣ် တၢ်နီၢ်ဒီမိၢ်ဝၤခံဂၤန့ၣ်, ဒီးတုၤမ့ၢ်လၢအဝဲသ့ၣ်ဖျီသးတ့သးဖျီသးယံာ်ထီၣ်ယံာ်ထီၣ်ဘျီန့ၣ်နီၤ ပှၤဖဲန့ၣ်ဒုး ဘၣ်တဲလၢအမါန့ၣ်ဒုးန့ၣ် ဒၢထီၣ်အိၣ်ထီၣ်ကီးဒီးဟုးဒီးသးလီၤနီၤ. ပှၤတုၤမ့ၢ်လၢအိၣ်ထီၣ်ဒီးဟုးဒီးသးဘျီန့ၣ်နီၤ ပှၤအဝၤန့ၣ် ကွၢ်လီၤအမါန့ၣ် တဲဝဲဒၣ်ဒ်အံၤနီၤ, မုၢ်ပှၢ်ဧၢ, နအဲၣ်ဒိးအီၣ်မတၤလဲၣ်နီၤ, နအဲၣ်ဒိးအီၣ်တၢ်လၢခိခိၣ်ပှၢ်ပူၤမ့ၢ် နအဲၣ်ဒိးတၢ်လၢထံကျါလဲၣ်နီၤ. ပှၤဖဲလီၤအမါန့ၣ်တဲဝဲန့ၣ်နီၤ, ဖုပှၢ်ဧၢ, သ့ၣ်ညါဘၣ်ကွၢ်လၢနဟးညီနုၢ်နလဲၤမုၢ်နလဲၤသ့နလဲၤညီနုၢ်အလီၢ်တခါခါန့ၣ် တဘၣ်ကိၢ်ဘၣ်ဂီၤဒံး အီၣ်ဝံၤခဲလၢာ်လီၤနီၤ. ဖဲဘျီန့ၣ်နီၤ အမါန့ၣ်တဲအီၤ ဖုပှၢ်ဧၢ, မုၢ်ကါန့ၣ်ဒုး ကွၢ်လၢနလဲၤညီနုၢ်န့ၣ် နဟးညီနုၢ်လၢပှၢ်ပူၤအဃိန့ၣ်ဒုး ဆိကမိၣ်လၢနညီလၢနဂီၢ်န့ၣ် ကညီဝဲတကဲးန့ၣ်. ဖဲဘျီဒီးတဲဝဲဒၣ်ဖဲန့ၣ်အဝၤန့ၣ်ဒုး တီၢ်ဒီးတီပျိလံနီၤ, ဖဲန့ၣ်န့ၣ် တီၢ်ကၠီဒီးတီပျိတခိၣ်န့ၣ်ဖျီလီၤနီၤ. လဲၤန့ၣ် ဖဲန့ၣ်ဘျီန့ၣ်နီၤ ပှၤတဲဝဲဒၣ်လဲၤလၢပှၢ်ပူၤန့ၣ် ဟးဃုခးတၢ်န့ၣ် တၢ်နံၤညါန့ၣ် တၢ်ကျ့ၣ်တၢ်ကျီရၤဒိၣ်လံနီၤ, တတိၤကီၢ်တၢ်နီတမံၤဘၣ်နီၤ. လဲၤဘျီန့ၣ် တဲဝဲဒၣ်ဟးကွၢ်တၢ်လၢမုၢ်ထီၣ်လၢမုၢ်နုာ်လၢသ့ၣ်ခံဝၣ်ခံပှၢ်နီၤ မုၢ်ကဟါလီၤ. ဒွးဒုး ယမါဒုးအဲၣ်ဒိးအီၣ်ညါလၢတၢ်ဝံတၢ်ဆၢဒီး အဲၣ်ဒိးအီၣ်ကီးလၢအဝဲ ကသူဝံၣ်ကသူဆၢဒီး ဟးဃုယဒုးတတိၤကီၢ်နီတမံၤဘၣ်ဒုးန့ၣ် ဘၣ်မၤယါလဲၣ်နီၤ. ကစၢ်ဖးဆ့ၣ်နီၤဃဲတဘျီန့ၣ် လီၤဘှံးလီၤတီၤ လီၤဘှံးလီၤတီၤအံၤနီၤ, တၢ်ဘှံးတၢ်တီၤဟဲထီၣ်ကစၢၢ်လီၤကလိဟးဃုဝ့ၢ်ဝီၤဒၣ်န့ၣ်, ဒီးတုၤမ့ၢ်လၢအဝဲဆ့ၣ်နီၤအိၣ်ဘှံးဘျီန့ၣ်နီၤ ကလံၤဖိမတၤဖိဒုးဟဲထိထီၣ်ဝံၤဝံၤနီၤ မုာ်ယ့ၢ်လီၤ တဲဝဲဒၣ်ဖဲန့ၣ်န့ၣ်, ကနၣ်ထံကယီယီနီၤ တၢ်အ့ၣ်လိာ်သးသီၣ်နၤဧၢ. တၢ်အ့ၣ်လိာ်သးသီၣ်န့ၣ် ပှၤဒွးတၢ်အ့ၣ်လိာ်သးသီၣ်ဒုးတခါဒုး တၢ်ကညီၤတခါဒုး တမ့ၢ်လၢဘီၣ်သိၣ်ဘၣ်နီၤ. တၢ်အ့ၣ်လိာ်သးသီၣ်တခါဒုးကဘၣ်မ့ၢ်လၢ သၣ်မံညီၤမံၤဧါ, သၣ်မံညီၤမံၤလၢအဒိၣ်ထီၣ်သးတကလုာ်န့ၣ်ဧါနီၤ, ဒွးဒုးကဘၣ်မ့ၢ်တၢ်တခါန့ၣ်လီၤနီၤ. ပှၤဖဲလီၤဒုး မ့ၢ်ဘၣ်တဲပှၤဖါန့ၣ်ဒုး ဘျံးလီၤဒီးတီပျိတကိၣ်န့ၣ် တကျီၢ်န့ၣ်ဃဲကနၤလဲၤလီၤလံ. လဲၤကစီၤကယီကယီနၤဧၢ, လဲၤကစီၤကယီကယီဘျီန့ၣ် ဘၣ်ဃးဝဲဒၣ်လၢသၣ်မံညီၤခံဒုန့ၣ်န့ၣ် သၣ်မံညီၤမံၤတရၢၢ်န့ၣ် တဲဝဲဒၣ်ဘၣ်လၢသၣ်မံညီၤဖးသူတံၢ်ခီခံဒုနၤဧၢ. သၣ်မံညီၤခံဒုန့ၣ် တမ့ၢ်သၣ်မံညီၤယိယိဖိဘၣ်, သၣ်မံညီၤမံၤလၢအအၢတကလုာ်န့ၣ်မး အိၣ်ခံဒုန့ၣ် ပှၤတပြဲဘၣ် အ့ၣ်လိာ်သးန့ၣ် တပှၢ်တၢၢ်န့ၣ်နီၤ. ဘၣ်တဲန့ၣ် အ့ၣ်လိာ်သးတပှၢ်တၢၢ်အဝဲတဒုန့ၣ် လီၤတဲာ်သံလၢသ့ၣ်ခံန့ၣ်, ပှၤအဝဲတဒုန့ၣ်ဒုနၢၤနၤ, လၢအလီၤတဲာ်သံတဒုန့ၣ်ဘျီန့ၣ်နီၤ ပှၤဘၣ်ဃးလၢပှၤဖါန့ၣ်ဒုဒွးဒု ကဘၣ်ခးခံဒုဒဲးလီၤ, ကဘၣ်ခးဒီးအဝဲတဒုလီၤ, လီၤတဲာ်သံတဒုမ့ၢ်ဂ့ၤ, အိၣ်လၢသ့ၣ်ခံတဒုန့ၣ်မ့ၢ်ဂ့ၤ နာ်က့ဒုကဘၣ်ခးလီၤနၤ. ပှၤပှၤဖါန့ၣ်ဒု ကွၢ်ထီၣ်လၢသ့ၣ်ခံတဒုန့ၣ်န့ၣ် သၣ်မံညီၤသူတဒုန့ၣ်ဒုန့ၣ် ပှၤအ့ၣ်ထီၣ်ညါမဲာ်န့ၣ် ကွၢ်လီၤဝဲဒၣ်မဲာ်သၣ်လိၤလိၤန့ၣ်, ကစီၤစုၤဒုဖးအံၣ်ဖိညါယ့နၤ, တမ့ၢ်လၢတၢ်ကတခွ့ကီးဒုလၢအအိၣ်ဒုကတုာ်ဒုတမ့ၢ်ယ့ဘၣ်နၤ. ပှၤကွၢ်ထီၣ်ဝဲဒၣ်ဃဲ, က နးဖဲလီၤန့ၣ် အဂီၤထီၣ်တီကျိတခိၣ်န့ၣ် ပျၢ်လီၤဝဲလံ ဖဲန့ၣ်န့ၣ် တုၤမ့ၢ်လၢပျၢ်လီၤတီကျိတခိၣ်န့ၣ်ဝံၤဘျီန့ၣ် တၢ်တဒုနာ်က့န့ၣ် ခိၣ်သၣ်ဃံဒီးခိၣ်သၣ်ဃံန့ၣ်ဖၢန့ၣ် လီၤတဲာ်ထၢနၤ လီၤတဲာ်ထၢဘျီန့ၣ်နီၤ ပှၤပၢ်ဟါန့ၣ်ဒုး ပှၤ ကွၢ်ဒီးတၢ်ခံဒုဒီး ကဘၣ်က့ၤယီၤခံဒုဒဲးနၤ ပှၤဝံၣ်ထီၣ်ဝဲလၢအချၢဃံန့ၣ်န့ၣ် ခံဒုန့ၣ် ပှၤနၤဘျဲဝံၤလီၤ တမ့ၢ်လၢဆံးဖိဘၣ်နၤ တၢ်ခံဒုဒီး ဝံၣ်ထီၣ်ခံဒုဒဲးန့ၣ် ဘျဲဝံၤ နမၤနီၣ်ဝဲအလီၢ်မူနီၢ်လီၤ မၤနီၣ်ဝဲမူနီၢ်လီၤ ခိၣ်သၣ်ဃံဘၣ်ဒီးကျိတဒု ဒီးအဝဲလီၤတဲာ်သံတဒုန့ၣ်န့ၣ် က့ၤဘျီန့ၣ်နီၤ ဟ့ၣ်လီၤအီၣ်ဝဲဒၣ်ပှၤဒူဖိသဝီဖိန့ၣ်တဒုနၤ ဘၣ်ဃးလၢအခးဝဲန့ၢ်ဝဲဒၣ်တဒုန့ၣ်ဟီန့ၣ် ပၣ်ဃးဝဲဃဲနၤ ပၣ်ဃးဝဲဃဲ ဒုးအီၣ်ဝဲဒၣ် ဒုးအီၣ်ဝဲဒၣ်လၢအမါန့ၣ် ပှၤဒီးဘၣ်ပှၤမိၢ်ဒၢဒီး သူၣ်ဝံၤသးစံးတၢ်အဲၣ်ဒိးအီၣ်ဘၣ်ဃးလၢတၢ်နၢဃိနၢဃဲၤယါဘျီဒီး အီၣ်ဝဲဝံၤဝဲန့ၣ် အီၣ်ဝဲနၤဧၢ, အီၣ်ဝဲန့ၣ် ပှၤတဲအဝၤန့ၣ် စံးဘျုးစံးဖှိၣ်အဝၤတကးဘၣ်န့ၣ် ပှၤနၤ, ဘၣ်တဲန့ၣ် ကိးအီၣ်ပုၢ်ကိးအီၣ်ဝဲၢ်ယ့ၤ, ဖဲဘျီန့ၣ် မ့မ့ၢ်လၢအဝဲသးမံညီၤမံၤဖးဒိၣ်လၢအဝဲတဒုန့ၣ်ဟီန့ၣ် ဒုးအီၣ်ဝဲဒၣ်လၢပှၤဂုၤပှၤဂၤန့ၣ် ဘၣ်ဃးလၢဒူသဝီပူၤဖဲန့ၣ်န့ၣ်နီၤ. ဖဲဘျီန့ၣ် တဲဝဲဒၣ်တုၤမ့ၢ်လၢတၢ်မုၣ်ပှၢ်တၢ်န့ၣ်န့ၣ် အအီၣ်ဘၣ်ဝဲဒၣ်သးမံညီၤသူတဒုန့ၣ်ဝံၤလီၤန့ၣ်နီၤ ပှၤအဝဲတယံာ်တမီၢ်ယံာ်ဘၣ်ဒီးန့ၣ်ဘျီဒီး အဟုးဆါထီၣ်လီၤ တဲဝဲဒၣ်ဖဲန့ၣ် အဟုးဖၢဆါထီၣ်လီၤနီၤ. တုၤမ့ၢ်လၢအဝဲဟုးဖၢဆါထီၣ်ဘျီန့ၣ်နီၤ တၢ်တနံၤညါန့ၣ်ဒုန့ၣ် ပှၤမ့ၢ်ဘၣ်တဲန့ၣ်န့ၣ် တၢ်ကိၢ်ပှံၢ်လံကံန့ၣ် ပှၤစးထီၣ်လၢတဲဝဲဒၣ်တၢ်ဖိသၣ်တၢ်န့ၣ် အမိၢ်ဟုးဖၢဆါထီၣ်ဘျီန့ၣ်န့ၣ် ဘၣ်ဃးလၢပှၤဟံၣ်ခီၣ်ထံးန့ၣ်နီၤ ဆီသ့ၣ်တဖၣ်န့ၣ်ဖျးလိာ်သးနၤ ဆီမိၢ်ဧါ ဆီမိၢ်ဖျးလိာ်သး ဆီဖါ ဆီဖါဖျးလိာ်သး ထွံၣ်ဒီးထွံၣ်အ့ၣ်လိာ်သး ထိးဒီးထိးအ့ၣ်လိာ်သး ကျီၢ်ဒီးကျီၢ်ဘျၢၣ်လိာ်သး ပနၢ်ဒီးပနၢ်ဘျၢၣ်လိာ်သးလီၤနၤ. ပှၤနကွၢ်ဖဲန့ၣ် သဝီပူၤန့ၣ်န့ၣ် ပှၤဘၣ်ဃးလၢဆၣ်ဖိကီၢ်ဖိဒီးအ့ၣ်လိာ်သးညါန့ၣ် ပြးပြးန့ၣ် တုၤမ့ၢ်လၢဆၣ်ဖိကီၢ်ဖိသ့ၣ်တဖၣ်န့ၣ် အ့ၣ်လိာ်သးပီၤပီၢ်ဘျီန့ၣ်နၤ ပှၤဒူဖိသဝီဖိသ့ၣ်တဖၣ်န့ၣ်ဒုန့ၣ် ကၠီၣ်ထံလီၤလံနၤ လူၤတီၢ်အထွံၣ်ဧါ လူၤတီၢ်အထိးဧါ လူၤတီၢ်အပနၢ် လူၤတီၢ်အကျီၢ်န့ၣ် ပီၢ်ပီၢ်န့ၣ် ဒူဖိသဝီဖိကျါန့ၣ် နာ်က့န့ၣ် ဘၣ်ဃးလၢတၢ်မုၣ်ပှၢ်တၢ်န့ၣ် ဟုးဖၢဆါထီၣ်ဘျီန့ၣ်နီၤ အဝၤန့ၣ်လဲၤကိးန့ၢ်ဝဲဒၣ်လၢ တဲဝဲဒၣ်ဖံသးပှၢ်တၢ်နၤ ဖံသးပှၢ်ဒီးဖုသးပှၢ်လၢဟးကွၢ်န့ၢ်ပှၤဟုးဖိခံဂၤနၤ ဟဲလီၤ ဖုသးပှၢ်ဒီးဖံသးပှၢ်ခံဂၤန့ၣ် လၢအဝဲဟးကွၢ်န့ၢ်ပှၤဟုးဖိန့ၣ် ဘၣ်ဃးလၢဟးဒုးအိၣ်ဖျဲၣ်ပှၤဖိန့ၣ်မး ဖုသးပှၢ်ဖံသးပှၢ်ခံဂၤန့ၣ် ဟဲဝဲဒၣ်ဆူ တဲဝဲဒၣ် တၢ်ဒီဖိမိၢ်ဒီဖိပၢ်အဝဲ တၢ်ဒီမိၢ်ဝၤခံဂၤန့ၣ်ဟံၣ်လီၤနၤ. ဟဲဘျီန့ၣ်နီၤ ဟဲတုၤဒီးတဲဝဲဒၣ်တကၠိဖိဒီးတယံာ်တမီၢ်ဒီး ပှၤဖးနာ်က့အိၣ်ဖျဲၣ်ညီလီၤနၤ. အိၣ်ဖျဲၣ်လီၤဃဲကနၤဘျီန့ၣ်နီၤ တုၤမ့ၢ်လၢအဝဲအိၣ်ဖျဲၣ်လီၤဝံၤန့ၣ် ပှၤအခိၣ်သၣ်ဃံလိၤန့ၣ် အိၣ်ဝဲဒၣ်ဒီးခိၣ်ဖျီၣ်တဖျၢၣ်နီၤ. ခိၣ်ဖျီၣ်တဖျၢၣ်န့ၣ်ဒုး နမ့ၢ်ကွၢ်ထံထံန့ၣ်ဒုးန့ၣ် အိၣ်ဝဲဒၣ်ဝါဃးဝါဃးတဲဝဲဒၣ်. ခိၣ်ဖျီၣ်တဖျၢၣ်န့ၣ်န့ၣ် တမ့ၢ်ဝဲဒၣ်လၢ ကဲဝဲဒၣ်လၢဒ်သိး တၢ်ဂုၤဂၤတမ့ၢ်ဘၣ်နၤ ကဲဝဲဒၣ်ဒ်သိးလၢတၢ်သဘျ့လီၤနၤ. တၢ်သဘျ့လီၤတဲဝဲဒၣ် ကဲဝဲဒ်သိး တၢ်ဟိသွ့ဟိသွ့တၢ်သဘျ့ယါန့ၣ်လီၤ. ဒီးအိၣ်ဝဲဒၣ်လၢအခိၣ်ဖျီၣ်လိၤနၤဧၢ အိၣ်ဝဲဒၣ်လၢအခိၣ်လိၤနၤဧၢနၤ. ပှၤစးထီၣ်ဖုသးပှၢ်ဒီးဖံသးပှၢ်လၢဟးကွၢ်န့ၢ်ပှၤဟုးခံဂၤန့ၣ်န့ၣ် ကွၢ်လီၤဝဲဒၣ် ဘၣ်ဃးလၢတၢ်ဖိသၣ်တၢ်န့ၣ် အမိၢ်အပၢ်မ့ၢ်ဂ့ၤန့ၣ် တဲဝဲဒၣ်ဒ်အံၤနၤ. အါ တၢ်ဖိဒိၣ်မုၣ်တၢ်ဖိဒိၣ်ခွါ တၢ်လံၤမုၣ်တၢ်လံၤခွါဧၢနၤ. ပှၤဖံဒီးဖုဒီးဟးကွၢ်န့ၢ်ပှၤညီဟုးဒုန့ၣ် ပှၤအဂၤပှဲၤနာ်က့န့ၣ် တထံၣ်ဘၣ်ညီဒ်သိးနဖိခွါ ဒ်သိးအိၣ်ဖျဲၣ်လီၤန့ၢ်ဃုာ်ဒီးခိၣ်ဖျီၣ်ကဝီၤကျီၤညီတကါန့ၣ် တထံၣ်ဘၣ်ညီနီတဂၤဘၣ်နၤ. တကးဒံးဘၣ်န့ၣ် နဖိခွါတၢ်န့ၣ် နကွၢ်ဝဲမူနီၢ်စဲးဖိနၤ ဖုဘၣ်ဃးဝဲလီၤန့ၣ် ဖုသးပှၢ်န့ၣ် ကွၢ်ဝဲဃဲဃဲနၤ. ကွၢ်ဝဲဃဲဃဲတဲဝဲဒၣ်ဖဲန့ၣ်န့ၣ်နီၤ လၢတဲဝဲဒၣ်တၢ်ဖိသၣ်တၢ်န့ၣ် အတံၢ်လၢ်ပူၤန့ၣ် အိၣ်ဝဲဒၣ်ဒီးဘီလီၢ်တဘ့ၣ်နၤ. ဒ်သိးလၢပှၤဆဲးအီၤလီၢ်န့ၣ် အိၣ်ဝဲဒၣ်ဒ်သိးတၢ်ပနီၣ်လီၢ်ဖဲန့ၣ်တခါနၤ. ပှၤဘၣ်ဃးလၢဘီလီၢ်တဘ့ၣ်န့ၣ်ဒုန့ၣ် တလဲၢ်ဘၣ် တဲဝဲကဘၣ်ကန့ၢ်သိးစုမုၢ်တဒူဖိလၢ်နၤ ဖျါဆံးဆံးဖိန့ၣ် နာ်က့န့ၣ် အိၣ်ညါသူဆွ့နၤန့ၣ် နမ့ၢ်ကွၢ်န့ၣ်နီၤ အိၣ်ညါသူဆွ့လီၤဂာ်လၢ ဘီအလီၢ်န့ၣ်တဘ့ၣ်နၤ. ပှၢ်ဖုသးပှၢ်န့ၣ် ကွၢ်ထံကဒါဒီးလၢအဝဲတၢ်ပနီၣ်တခါအံၤန့ၣ် လီၤဆီနၤ ပှၤတဂၤအံၤ ခိၣ်သၣ်ခိၣ်လိၤန့ၣ် အိၣ်ဒီးခိၣ်ဖျီၣ် အိၣ်ဒီးခိၣ်ကျီၤခိၣ်ဖျီၣ်တခါလံနၤ. လၢအတံၢ်လၢ်ပူၤန့ၣ် အိၣ်စ့ၢ်ကီးဒီး တဲဝဲတၢ်ပနီၣ်တခါအံၤဒုးလီၤဆီနၤ. ဘၣ်ဃးလၢပှၤဖိဒံဖိသၣ်ဟးကွၢ်ဒုးတစှၤန့ၢ်ပှၤကညီ 200 300 ဘၣ် နာ်က့န့ၣ် တထံၣ်ဘၣ်ဖိသၣ်လီၤဆီယၤနီတဂၤဘၣ်. တကးဒံးဘၣ်န့ၣ် တၢ်ဖိသၣ်တဂၤအိၣ်ဖျဲၣ်လီၤဒီးလီၤဆီတၢ်လံနၤ တၢ်ကွၢ်ထီၣ်ဝဲဒၣ် တၢ်မုၣ်ပှၢ်တၢ်ဖုပှၢ်ခံဂၤန့ၣ်မဲာ်န့ၣ် ပှၢ်နဖိခွါအိၣ်ဖျဲၣ်လီၤဒၣ်ဒီး ထွံၣ်ယၤအ့ၣ်လိာ်သး ထိးအ့ၣ်လိာ်သး ဆီအဖျးလိာ်သး ပနၢ်ဘျၢၣ်လိာ်သးဒီး ပှ့ၢ် ဘၣ်ဃးလၢနန့ၣ် ဒူဖိသဝီပူၤတဖျၢၣ်ဒုးတၢ် ပှၤကလုၢ်သီၣ်မနုၤထ့လီၤလၢတၢ်အ့ၣ်လီၤဆီးက့ ဘၣ်ဃးလၢဆၣ်ဖိကီၢ်ဖိအ့ၣ်လိာ်သးလဲၤလဲၤဘျီန့ၣ်န့ၣ် မၤကယၤလံ တၢ်အံၤဒုး ဖုသးပှၢ်န့ၣ် ကွၢ်ထီၣ်ဝဲဒၣ်တၢ်ဖိသၣ်တဂၤန့ၣ် အမိၢ်ဒီးအပၢ်မဲာ်တဲဝဲဒၣ်ဒ်နၤ နဖိခွါတဂၤဒုး မ့ၢ်ဒိၣ်ထီၣ်ဒုး ကတီၤန့ၢ်အီၤမ့ၢ်ဂ့ၤ ဖုတဲ အံၤ ဖုကဟ့ၣ်လီၤညီနၤဝဲဒၣ်လၢ အံၤ ဖုတၢ်ဒၢအိၣ်တဖျၢၣ်နၤ ဘၣ်ဃးလၢကဒီးဖိတဖျၢၣ် ကဒီးဖိတဖျၢၣ်န့ၣ်ဒုးတဒိၣ်ကီးဘၣ် တဲဝဲဒၣ် ဆံးဆံးဖိအံၤလီၤနၤ ဘၣ်ဝဲဒၣ်ဒ်သိးလၢပှၤသးပှၢ်လၢညါကၢၢ်ဒုး အဝဲသ့ၣ်န့ၣ်ဒုးကမ့ၢ်လၢအပၢ်ဃါဒ်သိး တၢ်ဂ့ၤတၢ်ဝါတၢ်ဒ်သိးတမံၤမံၤအလီၢ်န့ၣ်န့ၣ် ဖုသးပှၢ်ဟ့ၣ်လီၤဝဲဒၣ်ဆူ တဲဝဲဒၣ် တၢ်မုၣ်ပှၢ်ဒီးတၢ်ဖုပှၢ်ခံဂၤန့ၣ်အအိၣ်လီၤနၤ တုၤမ့ၢ်လၢဖုသးပှၢ်ဟ့ၣ်လီၤဝဲဝံၤဘျီန့ၣ် ဖုသးပှၢ်တဲအီၤဒ်နၤ ဖိဒိၣ်မုၣ်ဧၢ ဖိဒိၣ်မုၣ်ဖိဒိၣ်ခွါဧၢ ဒ်သိးဖုတဲနၤအသိးန့ၣ် ပာ်န့ၢ်နဖိခွါဝဲဒၣ်ဘၣ်ဃးလၢအခိၣ်သၣ်ဃံလိာ်အိၣ်ဒီးခိၣ်ဖျီၣ်တခါအံၤန့ၣ် ဒ်သိးခိၣ်ကံၢ်ခိၣ်ဖျီၣ်တခါအံၤန့ၣ်န့ၣ် ဆွံပာ်န့ၢ်ဝဲဒၣ်မူနီၤ မၤန့ၢ်ဝဲဒၣ်နဖိခွါတဂၤန့ၣ်မူနီၤ ဝဲန့ၣ်န့ၣ် တုၤမ့ၢ်လၢအမနီၢ်မ့ၢ်ဒိၣ်ထီၣ်ဘျီန့ၣ် မၤဟးတလိၣ်ဂ့ၤတလိၣ်ဂ့ၤန့ၣ် မၢကၠီဃုာ်ဝဲနၤ ဒီးဖုသးပှၢ်န့ၣ် ကွၢ်ထီၣ်ဝဲဒၣ်တၢ်ဖိသၣ်တဂၤန့ၣ် အမိၢ်အပၢ်မဲာ်တဲဝဲဒၣ်ဒ်နၤ နဖိခွါတဂၤဒုး ယကယုၢ်န့ၢ်လိာ်ညီအမံၤန့ၣ် ခဲခဲအံၤန့ၣ် ယကယုၢ်န့ၢ်ဝဲဒၣ်အမံၤလၢခိၣ်ဖျီၣ်လွဲ မ့ၢ်သုကနၣ်မုာ်ဧါတနၣ်မုာ်ဧါဒုးတသ့ၣ်ညါဘၣ်နၤ ဘၣ်ဃးလၢပှၤအိၣ်ဖျဲၣ်လီၤန့ၢ်ဃုာ်တၢ်ကါအံၤန့ၣ် ယကယုၢ်န့ၢ်လိာ်ကါလီၤ မ့ၢ်ကဆူၣ်ဧါမ့ၢ်ကကိၢ်ဧါဒုးလၢအဂီၢ်ဒုးတသ့ၣ်ညါဘၣ် နာ်က့သ့ၣ်န့ၣ် ဖုဒုးကယုၢ်န့ၢ်ဝဲဒၣ်နဖိခွါတဂၤမံၤလၢ တဲဝဲဒၣ်ခိၣ်ဖျီၣ်လွဲလီၤ ဖဲန့ၣ် တၢ်မုၣ်ပှၢ်ဒီးတၢ်ဖုပှၢ်ခံဂၤန့ၣ် ပှၢ်တဲဝဲဒၣ်ကနၣ်မုာ်လီၤမၢဖု ဒ်သိးလၢပှၤသူၣ်က့သးပှၢ် မ့ၢ်အဝဲ မ့ၢ်ယုၢ်န့ၢ်ပဖိခွါမံၤဒီး ဝဲပကနၣ်ပီၢ်ခံမုာ်လီၤ ဘၣ်ဃးကါအံၤခါဒုးကနၣ်မုာ်နၤ ခိၣ်ဖျီၣ်လွဲ ခိၣ်ဖျီၣ်လွဲဒုးကနၣ်မုာ်နၤ ဖဲလီၤဒီးဖုသးပှၢ်ဒီးဖံသးပှၢ်ခံဂၤနာ်က့န့ၣ် ဟဲက့ၤလီၤဖဲဒၢးခီၣ်ထံးနီၤ လၢဟဲက့ၤလီၤဖဲဒၢးခီၣ်ထံးဘျီန့ၣ် ပှၤ နကနၣ်လၢတၢ်ကပီၤကပၤန့ၣ်ဒုးန့ၣ် ကျိသီၣ်လံနၤ တီပျိသီၣ်ညါ ဘူၣ်ဘၣ် ဘူၣ်ဘၣ်ဝဲဒၣ်တၢ်ကပၤန့ၣ် ဒီးထွံၣ်ဖိထိးဖိလၢအ့ၣ်လိာ်သးဒူၣ်န့ၣ် စံၣ်ဝ့ၢ်စံၣ်ဝီၤလီၤ တဲဝဲဒၣ်ဖဲန့ၣ်န့ၣ် ဒီးတကၠိဖိန့ၣ် တမ့ၢ်န့ၣ်ထဲတီပျိဘၣ်နၤ ချံၣ်ဆၣ်သ့ၣ်မနုၤသ့ၣ်န့ၣ် လီၤညါန့ၣ် ဘၣ်တဲန့ၣ် လီၤလၢဒၢးခိၣ်ဒၢးကပၤန့ၣ် ပှၢ်ဖဲန့ၣ်ဘျီန့ၣ်ဒုး ဘၣ်ဃးလၢဖုသးပှၢ်ဒီးဖံသးပှၢ်ခံဂၤန့ၣ် နာ်က့ဒုးန့ၣ် မ့ၢ်ဘၣ်တဲတီတီန့ၣ်ဒုး ချံၣ်ဆၣ်လီၤဘၣ်အီၤ ပှၤခးဒီး ပှၤခးဒီးတီမုၢ်တီပျိဖဲန့ၣ်န့ၣ် ဘၣ်ဒၣ်ပှၤဒူဖိသဝီဖိန့ၣ် စံၣ်ပှၤစံၣ်ကိးစံၣ်ကတၢၢ်နၤဝဲန့ၣ် ပှၤပြါတကဲဆီဖါလ့မူ ဆီဖါလ့မူပြါန့ၣ် ဝဲန့ၣ်န့ၣ် ပှၤ နကွၢ်ဝဲန့ၣ် ပှၤကိးညါမိၢ်မိၢ်ဧၢ ပၢ်ပၢ်ဧၢ သံလံသံလံ ကံၣ်နၤလၢန့ၣ်ဒုး တကၠိဖိန့ၣ် ကျိပိၢ်သီၣ်အါထီၣ်ဘၣ်ဝဲဒၣ်လၢ တမျိးတမျာ်လီၤဘျီန့ၣ်နီၤ ဖဲန့ၣ်ဒုး တမျာ်ဒုး တမ့ၢ်တမျာ်ယိယိဖိမး တမျာ်ဒီဖှဲးဟဲလၢဝၢ်လီၤဘျီန့ၣ်နၤ ပှၤဖီၣ်ဒီးပှၤပနၢ် ပှၤဖီၣ်ဒီးပှၤထိး ပှၤဖီၣ်ဒီးပှၤဆီနၤ ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢခိၣ်ဖျီၣ်လွဲအမိၢ်န့ၣ်န့ၣ် တဲဝဲဒၣ်ဖဲန့ၣ်န့ၣ် ချံၣ်ဆၣ်န့ၣ်လီၤဘၣ်အီၤလီၤန့ၣ် အဝဲဒၣ်န့ၣ် မ့ၢ်ဘၣ်တဲန့ၣ်ဖဲန့ၣ်န့ၣ် ချံၣ်ဆၣ်ဘၣ်အီၤလီၤန့ၣ် အဝဲသံဝဲဒၣ်ဖဲန့ၣ်လီၤ. ချံၣ်ဆၣ်န့ၣ်တမ့ၢ်တဘ့ၣ်ဘၣ် တဲဝဲဒၣ် ချံၣ်ဆၣ်န့ၣ်ဘၣ်ဖှိၣ်ညါဝဲဒၣ် လၢခိၣ်ဖျီၣ်လွဲတၢ်ဖိသၣ်တဂၤန့ၣ် အမိၢ်လၢအိၣ်ဖျဲၣ်လီၤသီသီတဂၤန့ၣ်န့ၣ် ဘၣ်ဒီးချံၣ်ဆၣ်န့ၣ် တဲဝဲဒၣ်ဖဲန့ၣ်န့ၣ် ဘၣ်ဝဲဒၣ်ချံၣ်ဆၣ်န့ၣ် အဘ့ၣ် 10 ညါနၤ ဒီးချံၣ်ဆၣ်ဘ့ၣ် 10 ဒုးန့ၣ်သံဝဲန့ၣ် မ့ၢ်ဘၣ်ဃးလၢခိၣ်ဖျီၣ်လွဲအပၢ်န့ၣ် ဖီၣ်ထီၣ်ဖိခွါကၠီဒၣ်ဒဲးန့ၣ် တဲဝဲ ပှၤဖိခွါန့ၣ်ဒ့တတဲာ်ဒီးဖဲန့ၣ်န့ၣ် တၢ်အိၣ်ဖျဲၣ်လီၤဝံၤသီသီလီၤဒီးဖဲန့ၣ်ဘျီန့ၣ်နီၤ ဘၣ်ဃးဝဲဒၣ်လၢခိၣ်ဖျီၣ်လွဲအပၢ်န့ၣ် တဲဝဲဒၣ် ဖီၣ်ထီၣ်ဝဲဒၣ်အဖိခွါခိၣ် ဘၣ်ဃးလၢအခိၣ်ဖျီၣ်လၢအိၣ်ဖျဲၣ်လီၤပၣ်ဃုာ်ဝဲန့ၣ် ထွါညီဝဲဒၣ်ဒီးအဝဲ အမါအနံၣ်ကတၢၢ်ဝဲဒၣ် အနံၣ်ကတၢၢ်ဘၣ်ဃးလၢတၢ်သွံၣ်တၢ်ကၠီန့ၣ် ဖီညီဒီးအမါနံၣ်ဖဲန့ၣ်တက့ၢ်နၤ ဖဲန့ၣ်ဝံၤဘျီဒီး ဘၣ်ဃးလၢအဖိခွါဒ့တခါန့ၣ် ကၠီဃုာ်ဝဲနၤ ဖဲန့ၣ်ထွါဝဲဒၣ်ဒီးအိၣ်ဖျဲၣ်လီၤန့ၢ်တၢ်သွံၣ်တၢ်ကၠီဒ်န့ၣ် ထွါဝဲဒၣ်ဒီးအဖိခွါခိၣ်ဖျီၣ်အိၣ်ဖျဲၣ်လီၤန့ၢ်ဃုာ်ဝဲတတိၢ်န့ၣ်တခါန့ၣ်န့ၣ် ဘျီန့ၣ် ဆွံန့ၢ်ဝဲဒၣ်ဆူ တဲဝဲဒၣ်ဖုသးပှၢ်ဟ့ၣ်အီၤဝဲဒၣ် အဝဲ ကဒီးဖိဆံးဖိတဖျၢၣ်န့ၣ်ဘျီန့ၣ် ဆွံန့ၢ်ဝဲပ့ၤဝဲခိၣ်မးမးလီၤန့ၣ်နီၤ ဆွံန့ၢ်ဝဲဒၣ်ဒီးအမါနံၣ်တက့ၢ်ဖဲန့ၣ်န့ၣ် ဘျီန့ၣ် ကၠီထီၣ်အဖိခွါတဂၤန့ၣ် တခွ့လီၤဆူ ဒီးဟံၣ်လီၢ်ခံတကပၤန့ၣ် တခွ့လီၤတၢ်နၤ လၢတခွ့လီၤတၢ်ဒီး တဲဝဲဒၣ်ဟံၣ်ပူၤန့ၣ် ပှၤဟဲထီၣ်တုၤလီၤနၤ ပှၤခးတပျၢၢ်ဝဲဒၣ် အဝဲဒၣ်ဘၣ်ဃးလၢခိၣ်ဖျီၣ်လွဲအပၢ်န့ၣ်န့ၣ် ပှၤခးတံၢ်ဘိးဘိန့ၣ်တဘၣ်ယဘၣ်နၤ ကၠီဒီးအဖိခွါတဂၤန့ၣ် စံးလီၤနၤ ဘျီညါန့ၣ်ဒုး ဖဲပှၤဒူဖိသဝီဖိန့ၣ်ဒုး ပှၤသံကလၢ်န့ၣ် ဖဲန့ၣ်န့ၣ် မ့ၢ်ဘၣ်ဃးလၢခိၣ်ဖျီၣ်လွဲအပၢ်န့ၣ်ဒုး ကွၢ်ဝဲဒၣ် ခိၣ်ဖျီၣ်လွဲအမိၢ်တချုးလၢၤဘၣ် ကွၢ်ဝဲဒၣ်အမါတချုးလၢၤဘၣ်နၤ ကၠီန့ၣ်ထ့ဂုာ်ကၠီလီၤအဖိခွါတဂၤန့ၣ်န့ၣ် ပှၤအဖိခွါန့ၣ်ဟီၣ်လဲၤလိာ်အံၤနၤ စံးလီၤ စံးလံနၤ ဘျီညါဒုး ပှၤ မ့ၢ်တၢ်တဘျီညါဒုးန့ၣ် မုၢ်ဃ့လီၤမုၢ်လီၤယဲၢ်ဘီထီၣ်ကယီကယီလံဒီး အ့ဟ့ဒီး တၢ်တခါအံၤဒုး ဘၣ်ညီလဲၣ်နၤ တၢ်အံၤဒုး စံးလီၤ အီၣ်ဘၣ်မ့ၤအီၣ်ဘၣ်ထံဘၣ်နာ်က့ဒုး မၤတပ့ၢ်လၢၤဘၣ်နၤ တဝဲန့ၣ်န့ၣ် အမါဒုးသံတ့ၢ်လီၤ ဖဲန့ၣ်န့ၣ် ပှၤတခွ့လီၤလီၤနၤ ကၠီဒီးဖိခွါတဂၤန့ၣ် တခွ့လီၤကၠီအူနၤ တၢ် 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 တၢ်စံၣ်လၢပှၢ်ကျါန့ၣ် စံၣ်လၢပှၢ်ကျါန့ၣ် အိၣ်ဘှံးအိၣ်သါနၤဧၢ, ပှၤဒူဖိသဝီဖိသ့ၣ်တဖၣ်န့ၣ် ဘှ့ၣ်ယုၢ်နၤ ဘၣ်ဃးလၢသဝီပူၤဒ်န့ၣ် ပှၤဒွဲၣ်အူထီၣ်ပှၤဟံၣ် ပှၤဒွဲၣ်အူထီၣ်ပှၤဃီဖဲန့ၣ်, ဒီးလၢသဝီပူၤန့ၣ် နထီၣ်လၢကစၢၢ်ဒီခိၣ်နကွၢ်ကၠိလီၤက့ၤဒၣ်အံၤန့ၣ်, ပှၤဒၢးတဖျၢၣ်ဒၢးသ့ၣ်တဖၣ်န့ၣ် ဒုးကဲထီၣ်ဟီၣ်မ့ၣ်အူခုၣ်တၢ်ခုၣ်ကလၤလၢသဝီပူၤန့ၣ်, ပှၤထိးသ့ၣ်တဖၣ်န့ၣ် ပှၤပာ်တီၢ်သံဝဲန့ၣ် ကိးညါငွ့ငွ့ငွ့န့ၣ်, ပှၤအီၣ်လၢာ်လံ. တဘျီညါဒုး တမျိးတမျာ်ဒူၣ်ဒုး တမ့ၢ်တမျာ်ကယိယိဖိဘၣ်, တမျာ်တဒူၣ်အံၤဒုး တမျာ်ဒီဖှဲးန့ၣ် ပှၤစးထီၣ်လၢခိၣ်ဖျီၣ်လွဲအပၢ်န့ၣ်ဒုးန့ၣ် ကွၢ်လီၤဖိခွါတၢ်ဒီး ဃီမးဃီတအီၣ်ဘၣ်ဒီး အနုၢ်ဘၣ်ဒံးဒုး, ယဖိခွါတၢ်ဒုးကသံလီၤသု, တၢ်တဘျီညါဒုးန့ၣ်, ပှၤဒ်သိးနကဲပၢ်တဂၤအသိးဒုး နဘၣ်တူၢ်ဘၣ်ဒုး လၢမါသံတခီခီဒီး ဖိဟီၣ်ခီခီကဒုး, မ့ၢ်ဘၣ်ယၤနာ်က့ဒုး ယမၤတပ့ၢ်လၢၤဘၣ် ယဲနာ်က့ဒုး, ဖဲတဘျီန့ၣ်နီၤ ခိၣ်ဖျီၣ်လွဲအပၢ်န့ၣ် ဟးဝဲဒၣ်လၢကစၢၢ်ကပီၤကပၤဒီး တၢ်တဟါဒီး မုၢ်ခံးလီၤညီက့နၤ မုၢ်ခံးလီၤယ့ၢ်လံဒီး ဟးလူၤကိးပှၤညီနၤ, လဲၤကိးဘၣ်ဖဲအကျါဒီးနၤ ပှၤကညီကလုၢ်သီၣ် ဒဝဲဒၣ်လၢတၢ်ကပၤတဂၤခံဂၤအံၤနၤ, ပှၤမုၢ်လံၤမုၢ်ပှၢ် ပှၤဖိဒံဖိသၣ်ကလုၢ်သီၣ်တဖှဲးနၤ, ဖဲဘျီန့ၣ် ခိၣ်ဖျီၣ်လွဲအပၢ်န့ၣ် ပှၤလဲၤကိးလံနၤ ဝ့ၢ်ဒိၣ်မုၢ်ပှၢ်, ဝ့ၢ်မုၢ်အဖါတံၢ်ဧၢနၤ, ယၤလီၤ ယၤလီၤ, ဖဲအီၤ ပှၤတဲအီၤအၢဒီး ဖိဒိၣ်ခွါဧၢ, ဟဲဃီၤဟဲဃီၤတံၢ်တဲ, ဖိဒိၣ်ခွါဟဲဃီၤညါတဲ, ဒီးခိၣ်ဖျီၣ်လွဲအပၢ်န့ၣ်လဲၤဃီၤဝဲဒၣ်လၢပှၤသိးပှၤကျါန့ၣ် တုၤမ့ၢ်လဲၤဃီၤလၢပှၤဒူဖိသဝီဖိကျါလီၤဒီး, ဖဲနာ်က့ဒီး ပှၤအိၣ်တဘျုးဂၤညါက့နၤ, လၢအကျါတဂၤနာ်က့န့ၣ် တဲဝဲဒၣ်, အဝဲနာ်က့ဒီး အဖိဆံးအိၣ်တယံာ်တယံာ်ဘၣ်, နာ်က့ဒီးအိၣ်ဒီးအနုၢ်ထံအိၣ်န့ၣ်နၤ, ခိၣ်ဖျီၣ်လွဲန့ၣ်ဟီၣ်တၢ်ဒုး, အပၢ်တဲနၤ, ပှၤဒိၣ်မုၢ်ပှၢ်ဧၢ, ဝံသးစူၤလီၤ, ဒုးအီၣ်န့ၢ်ညီဝဲဒၣ် ယဖိခွါတဂၤလၢနနုၢ်တစဲးမး, ဒ်သိးအသးအကနဲၤထီၣ်က့ၤအဂီၢ် ကဆိထီၣ်က့ၤအဂီၢ်တစဲး, ဒီးဘၣ်ဃးလၢအမိၢ်တဂၤဒုးသံလံနၤ, ပှၤခးဒီးချံၣ်မုၢ်ကၢၢ်န့ၣ် လီၤချံၣ်လီၤဆဲးဘၣ်လၢဟံၣ်ခိၣ်န့ၣ်, ဟံၣ်ခိၣ်လီၤလၢလၢ်ဒီး ဟံၣ်ခိၣ်လီၤလၢဂ့ၢ်သူဂ့ၢ်ဃီ ဂ့ၢ်သူလၢ်, အဝဲကဟီလၢ်အဃိန့ၣ်ဒီး ပှၤ အဝဲဘၣ်ဃးလၢချံၣ်ဆါသ့ၣ်တဖၣ်န့ၣ် လီၤတဲာ်ဆဲးဖှိၣ်ညီန့ၣ်, လီၤဂာ်ညီလၢပှၤခးဖှိၣ်ချံၣ်နၤ, လီၤဆဲးဖှိၣ်ညီတီတီ, ဖဲဒၣ်ယမါန့ၣ် ချံၣ်ဆါဘၣ်ညါဘ့ၣ် 10 န့ၣ်သံတဘျီဃီလီၤ, ကိးမိၢ်ကိးပၢ်ကိးဖိကိးဝၤတချုးလၢၤဘၣ်. ဒီးဖဲန့ၣ်ဘျီဒီး တၢ်မုၢ်ပှၢ်တဂၤနာ်က့ဒီး ကွၢ်ဝဲဒၣ်ခိၣ်ဖျီၣ်လွဲတၢ်ဒီး ဟီၣ်ညါအီၣ်ငွဲ အီၣ်ငွဲ အီၣ်ငွဲ အီၣ်ငွဲဒီးယုၢ်ဘျီဒီး, ပှၤကွၢ်ဒီးသူၣ်ကညီၤသးကညီၤဒီး အီၣ်ဝဲဒၣ်လၢအနုၢ်န့ၣ် ဒုးဝဲဒၣ်လၢနုၢ်လီၤဒီး ပှၤခိၣ်ဖျီၣ်လွဲန့ၣ်ဘှ့ၣ်လီၤ, အီၣ်ဘၣ်နုၢ်လီၤန့ၣ် ပှၤဘှ့ၣ်တၢ်နၤ, ဘၣ်ဃးလၢခိၣ်ဖျီၣ်လွဲအပၢ်န့ၣ်န့ၣ် ကွၢ်လီၤဝဲဒၣ်ပှၤဒူဖိသဝီဖိကျါန့ၣ် မ့ၢ်တဲဝဲဒၣ်ဒ်နၤ, တၢ်အိၣ်ခိးယၤ တၢ်တနၤအံၤဒီး က့ၤကွၢ်ကၠူၣ်ဝဲယမါတဂၤမ့ၢ် မၤကီသးကလဲၣ်, မ့ၢ်ပှၤဒွဲၣ်အူဒီးဟံၣ် ပှၤဒွဲၣ်ဒီးဃီဒီး အဝဲမ့ၢ်အူလၢာ်ဂီၤလံဧါ, အူကၠီဂီၤလံဧါနၤ တၢ်အံၤဒုး ဖဲဘျီန့ၣ် ခိၣ်ဖျီၣ်လွဲအပၢ်န့ၣ် ကၠီထီၣ်ဝဲဒၣ်ဒီး အဝဲအဖိခွါဘၣ်ဃးလၢအိၣ်ဖျဲၣ်လီၤန့ၢ်ဃုာ်ဒီးတၢ်ရဲၣ်န့ၣ်န့ၣ်, ဒီးဖုသးပှၢ်ဟ့ၣ်အီၤဝဲဒၣ် အဝဲကဒီးဖိတဖျၢၣ်န့ၣ် ဆွံနုာ်ဃၣ်မူနီၢ်န့ၣ် က့ၤဆွံနုာ်လၢအဆ့ကၤထၢၣ်န့ၣ် ဖျိးလီၤ. ဖျိးလီၤန့ၣ်နၤ ဒွးဒီး ပှၤယဖိခွါဒီး ယကမၤန့ၢ်ဃုာ်အီၤဒီး ယထဲကူတက့ၢ်ယဲနၤ, ကိးလီၤန့ၣ်ဒီး အဝဲဒၣ် အဝဲကိးလီၤဝဲဒၣ်ဒီး အကစၢ်ထဲကူတက့ၢ်ယဲနၤ လၢကျီလၢကျါန့ၣ်, ဆွံနုာ်ဝဲဒၣ်တပူၤဃီလီၤ. အမါနံၣ်တက့ၢ် အကစၢ်ထဲကူတက့ၢ်, ဘၣ်ဃးလၢအမါအိၣ်ဖျဲၣ်လီၤတၢ်သွံၣ်တၢ်စီၤရဲၣ်န့ၣ်ဒီး အဝဲအဖိခွါဒ့နာ်က့န့ၣ် ပာ်ဖှိၣ်ဝဲဒၣ်ဖဲန့ၣ်တပူၤဃီဒီး အဝဲခိၣ်ဖျီၣ် အခိၣ်ဖျီၣ်အိၣ်ဖျဲၣ်လီၤန့ၢ်ဃုာ်ရဲၣ်န့ၣ်န့ၣ်, က့ၤဆွံနုာ်လၢအဆ့ကၤထၢၣ်န့ၣ် က့ၤလီၤနၤ. တၢ်တဟါန့ၣ်ဒုးက့ၤန့ၣ်န့ၣ် ပှၤတဲဝဲဒၣ်, က့ၤကွၢ်ကၠူၣ်အမါန့ၣ်ဒုးန့ၣ် ပှၤဒွဲၣ်အူထီၣ်အဒၢးန့ၣ် ဒၢးကဲထီၣ်ညါန့ၣ် တဲဝဲဒၣ် ဒၢးကဲလၢာ်ထီၣ်လံ. အိၣ်လၢဟံၣ်ထူၣ်အဒိၣ်ထီၣ်သးတရၢၣ်န့ၣ် အူဂ့ၤလီၤနၤ. နာ်က့က့ၤကွၢ်ဒီးအမါဒုးန့ၣ် အကၠိၣ်ဒုး အူကၠီကဒီညီမူနီၢ်က့နၤ. အဃိန့ၣ်ဒုး အဝဲဒွးဒီး တဘၣ်နီတမံၤဘၣ်, အူမ့ၢ်ကၠီဒီးဘၣ်လီၤ. ဒ်သိးသးတမုာ်ယဘၣ်နၤ, မ့ၢ်ဘၣ်လၢထွံၣ်မ့ၢ်လၢထိးမ့ၢ်အီၣ်ဘၣ်ဝဲဒီး အဝဲတူၢ်ဘၣ်တမုာ်ယဘၣ်အဃိန့ၣ်န့ၣ် မ့ၢ်အူမ့ၢ်ကၠီယါခါတဘၣ်နီတမံၤဘၣ်နၤ. အဝဲက့ၤကွၢ်တၢ်တဘျီလၢဟါလီၤခီန့ၣ် တဲဝဲဒၣ် ပှၤတမျးရဲၣ်န့ၣ်ဒုးန့ၣ် လၢအခိၣ်ဖးဒိၣ်သၢဂၤလွံၢ်ဂၤယဲၢ်ဂၤန့ၣ်ဒုးန့ၣ် အိၣ်ပှၤနၤ ရဲၣ်လီၤသးန့ၣ် အီသံးအီမ့ၤ တဲဝဲဒၣ် ဒီဖှဲးဒၣ်ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဆ့ၣ်နီၤတဂၤတဂၤ. ခိၣ်ဖျီၣ်လွဲအပၢ်န့ၣ်ဒုးန့ၣ် ကွၢ်ကၠူၣ်ဃဲလီၤနၤ. ဆ့ၣ်မၢလဲၣ် ပှၤတဒူၣ်အံၤဒုး, ပှၤတဒူၣ်အံၤဒုးတလိၣ်ဘၣ်နၤ, မ့ၢ်ကါအံၤဒုးန့ၣ် တလိၣ်ဘၣ်နၤ, ယကွၢ်နီၣ်သုဘၣ်, တလိၣ်ကိၢ်ဘၣ်, မုၢ်တနံၤဒုးန့ၣ် သုကဘၣ်တိၢ်ကီၢ်ဒီးယဖိခွါခိၣ်ဖျီၣ်လွဲတၢ်ဟီ တဲဝဲ. ပှၤဖးန့ၣ် ကွၢ်ကၠူၣ်ကွၢ်နီၣ်ဃာ်ပှၤညီဃဲ ဃဲဖါတံၢ်တၢ်န့ၣ်, ကွၢ်နီၣ်ဃာ်ပှၤညီဃဲဃဲဘျီန့ၣ်န့ၣ် ဝံထီၣ်ဒီးတီပျိတကျီၢ်န့ၣ် ဘျဲးလီၤက့ၤတီပျိတကျီၢ်န့ၣ်က့ၤ ဒၣ်ဆူပှၤဒူဖိသဝီဖိကျါလၢ စံၣ်ဝဲဒၣ်တမျိးတမျာ်ရဲၣ်န့ၣ်လီၤနၤ. က့ၤဘျီန့ၣ် တဲဝဲဒၣ်အဝဲက့ၤတုၤဘျီန့ၣ်နီၤ, ကွၢ်လီၤဝဲဒၣ်ဖိခွါတၢ်န့ၣ်ဒုး ပှၤကွၢ်န့ၢ်အီၤထံဆးနၤ, လၢကျီလၢကျါန့ၣ်ဒုး အဲၣ်လိာ်သးကွံလိာ်သးဒိၣ်မး, ပှၤဒူဖိသဝီဖိကျါန့ၣ်န့ၣ် ဒီးဖဲန့ၣ်ဘျီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် အိၣ်ဖှိၣ်စိာ်ဖှိၣ်လီၤက့ၤသးကယီကယီဘျီန့ၣ် ဖဲသဝီတဖျၢၣ်န့ၣ် အပူၤဒုးပှၤတက့ၤအိၣ်လၢၤဘၣ်. ပှၤထီၣ်ဆူမုၢ်နုာ်တကပၤ, ပှၤလဲၤဆူမုၢ်ထီၣ်တကပၤ, ပှၤလဲၤဂၤပူၤဂၤပူၤ, ဘၣ်ဃးလၢခိၣ်ဖျီၣ်လွဲန့ၣ်ဒုး တဲဝဲဒၣ်အပၢ်န့ၣ် ခိၣ်ဖျီၣ်လွဲအပၢ်န့ၣ် အဝဲန့ၣ်ကွၢ်လီၤဝဲဒၣ်တၢ်မုၣ်ပှၢ်အိၣ်တဂၤဘျီန့ၣ် တဲဝဲဒၣ် ဝံသးစူၤလီၤ, တဲဝဲဒၣ် ဒိၣ်မုၣ်ပှၢ်ဧၢ, ကွၢ်ထွဲန့ၢ်ကၠီယဖိခွါတဂၤတုၤလၢ အဝဲအီနုၢ် တုၤမ့ၢ်လၢအီနုၢ်ဒ်သိးဖှၣ်နုၢ်မ့ၢ်သ့ထီၣ်တစဲးဖိမး, နာ်က့ဘျီန့ၣ်ဘျီဒီး ယကမၤလူၤမၤစၢၤဝဲဒၣ်လၢ တၢ်နုၢ်ထံအံသၣ်ဆၢမ့ၢ်ဂ့ၤ, ဒ်သိးယဖိခွါတဂၤသုတသံအဂီၢ်န့ၣ် ဝံသးစူၤမၤစၢၤအံၤမး, နာ်က့သ့ၣ်န့ၣ် ဘၣ်ဃးလၢ နတၢ်လၢဘူၣ်လၢစ့ၤလၢနတၢ်အဲၣ်နတၢ်သူၣ်ကညီၤသးကညီၤယဖိခွါတဂၤအဖီခိၣ်န့ၣ် ယၤနာ်က့ယတသးပနီၣ်နဘျုးဘၣ်, ဒီးနအဲၣ်ဒိးအီၣ်တၢ်ဆၢမနုၤလဲၣ်, နအဲၣ်ဒိးအီၣ်မနုၤလဲၣ်, ယကလူၤဃုမၤအီၣ်စၢၤနၤနၤ. ပှၢ်စးထီၣ်ဝဲဒၣ်တၢ်မုၣ်ပှၢ်န့ၣ် တဲဝဲဒၣ်အၢ, ဒီးကွၢ်လၢနတၢ်သူၣ်အိၣ်သးအိၣ်ယဲလီၤ. အဃိန့ၣ်န့ၣ် တဲဝဲဒၣ်တၢ်မုၣ်ပှၢ်န့ၣ် ကွၢ်န့ၢ်ဝဲဒၣ် အဝဲဖါတံၢ်တဂၤအဖိခွါခိၣ်ဖျီၣ်လွဲန့ၣ် ထံဆးလီၤနၤ. ဘၣ်ဃးလၢဖါတံၢ်အီၤဒီး အဝဲလုၢ်အီၣ်သးသမူန့ၣ်ဒုးန့ၣ်, လုၢ်အီၣ်သးသမူဒ်လဲၣ် တဘျီယါန့ၣ် လဲၤဖျိးလၢတမျၢ်ကျါလီၤနၤ, တဲဝဲဒၣ်ပဖါန့ၣ်, ဖါတံၢ်တဂၤန့ၣ် လၢဘၣ်ဃးလၢခိၣ်ဖျီၣ်လွဲအပၢ်န့ၣ် လဲၤလီၤလၢတမျၢ်ကျါန့ၣ် လဲၤကဲတမျၢ်ယဲလီၤတဘျီယါန့ၣ်န့ၣ်, ဝၢ်လီၤလၢပှၤသီပှၤကျါန့ၣ် ဟးရ့ဟးကွၢ်ထံဝဲဒၣ်ပှၤကညီမဲန့ၣ်ဃဲဃဲ, ဘၣ်ဃးလၢတမျၢ်သ့ၣ်တဖၣ်န့ၣ်အကျါန့ၣ်န့ၣ် တမျၢ်ဖးဒိၣ်လၢအဟဲမၤသံဝဲဒၣ်မါတဒူၣ်န့ၣ်အကျါန့ၣ်, အဝဲလဲၤတွဲဒီးပှၤတဒူၣ်န့ၣ်လီၤနၤ. ဒီးပှၤမ့ၢ်ဟ့ၣ်အီၤကျိၣ် ပှၤမ့ၢ်ဟ့ၣ်အီၤစ့တစဲးနမှဲဒီး အဝဲမ့ၢ်ဘၣ်လၢမ့ၢ်ဟဲက့ၤလၢဟံၣ်လၢဃီဒီး လၢအဖိခွါအိၣ်ဒီး ဟဲက့ၤဟ့ၣ်မၤစၢၤဝဲဒၣ်တၢ်မုၣ်ပှၢ်တဂၤန့ၣ် လၢကျိၣ်လၢစ့ ဒီးဟဲက့ၤကၠီဒုးအီၣ်ဝဲဒၣ်ဘၣ်ဃးလၢတၢ်နုၢ်ထံသၣ်ဆၢသ့ၣ်ဒီး ကိၣ်သ့ၣ်မနုၤသ့ၣ်န့ၣ် ဟဲက့ၤမၤန့ၢ်ဝဲမူနီၤ. ကွၢ်ထွဲဝဲဒၣ်တၢ်မုၣ်ပှၢ်န့ၣ် ဟဲက့ၤဝံဒီးဘုဘ့ၣ်ဟုသးကလါနၤ. ဖဲဘျီန့ၣ်နီၤ, ပှၤဖါန့ၣ်ဒုးန့ၣ် လဲၤလၢဝၢ်လီၤလၢပှၤသီပှၤကျါယံာ်ထီၣ်ယံာ်ထီၣ်ဘျီန့ၣ်နီၤ, ကွၢ်ဒုးတၢ်အိၣ်သးဒုးတဂ့ၤလၢၤဘၣ်နၤ. မ့ၢ်ဆဲးကဲဒံးတမျၢ်ဒူၣ်ဒူၣ်ဒုး တယံာ်ဘၣ်ဒုးကသံလီၤ. အဃိန့ၣ်ဒုး ပှၢ်အဝဲဒၣ်န့ၣ်န့ၣ် ကၢထီၣ်ခံဒီးလၢဘၣ်တနၤန့ၣ် အဝဲစံၣ်ကၠီဝဲဒၣ်တမျၢ်စ့နၤ. စံၣ်ကၠီတမျၢ်စ့န့ၣ် တဲဝဲဒၣ် စ့န့ၣ် တဲဝဲဒၣ်တမ့ၢ်စ့စှၤဖိအံၤဘၣ်နၤ, စ့ပှဲၤထၢၣ်တဖျၢၣ်တဝဲဖဲန့ၣ်န့ၣ်, ပှၢ်ဘၣ်ဃးလၢခိၣ်ဖျီၣ်လွဲအပၢ်န့ၣ်အီၤ စံၣ်ကၠီဝဲဒၣ်တမျၢ်တဖှဲးန့ၣ် အစ့န့ၣ် ပှဲၤထၢၣ်တဖျၢၣ်, ထၢၣ်တဖျၢၣ်န့ၣ် တမ့ၢ်ကီးလၢထၢၣ်ဖးဒိၣ်အံၤဘၣ်နာ်က့ဒုး ထၢၣ်ဝါဘီတဖျၢၣ်တဝဲ. ဖဲဘျီဒီး တုၤမ့ၢ်လၢစံၣ်ကၠီပှၤစ့လီၤန့ၣ် အဝဲတၢၢ်လီၤနၤ, ဝးထီၣ်လၢခ့ကူပှၢ်ပူၤန့ၣ် တၢၢ်လၢမုၢ်နၤခီန့ၣ် ခီၣ်ဘၣ်တိၢ်စုဘၣ်ဆဲး, ပှၢ်လီၤရံးလၢကၢၢ်ပူၤဘျီ ရံးလီၤလၢတၢ်ကပၤဘျီ လီၤလၢထံကျါဘျီ ပှၢ်နၤ စံၣ်လီၤနၤ ဒီးပှၤစ့တဘိန့ၣ် ဖဲန့ၣ်ဘျီန့ၣ် တုၤမ့ၢ်လၢစံၣ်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 လီၤန့ၣ် မုၢ်နၤယီၤလီၤပှၤလူၤအီၤတချုးလၢၤယံၤဘၣ်နၤ. ပှၤလူၤဒီးထွံၣ်ဒီးထိးဒုးပှၤလူၤနာ်က့န့ၣ် ပှၤလူၤအီၤတဘၣ်လၢၤယံၤဘၣ်နၤ မုၢ်ခံမုၢ်နၤယံၤဘျီန့ၣ်, တုၤမ့ၢ်လၢတဲဝဲဒၣ်ခိၣ်ဖျီၣ်လွဲအပၢ်န့ၣ်နီၤ န့ၢ်ထီၣ်စ့တဘိဘျီန့ၣ် က့ၤဝဲဒၣ်ဆူအဒၢးလီၤနၤ. အဒၢးဝဲဒၣ်လၢအဖိခွါအိၣ်တၢ်လီၢ်န့ၣ် က့ၤဟ့ၣ်လီၤဝဲဒၣ်ဆူအဖိခွါမ့ၢ်ဂ့ၤ, ဟ့ၣ်လီၤဝဲဒၣ်ဆူတၢ်မုၣ်ပှၢ်တဂၤန့ၣ်အိၣ်န့ၣ် တဲဝဲဒၣ်အံၤ, စ့တခါဒုး လၢအဝဲနဟံၣ်ဖိဃီဖိဒီးယဖိခွါအဂီၢ်န့ၣ် ကွၢ်ထွဲန့ၢ်ယဖိခွါမ့ၢ်ဂ့ၤလီၤ. ပှၢ်ဖဲဘျီနီၤ မ့ၢ်ဘၣ်တဲလၢခိၣ်ဖျီၣ်လွဲအပၢ်န့ၣ်ဒုး တုၤမ့ၢ်လၢက့ၤဟ့ၣ်လီၤစ့ယါဘျီန့ၣ်နီၤ တၢ်မုၣ်ပှၢ်န့ၣ်ဒုးန့ၣ် အၢ ဒွးဒုး ဒီးနဟဲက့ၤဟ့ၣ်လီၤကျိၣ်စ့ဟါဒုး နလဲၤခီလဲဒီးမတၤလဲၣ် နတၢ်ဟဲဒုး ဒိၣ်ဖုပှၢ်ဧၢ နဟံၣ် တဘၣ်နီတမံၤဘၣ်, စ့တခါန့ၣ် ယဘၣ်ခီလဲဒီးယသးသမူဒၣ်လဲာ်န့ၣ် ယကခီလဲလီၤ. ကွၢ်န့ၢ်ယဖိခွါတဂၤမ့ၢ်ဂ့ၤမ့ၢ်ဝါ, ကွၢ်န့ၢ်ယဖိခွါတဂၤအံၤ ဒ်သိးမ့ၢ်ဒိၣ်ထီၣ်န့ၣ် ပၢ်ဒ်သိးနကစၢ်ဖိနကစၢ်လံၤန့ၣ် တကးဒံးဘၣ်န့ၣ် တဲကၠီၤဘၣ်ဃးလၢ အဝဲဒၣ်ပှၤဟဲမၤသံနမိၢ်နပၢ်အဂ့ၢ်အကျိၤ, ဒီးပှၤမၤသံနမိၢ်အဂ့ၢ်အကျိၤ နအိၣ်ဖျဲၣ်လီၤခါန့ၣ် ပှၤမၤသံနမိၢ်ကလဲၣ်ကလဲၣ်, တကးဒံးဘၣ်န့ၣ် နပၢ်နာ်ဂ့ၤန့ၣ် အဒိန့ၣ် ယမ့ၢ်သံခဲခဲန့ၣ် ဒ်သိးလၢယတၢ်စံၣ်စိၤတဲစိၤ ယဂ့ၢ်ယကျိၤမ့ၢ်ဂ့ၤ ယမါဂ့ၢ်အကျိၤ ဒ်သိးလၢ ယဖိခွါခိၣ်ဖျီၣ်လွဲန့ၣ် ဝံသးစူၤတဘၣ်သးပနီၣ်တဲကၠီၤက့ၤအီၤတဂ့ၤ. တုၤမ့ၢ်လၢအနီၢ်ဒိၣ်ထီၣ်န့ၣ် တဲကၠီၤက့ၤအီၤ. ပှၢ်တၢ်မုၣ်ပှၢ်န့ၣ်ကနၣ်ဃဲနၤ တလိၣ်ဘၣ် ဒိၣ်ဖုပှၢ်ဧၢ, မ့ၢ်ကန့ၣ်န့ၣ် ယကပာ်ဒ်သိးဒ်ယဖိတံၢ်နီၢ်တဂၤအသိးလီၤ. ယကကွၢ်ထွဲန့ၢ်နၤလၢအဂ့ၤကတၢၢ်လီၤ တဘၣ်ကိၢ်တဂ့ၤ. ဒီးနတလိၣ်သူၣ်ဆံးသးဆံးနီတစဲးတဂ့ၤ. ဘၣ်ဃးလၢနဟဲက့ၤဟ့ၣ်လီၤပသ့စ့တခါဒုန့ၣ် ယကကွၢ်ထွဲန့ၢ်နဖိခွါဂ့ၤဂ့ၤလီၤနၤ. ပှၢ်တဲဝဲတၢ်မုၣ်ပှၢ်တဂၤနာ်က့ အဖိတအိၣ်အါဂီၤဂၤကီဘၣ် အဖိတဂၤ ဒီးကွၢ်ထွဲဝဲဒၣ်ဒီးခိၣ်ဖျီၣ်လွဲတဂၤန့ၣ် အဖိဒ်သိးအပၢ်ဖိဝဲအိၣ် အဖိဝဲခံဂၤလီၤန့ၣ်. ဖဲန့ၣ်ဘျီန့ၣ်နီၤ ဘၣ်ဃးလၢခိၣ်ဖျီၣ်လွဲအပၢ်န့ၣ်ဒုန့ၣ် ဝံၤလီၤဒီးအဝဲတီပျိတခိၣ်န့ၣ်န့ၣ် ဖျိးလီၤနၤ. ဝံၤလီၤဒီးတီပျိတခိၣ်န့ၣ်ဖျိးလီၤန့ၣ် ဒွးဝဲနၤ အါ ယဖိခွါဒု ယမ့ၢ်လဲၤတၢ်တဝီညါဒု ယကသံတီၢ်ဒုလီၤတံၢ်လံ. ဘၣ်မနုၤဃိလဲၣ်နာ်က့န့ၣ် ဒ်သိးယတၢ် ယဖိခွါတၢ်တဘိၣ်တခါဒု ယကဘၣ်ဟ့ၣ်လီၤဆူဝဲဒၣ် အဝဲတၢ်မုၣ်ပှၢ်တဂၤအိၣ်လီၤနၤ လၢဒိၣ်မုၣ်ပှၢ်တဂၤအိၣ်နၤဧၢ, မ့ၢ်ပာ်န့ၢ်ယဖိခွါတဂၤမ့ၢ်ဂ့ၤတၢ်အံၤ ဖဲဘျီန့ၣ်နီၤ မ့ၢ်ဘၣ်တဲဒီးတီခိၣ်ဖျီၣ်လွဲအပၢ်န့ၣ် ကွၢ်ဝဲတၢ်မုၣ်ပှၢ်တဂၤန့ၣ် မ့ၢ်တဲဝဲဒၣ် ဒိၣ်မုၣ်ပှၢ်ဧၢ, ယကဟ့ၣ်လီၤနၤ ယဖိခွါအိၣ်ဖျဲၣ်လီၤန့ၢ်ဃုာ်ဒီးတၢ်တခါအံၤ နာ်က့န့ၣ် တုၤမ့ၢ်လၢမ့ၢ်နီၢ်မ့ၢ်ဒိၣ်ထီၣ်မ့ၢ်သ့ထီၣ် မ့ၢ်ကျၢၤထီၣ်သ့ထီၣ်ကျၢၤထီၣ်ဝဲဒၣ်ကယီကယီဘျီန့ၣ်နီၤ, ဟ့ၣ်လီၤန့ၢ်ကယၤ ပှၢ်ဖဲန့ၣ်န့ၣ် တၢ်မုၣ်ပှၢ်န့ၣ်ဒုးကွၢ်လီၤဝဲဒၣ် ဘၣ်ဃးဝဲဒၣ်လၢခိၣ်ဖျီၣ်လွဲအပၢ်မဲာ်န့ၣ် မ့ၢ်ထံၣ်လီၤလီၤနၤ. ဒိၣ်ဖုပှၢ်ဧၢ, တဘၣ်လဲၤကဒါလၢၤတဂ့ၤ, အဝဲကွၢ်ဝဲဒ်န့ၣ်နၤ, တဘၣ်လဲၤလၢၤကဒါလၢၤတဂ့ၤ, နဖိခွါတဂၤအံၤန့ၣ် ကွၢ်မ့ၢ်ဒိၣ်ထီၣ်ကီတစဲး, ဒ်သိးလၢနကစၢ်န့ၣ် နမ့ၢ်တဲယီၤလၢနတၢ်ဂ့ၢ်တၢ်ကျိၤ, နမ့ၢ်တဲယီၤလၢနကစၢ်န့ၣ် အဝဲနာ်က့ဒီးမ့ၢ်ဒိၣ်ထီၣ်ဒီးကထံၣ်ဘၣ်ကိးအပၢ်တၢ်အဲၣ်နၤ, ဒီးကသ့ၣ်ညါဘၣ်ကိးအပၢ်, ဒီးမ့တမ့ၢ်ဒီးအမိၢ်ဒီးလဲၤပူၤတ့ၢ်လံ, ဒီးလဲၤဒၣ်ဝဲ ပူၤကွံာ်တ့ၢ်လံဒီးပူၤကွံာ်ဒၣ်ဝဲ, မ့မ့ၢ်လၢနၤဟီဒီး နဖိခွါန့ၣ်အဲၣ်ဒိးအိၣ်ထံၣ်ဘၣ်ကိးနၤဒံး, အဃိန့ၣ်ဒုး ပမ့ၢ်တဲယီၤကန့ၣ်ဒီး တီအကစၢ်မ့ၢ်ဒိၣ်ထီၣ်ဒီး ကစၢ်သူၣ်တမုာ်ကသးတမုာ်ဘၣ်ဝဲန့ၣ် ဖဲဘျီန့ၣ်နီၤ ခိၣ်ဖျီၣ်လွဲအပၢ်န့ၣ် ဒွးဒၣ်ဒုးဆိကမိၣ်ဒီးကီကီ, တၢ်အံၤမ့ၢ်တလဲၤဘၣ်ဒီးတညီဘၣ်နၤ, ပှၤမုၢ်ချုးပှၤဒုး ပှၤကမၤသံပှၤဒီဒူၣ်ဒီထၢဒီးပဒူသဝီဖိ, ပှၤကသံအါအါဂီၢ်ဂီၢ်လီၤ. အဃိန့ၣ်ဒုးတပ့ၢ်ဘၣ်, ယကဘၣ်လဲၤလီၤ. ဒ်သိးယမ့ၢ်သံနာ်က့သ့ၣ်ဒုး ယမံၤတဖျၢၣ် ယကတိၢ်လၢယမံၤတဖျၢၣ်အံၤလီၤနၤ. ပှၤခိၣ်ဖျီၣ်လွဲအပၢ်န့ၣ်ဒုး ပာ်လီၤသးလၢ မ့ၢ်သံနာ်က့ဒုးကပာ်လီၤသးလၢမံၤတဖျၢၣ်လီၤ. တကးဒံးဘၣ်န့ၣ် ယမါတဂၤနာ်က့သံတ့ၢ်လၢ ပှၤမၤသံဝဲကဒုး ပှၤဘၣ်ယသူၣ်ယသးတမုာ်လၢၤဘၣ်နၤ. ဖဲန့ၣ်ခိၣ်ဖျီၣ်လွဲအပၢ်န့ၣ်တလဲၤဒံးဘၣ်နၤ, က့ၤလဲၤဃီၤဝဲဒၣ်ဒီးဆူအဖိခွါအိၣ်န့ၣ် ကွၢ်လီၤအဖိခွါ မ့ၢ်တဲဝဲဒၣ်ဒီးအဖိခွါယ့ၤ, နၢမူနၢခဲလီၤအဖိခွါယ့ၤ, ကွၢ်ဒီးတၢ်မုၣ်ပှၢ်ဒီးနမ့ၢ်တဲဝဲဒၣ် ဒိၣ်မုၣ်ပှၢ်ဧၢ, ယနာ်နၤသပှၢ်ကတၢၢ်လီၤ. ယနာ်နၤသပှၢ်ကတၢၢ်, ယနာ်လၢနကကွၢ်န့ၢ်ယၤမူနီၢ် ဒီးလၢအဝဲအတၢ်ဘူၣ်ဖိတဘူၣ် အဝဲအတဒီးဖိတဖျၢၣ်အံၤန့ၣ် အမ့ၢ်ဒိၣ်ထီၣ်န့ၣ် တဲယီၤက့ၤအီၤဒီးဟ့ၣ်လီၤက့ၤအီၤန့ၣ် ဖဲန့ၣ်ဘျီန့ၣ်နီၤ, ဖဲန့ၣ်အကျါန့ၣ် ဖုသးပှၢ်ဒီးဖံသးပှၢ်အိၣ်ခံဂၤလၢ ကွၢ်ထွဲလၢဟဲကွၢ်ဝဲဒၣ် ခိၣ်ဖျီၣ်လွဲအိၣ်ဖျဲၣ်ဒီးဖုသးပှၢ်ဒီးဖံသးပှၢ်ခံဂၤနာ်က့န့ၣ်န့ၣ် လၢပှၤကျါနာ်က့ဒ်န့ၣ် ပှၢ်ဟဲပၢၢ်ထီၣ်ညီသွါကနၤဖဲန့ၣ်, လၢဟဲပၢၢ်ထီၣ်ဘျီန့ၣ် ဖုသးပှၢ်န့ၣ် တဲဝဲတၢ်လံၤခွါဧၢ, တၢ်လံၤအကွၢ်လီၤဝဲဒၣ်ဘၣ်ဃးလၢခိၣ်ဖျီၣ်လွဲအပၢ်န့ၣ် တဲဒီးအၢဒီး တၢ်လံၤခွါဖိဒိၣ်ခွါဧၢနၤ, ဒီးနကလဲၤဘျီဒၣ်အံၤ, အါ ဖုဧၢ, ဝံသးစူၤလီၤကွၢ်ထွဲန့ၢ်ကညီနလံၤဖိတဂၤမူနီၢ်န့ၣ် ဒီးကျိၣ်စ့ဒုးအိၣ်ဖးအါဖိညါအဃိန့ၣ်ဒုးဒီး ပကဟ့ၣ်လီၤဝဲဒူဖိသဝီဖိဂၤစဲးဂၤစဲးပြး, နာ်က့န့ၣ် မ့မ့ၢ်ယၤဒုး ယကလဲၤတူၢ်သံသးလီၤမး တဘျီညါန့ၣ်, ယကလဲၤမၤသံဝဲဒၣ်တမျိးတမျာဒီး ယမ့ၢ်သံတ့ၢ်ဒီး ယကသံတ့ၢ်ဒၣ်ဝဲ, နာ်က့န့ၣ် တဲဃာ်ဝဲဒၣ်ဘၣ်ဃးလၢနလံၤဖိတဂၤမ့ၢ်ဒိၣ်ထီၣ်တစဲးန့ၣ် တဲယီၤက့ၤတၢ်ဂ့ၢ်တၢ်ကျိၤဘၣ်ဃးလၢ အမိၢ်န့ၣ် ပှၤမၤသံအီၤဒ်လဲၣ်, ဒီးယၤအပၢ်နာ်က့န့ၣ် ပှၤမၤသံအီၤအဂ့ၢ်အကျိၤဒ်လဲၣ်လီၤ. မ့ၢ်ဘၣ်ဃးလၢနၤဒုး နသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဂ့ၤလီၤနၤ ဖုဖုဧၢနၤ, ဖါတံၢ်ဧၢနၤ, ဖဲမ့ၢ်ဒီး အဝဲဘၣ်ဃးလၢခိၣ်ဖျီၣ်လွဲအပၢ်န့ၣ် လဲၤဟံးထီၣ်ဝဲတဒီးဖိတဖျၢၣ်န့ၣ် လဲၤဟ့ၣ်လီၤဝဲဒၣ်ဆူ တဲဝဲဖုသးပှၢ်ဒီးဖံသးပှၢ်န့ၣ်အအိၣ်န့ၣ် တဲဝဲဖုဧၢ ဖံဧၢနၤ, သုဝဲသ့ၣ်ဒုး သုပာ်တၢ်ဂ့ၤဒိၣ်တစဲး, အဃိန့ၣ်ဒုးန့ၣ် ဒ်သိးပနာ်အီၤသုလီၤ, ပပာ်သုလၢမိၢ်လၢပၢ်, ပပာ်သုလၢမံၤကိၢ်ဝဲၢ်ပှၢ် ပှၤသူၣ်က့သးပှၢ်ဒီးပနာ်အီၤသုလီၤ, အဃိန့ၣ်ဒုး ဖဲန့ၣ်လီၤဒီး ဖုသးပှၢ်ဒီးဖံသးပှၢ်ခံဂၤန့ၣ် တဲဘၣ်နီတမံၤဘၣ်, မ့ၢ်ကန့ၣ်ဖိဒိၣ်ခွါဧၢ နမ့ၢ်လဲၤဒီးလဲၤအီၤ, တဘၣ်ကိၢ်ဘၣ်ဂီၤတဂ့ၤ, လၢနလီၢ်ခံဒုး ပှၤအိၣ်ဒီဒူၣ်ဒီထၢညါလၢပကကွၢ်ထွဲန့ၢ်ဝဲဒၣ်နဖိခွါအံၤန့ၣ်, အါ တဘၣ်ကိၢ်ဘၣ်ဂီၤတဂ့ၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲတီတီန့ၣ်ဒုး ခိၣ်ဖျီၣ်လွဲအပၢ်န့ၣ် ဖျိးလီၤလီၤဖဲန့ၣ် ဒီးတီပျိတကျီၢ် ဒီးဒီဖးထီတဘ့ၣ်န့ၣ် လၢအယီၢ်ဒ့လိၤန့ၣ် ဒီးဒီဖးထီတဘ့ၣ် ဒီးတီပျိတကျီၢ်န့ၣ် ဖျိးလီၤနၤ, ဖျိးလီၤ, လဲၤ တဲဝဲဒၣ်တုၤမ့ၢ်လၢလဲၤမုၢ်နၤခီန့ၣ် လဲၤတုၤဝဲဒၣ်လၢတမျိးတမျာ်သ့ၣ်တဖၣ်န့ၣ် အလီၢ်အကျဲဘျီန့ၣ် ပှၤမၤသံတမျာ်ဝဲန့ၣ် တစှၤဂၤဘၣ်နၤ မၤသံတမျာ်အကျါန့ၣ် တဲဝဲဒၣ်အိၣ်စ့ၢ်ကီးဒီးတမျာ်ခိၣ်ဖးဒိၣ်ဖဲန့ၣ်တဂၤ, တမျာ်ခိၣ်ဖးဒိၣ်တဂၤန့ၣ်ဒုးန့ၣ် တဲဝဲဒၣ် ဖဲန့ၣ်နၢ်ဟူဝဲဒၣ်လၢ တဲဝဲပှၤဆဲးပှၤညီသီၣ် ဒီးပှၤခးဒီးကျိသီၣ်ဖဲဘျီန့ၣ် တမျာ်ဖးဒိၣ်အခိၣ်တဂၤန့ၣ် ဟဲလီၤလီၤနၤ, ဟဲလီၤန့ၣ် ဟဲထံၣ်ဝဲဒၣ်လၢခိၣ်ဖျီၣ်လွဲအပၢ်ဖဲန့ၣ်တဲဝဲ, တုၤမ့ၢ်လၢထံၣ်ဝဲဒၣ်ခိၣ်ဖျီၣ်လွဲအပၢ်ဘျီန့ၣ် ခိၣ်ဖျီၣ်လွဲအပၢ်နာ်က့န့ၣ် ပလဲၤသးလၢတၢ်ကပၤတဲဝဲဒၣ်, လၢပှၤထိးကပိၤတကပၤန့ၣ် လဲၤကပလဲၤသးဃဲကနၤ ဒီးဖီၣ်ဒီးဒီတဘ့ၣ်န့ၣ်လီၤနၤ, ဖီၣ်ဒီတဘ့ၣ်န့ၣ်န့ၣ် လၢဖီၣ်ဒီးဒီတဘ့ၣ်န့ၣ် ကဆဲးဝဲဒၣ်ပှၤဖးန့ၣ်န့ၣ်, ကဆဲးဝဲဒၣ်တမျာ်ခိၣ်လၢတဂၤန့ၣ်န့ၣ် ဆဲးဝဲတဘၣ်ဒီး ဆဲးဝဲဘၣ်လၢ ဖှဲးဝဲဘၣ်လၢအမဲာ်သၣ်တစဲးနၤ, ဒီးမဲာ်သၣ်န့ၣ်ဒုးဒီးဒီလီၢ်န့ၣ်ဒုးအိၣ်တ့ၢ်လီၤတဘျီဃီန့ၣ်, ဖဲလီၤဒီးဘၣ်ဃးလၢတမျာ်ခိၣ်န့ၣ်ဒီး အမဲာ်သၣ်ညါတစဲးလီၤနၤ, န့ၣ်ဘျီဒုးန့ၣ် ခးတံၢ်ဃီၤဝဲဒၣ်အဝဲခိၣ်ဖျီၣ်လွဲအပၢ်ဒီးကျိန့ၣ် ဒၣ်ဒၣ်ဒၣ် သၢထံၣ်ဒီးကျိဖုၣ်န့ၣ်, ဖဲန့ၣ်ဒီးလၢန့ၣ်ဂၤနာ်က့ဒုးဒီး အဝဲဖျီၣ်ခံလီၤလိာ်ဝဲတဘျီဃီန့ၣ်, ရ့လီၤဝဲဖၢန့ၣ် သံနာ်က့မဲာ်တဘံၣ်ဘၣ်, တဲဘၣ်ဃးလၢခိၣ်ဖျီၣ်လွဲအပၢ်န့ၣ်, မဲာ်တဘံၣ်နီတစဲးဘၣ်နၤ ပှၤဖးန့ၣ်ဒုး မဲာ်ချံအိၣ်ကျိၣ်မတိၤ, ဘၣ်ဃးလၢသထ့ဒီးတမျာ်ဒူၣ်န့ၣ် တမျာ်ဒူၣ်န့ၣ်နီၤ, ပှၤတဲဘၣ်ပျဲၢ်ဖိပျဲၢ်လံၤတဲဝဲဒၣ် ပှၤဟုၣ်စ့တၢ်ဂၤလီၤမ့ၢ်ဧါ, ပှၤတဲဝဲဒၣ်ဂၤလီၤ, ပှၤတၢ်တဂၤအံၤဒုးန့ၣ် ဟဲမၤသံပၠးပပှၤန့ၣ် သံဖဲန့ၣ်ယဲၢ်ဂၤဃုဂၤညါလၢတၢ်ခါလၢ်န့ၣ်, ဒီးပာ်ထီၣ်န့ၢ်ဒၣ်မူၤဝဲ တဲဝဲဒၣ် မူၤအဃိန့ၣ်ဒီး အဝဲသံဝဲန့ၣ်, ဖဲန့ၣ်န့ၣ် တမျၢ်သ့ၣ်တဖၣ်န့ၣ်နာ်က့နီၤ အကျါန့ၣ်အံၤန့ၣ် ပှၤမၢဖိလဲၤလဲၤလီၤနၤ, နာ်က့လၢအကျါအိၣ်တဂၤနၤဧၢ, ဖဲန့ၣ်န့ၣ် အဝဲဒၣ်န့ၣ်ဒုး တုၤမ့ၢ်လၢအဝဲ တုၤမ့ၢ်လၢခိၣ်ဖျီၣ်လွဲအပၢ်န့ၣ် လဲၤဟုၣ်ပှၤစ့က့ၤ, ဒီးလဲၤတူၢ်သံလဲၤမၤသံအသးဘျီန့ၣ်နၤ, လၢတမျၢ်အကျါတဂၤန့ၣ်န့ၣ် ပှၤ ဖါတံၢ်အိၣ်တဂၤအံၤနၤ, ဖါတံၢ်တဂၤန့ၣ်ဒုး အဝဲဒွးနာ်က့တဘျီညါဒုး ကဘၣ်စံၣ်ဖျိးလၢတမျၢ်အံၤလီၤ, ဒ်လဲၣ်ဒုးလီၤအံၤဒုးကဲတမျၢ်တပ့ၢ်လၢၤဘၣ်နၤ, ကဘၣ်စံၣ်ဖျိးလီၤ တဘျီညါန့ၣ် မ့ၢ်စံၣ်ဖျိးယဲၢ်ဒုး ကဘၣ်ဟုၣ်ပှၤစ့ယဲၢ်လီၤ ဝဲန့ၣ်, ဒီးဖဲန့ၣ်ဘျီဒီး ပှၤဖါတံၢ်တဂၤနာ်က့န့ၣ် ဘၣ်တဲတီတီနီၤ, ပှၤ ဟုၣ်ဝဲဒၣ်အဝဲတမျၢ်သ့ၣ်တဖၣ်န့ၣ်စ့လီၤနၤ, ဟုၣ်ဝဲဒၣ်တမျၢ်စ့ဘျီန့ၣ် က့နၤ, က့စံၣ်က့စံၣ်က့စံၣ်လၢအကစၢ်ဒူသဝီအံၤလီၤ, မုၢ်နၤခီန့ၣ် ပှၤလူၤတချုးလၢၤဘၣ်နၤ, ဘၣ်လၢတၢ်စိာ်ပ့ၤပိာ်ယါန့ၣ် ဆၢကတီၢ်န့ၣ် ပှၤတလူၤအီၤလၢၤဘၣ်နၤ ဒီးက့ၤကၠီဒီးကျိၣ်ဒီးစ့ဒုးန့ၣ်ကဲနၤ, နာ်က့ဟုၣ်ဝဲအါဟုၣ်ဝဲတန့ၢ်ဘၣ် ပှၤဖါန့ၣ်, ဟုၣ်ဝဲန့ၢ်စှၤဒိးန့ၢ်ဝဲဒၣ်လၢအဝဲခိၣ်ဖျီၣ်လွဲအပၢ်ဒၣ်နၤ, ပှၤဖါနာ်က့ဒုး ဖါတံၢ်နာ်က့က့ၤလီၤနၤ, က့ၤဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲက့ၤဟုၣ်ဝဲဒၣ်အဝဲတမျူးတမျၢ်ထီၣ်န့ၣ်စ့ဘျီန့ၣ် က့ၤဝဲဒၣ်ဆူအကစၢ်ဒူကစၢ်သဝီအံၤလီၤနၤ, ပှၤကလူၤဃုအီၤယဲၢ်လီၤ, ဘၣ်ဃးလၢဖါတံၢ်တဂၤနာ်က့လုၢ်အီၣ်သးသမူနးတချုးယဲၢ်လီၤ, အဝဲကဲတမျၢ်နာ်က့သ့ၣ်န့ၣ် ဒီးဖဲန့ၣ်ဘျီန့ၣ်နီၤ, ပှၤအဝဲနာ်က့က့ၤန့ၣ် ဘၣ်ဝဲဒၣ်လၢ အဖိခွါအိၣ်ဖျဲၣ်လီၤသီသီအံၤလီၤ, တဲဝဲအဖိခွါအိၣ်ဖျဲၣ်လီၤတဂၤအံၤနၤ, ပှၤဖိခွါနာ်က့ဒုးဒီးဖးတလဲဒံၣ်ထံဆးလီၤ, ဒိၣ်တၢ်ဂ့ၤဒိၣ်တၢ်ဝါဒိၣ်မးနၤ အဖိခွါတဂၤနာ်က့န့ၣ်, ဒီးကွၢ်ထီၣ်ဝဲဒၣ်မါမဲာ်န့ၣ် တဲဝဲဒၣ်မါဧၢ, တဲဝဲဒၣ်, အံၤ, ယဟဲက့ၤဘျီန့ၣ် ယကၠီနၤစ့တခါအံၤန့ၣ် သူအီၤလၢနဖိခွါအဂီၢ်ဒီးနဂီၢ်န့ၣ်, ဒီးနမ့ၢ်ဒိၣ်ထီၣ်န့ၣ် အဝဲနဖိခွါမ့ၢ်ဒိၣ်ထီၣ်န့ၣ် တဲယီၤက့ၤနဖိခွါလၢဘၣ်ဃးလၢအပၢ်လၢယၤအံၤန့ၣ် အဝဲယကလဲၤတူၢ်သံကသးဒီး ယကလဲၤမၤတူၢ်သံလီၤက့ၤသးလၢ အဝဲတမျၢ်သ့ၣ်တဖၣ်န့ၣ်အကျါလီၤ. ဘၣ်မနုၤဃိလဲၣ်န့ၣ် သုမ့ၢ်အိၣ်ဖဲဒုးတညီဘၣ်. ဘၣ်မနုၤဃိလဲၣ်န့ၣ် ပှၤကဟဲလူၤမၤသံဝဲဒၣ်ဟံၣ်ဖိဃီဖိဒီဒၢးလီၤ. အဃိန့ၣ်န့ၣ် နဲဒၣ်အံၤန့ၣ် ယဟ့ၣ်လီၤနၤစ့တခါအံၤဒီးနဖိခွါန့ၣ် အဝဲဒၣ်န့ၣ် နစ့န့ၣ် ကွၢ်လၢနလဲၤကဘၣ်န့ၣ် လဲၤလၢတၢ်ပူၤတၢ်ဖျဲးအလီၢ်န့ၣ်ဘၣ်လီၤ. ဘဲဖဲန့ၣ်ဘျီန့ၣ်နီၤ ဘၣ်ဃးလၢဖါတံၢ်တမျၢ်တဂၤနာ်က့န့ၣ် အဝဲဒၣ်န့ၣ်ကဲတမျၢ်ယဲဒၣ် တုၤမ့ၢ်လၢတဲဒၣ်မါဘျီန့ၣ်နီၤ တၢ်လၢတမျၢ်န့ၣ်အိၣ်ဒီးတၢ်သိၣ်တၢ်သီသ့ၣ် အဝဲ အတၢ်အၢၣ်လီၤအီလီၤအိၣ်ယဲလီၤ လၢကျီလၢကျါန့ၣ်. အဃိန့ၣ်န့ၣ် တုၤမ့ၢ်လၢအဝဲကဲတမျၢ်ဘျီန့ၣ်နီၤ ကဘၣ်လဲၤတူၢ်သံက့ၤသး ကဘၣ်လဲၤမၤသံလီၤက့ၤသးလီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်စးဖီမး သ့ၣ်စးဖီလၢဟဲက့ၤဟုၣ်ဝဲဒၣ်စ့သ့ၣ်တဖၣ်န့ၣ်အဃိန့ၣ်ဒီး အဝဲန့ၣ်ကဘၣ်လဲၤမၤသံပှၤညီမ့ၢ်ဒၣ်န့ၣ် ကဘၣ်လဲၤတူၢ်သံသးလီၤနၤ. စးဖါတံၢ်တဂၤန့ၣ် တုၤမ့ၢ်လၢတဲယၤမါဘျီန့ၣ် အမါတဂၤန့ၣ် မဲာ်ထံလီၤယဲလီၤနၤ. ပှၤ အမါတဂၤန့ၣ် တၢ်ကွၢ်လီၤ ဖုပှၢ်ဧၢ ဒီးနမ့ၢ်မၤယဲဒီး နစ့တခါအံၤဒီးအိၣ်ပှဲၤအံၤလီၤဒီး အဝဲနဖိခွါမ့ၢ်ဒိၣ်ထီၣ်မး မ့ၢ်တထံၣ်ဘၣ်နၤလၢလၢနၤဘၣ်မး နကမၤကၢ်လီၤနၤ. ဘၣ်နီတမံၤဘၣ် နဖိခွါနာ်က့ဒုး နမ့ၢ်သူကတီၤဒုးစ့တခါဒုး နဖိခွါနာ်က့ဒုး ဘိဖိသၣ်ခွါထီၣ်ညါအဃိန့ၣ်ဒုး ဘၣ်ဃးလၢနဖိခွါမ့ၢ်ဒိၣ်ထီၣ်ဘျီန့ၣ် တဲယီၤအက့ၤအီၤတၢ်ဂ့ၢ်တၢ်ကျိၤလၢဘၣ်ဃးလၢယၤန့ၣ်ဝံၤလီၤ. စးထီၣ်ဖဲဘျီန့ၣ် ဖါတံၢ်တဂၤန့ၣ်ဒုး ကွၢ်လီၤဝဲဒၣ်မါမဲာ်န့ၣ် တဲဝဲဒၣ်ကံ နမ့ၢ်တစံၣ်ဘၣ်ဒုးတညီလၢၤဘၣ်, တယံာ်ဘၣ်ဒုးပှၤဟဲကတုၤလီၤနၤ. ဒီးတကၠိဖိဒီးအမါန့ၣ် ပအီၣ်ပုၢ်ထီၣ်ဒီးအဖိခွါဖိတဂၤန့ၣ် ဖျိးလီၤနၤ. အဖိခွါတဂၤန့ၣ် တဲဝဲဒၣ် ယုၢ်နၤလၢဖးနးဘုနၤ. ဖးနးဘုဒီးအမိၢ်ခံဂၤန့ၣ်ဒီး အမိၢ်ပုၢ်ထီၣ်န့ၣ်ဖျိးလီၤနၤ. ပှၤဖးနးဘုဖျိးလံ ဘျီန့ၣ်န့ၣ် ဘၣ်ဃးလၢ အဝဲဖးနးဘု ဒီးအမိၢ်ဖျိးတလၢသဝီချၢဃံတစဲးလီၤဒီး တဲဝဲဒၣ်တမျၢ်သ့ၣ်တဖၣ်န့ၣ် ဟဲတုၤလီၤဖဲန့ၣ် တမျၢ်ခိၣ်ဖးဒိၣ်မ့ၢ်ဂ့ၤ တမျၢ်လၢအပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဒီဒူၣ်ဒီထၢတကျါန့ၣ် ဟဲတုၤဖိညါဖျိးကနၤဘျီန့ၣ် ဒီးဘၣ်တဲတီတီလၢဖးနးဘုအပၢ်န့ၣ် ဖါတံၢ်တဂၤန့ၣ်န့ၣ် အဝဲဒၣ်န့ၣ်ဒုး ဒွးလီၤဒီးသံဒၣ်ဝဲ တဘျီညါဒုး တချုးလၢပှၤယသံဒံးဘၣ်ဒုး ကဘၣ်ခွဲးပျီၣ်ဒီးဝဲဒၣ်တဘဲယဲနၤ အဝဲဒုးန့ၣ် တဲဒၣ်ဖါတံၢ်တဂၤန့ၣ်န့ၣ်လီၤ ကယီကယီန့ၣ် တုၤမ့ၢ်လၢတဲဝဲတမျၢ်ဟဲလီၤတုၤဘျီန့ၣ် အဝဲန့ၣ်ခွဲးဆိတမျၢ်လီၤနၤ တမၢတမျၢ်ခးဆိတၢ်ဘၣ် အဝဲခးဆိလၢတမျၢ်နၤ ဒီးယါလီၤဒီးတံၢ်လီၤဝဲန့ၣ် တထံၣ်န့ၣ်ဒီးတရံးမုၣ်တရံးဖိန့ၣ် ဘၣ်ဝဲဒၣ်ပှၤ တမျၢ်န့ၣ်တစှၤဂၤဘၣ်နၤ ဒီးဝံဝဲဒၣ်ဒီးတရံးဖိဂၤတိၢ်ဂၤတိၢ်န့ၣ် တစှၤဂၤဘၣ်ဘျီဒီး အဝဲခးချုးသၢထံၣ် ဖဲန့ၣ်တဲဝဲ ခးဝဲချုးသၢထံၣ်ဒီး ပှၤတမျၢ်ခိၣ်နာ်က့ဒုးဝၣ်ဃီန့ၣ် ထီရီထီရီတမျၢ်ခိၣ်တဂၤနၤဧၢ တဲဝဲ ပှၤဘၣ်ခးဒီးကျိတနၢ နခးတပိၢ်နၤ တမျၢ်ခိၣ်ဖးဒိၣ်တဂၤန့ၣ်ဒုး မ့ၢ်ဘၣ်တဲန့ၣ်ဒုး တယိဖိဘၣ်ဖးန့ၣ် ဟဲဃီညါရီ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 တုၤဝဲဒၣ်လၢ တဲဝဲဒၣ် ဖးနးဘုအပၢ်အိၣ်န့ၣ် တုၤလၢဖါတံၢ်ဖးနးဘုအပၢ် အဝဲဖါတံၢ်တဂၤန့ၣ်အိၣ်ဘျီန့ၣ်နီၤ တမျၢ်ခိၣ်တဂၤန့ၣ် ဖီၣ်ထီၣ်ဒီးန့ၣ် ကိးညီဝဲဒၣ်ဝဲဒၣ်ကိာ်ဘိန့ၣ် ပြးကနၤဖဲန့ၣ်ဒီး ဖါတံၢ်န့ၣ် ဒီးတၢ်ပှၤကိးနကိာ်ဘိလီၤ နမၤဘၣ်လၢၤဝဲလဲၣ်မ့ၢ်ဧါ ရံးလီၤဝဲထၢၣ်ဖဲန့ၣ်န့ၣ်ဒီး အဝဲထွံၣ်ဖိထီၣ်ဖိလဲၤအီၣ်ဝဲဒၣ်သွံၣ်အကၠီၤကလၢ်န့ၣ် ဖဲဘျီန့ၣ် မ့ၢ်ဘၣ်တဲလၢဖးနးဘုဒီးအမိၢ်န့ၣ်ဒုး တၢ်ပုၢ်ထီၣ်န့ၣ်ဖျိးနၤ ဖျိးတဲဝဲလီၤဝဲဒၣ်ဆူထံထၣ်တကပၤန့ၣ် လီၤပီၢ်လီၤကျဲန့ၣ် လဲၤတုၤပှၤသဝီတဖျၢၣ်လံန့ၣ် ဒွးဒုးသဝီတဖျၢၣ်ဒုးအိၣ်တဘၢဒံးဘၣ်, လဲၤထီၣ်လီၤနၤ, လဲၤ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 လီၤတုၤလၢပလီပူၤနၤဧၢ, တဲဝဲဒၣ် တုၤလၢခိၣ်ပူၤပလီပူၤတၢ်ပရၢ နဘျီန့ၣ် လွဲၤလီၤလံ, တဲဝဲဖးနးဘုအမိၢ်ဒီး ကၠီထီၣ်ဒီးစ့တဘိၣ်အံၤလီၤ, တဲဝဲဒၣ်ထၢၣ်ဖိတဖျၢၣ်ပူၤန့ၣ် ကဖိလိကိးဝဲ, စ့ဒုးတမ့ၢ်စ့ဒ်သိးတစဲးဖိဘၣ် စ့ဖးအါညါမး ဖဲဘျီန့ၣ်နီၤ ဖးနးဘုအမိၢ်န့ၣ် လဲၤတုၤဝဲဒၣ်လၢတၢ်လီၢ်တတီၤတတီၤတတီၤန့ၣ် လွဲၤဒွးဒုးတၢ်လီၢ်တရၢၢ်ဒုး တမျိးတမျာ်တအိၣ်လၢၤဘၣ်, တမျိးတမျာ်နာ်က့သ့ၣ် ကဟဲဒိၣ်စိလၢတၢ်လီၢ်တရၢၢ်နာ်က့တညီလၢၤဘၣ်ဘျီန့ၣ် တဲဝဲဒၣ် ဖးနးဘုအမိၢ်န့ၣ် လဲၤဆီလီၤတၢ်လီၢ်တၢ်ကျဲမးလီၤနၤ ဖဲန့ၣ်ဘျီဒီး လဲၤတုၤလၢသဝီသးပှၢ်ဟံၣ်ဖဲန့ၣ်တဖျၢၣ်နၤ, လဲၤတဲဝဲဒၣ်သဝီသးပှၢ်န့ၣ် သဝီသးပှၢ်ဧၢ, ခဲဒုးယကဟဲဟးအိၣ်ဝဲဒၣ်ဖဲနသဝီ အဃိန့ၣ်ဒုး ဝံသးစူၤမ့ၢ် နကအဲၣ်ယၤနၤ, ဒီးသဝီသးပှၢ်န့ၣ်တဲအီၤဒ်အံၤနၤ ဒီးတၢ်လီၢ်တၢ်ကျဲဖးလဲၢ်ဖးကွၢ်ဒီးကွၢ်လၢ အိၣ်မုာ်ကွၢ်လၢတ့မုၢ်န့ၣ်, နမ့ၢ်တ့ဘၣ်လၢပှၤဟံၣ်ကပီၤကပၤလၢ ပှၤနာ်က့ဒီး ဘၣ်ကီလၢပှၤဟံၣ်လီၢ်ခံအမတၤဒုးအတၢ်ကပီၤကပၤလၢပှၤမ့ၢ်တဲဘၣ်လိၣ်န့ၣ်ဒီး တဘၣ်တ့ကီတဂ့ၤ, တၢ်လီၢ်တၢ်ကျဲလၢနတ့ထီၣ်ဟံၣ်အလီၢ်န့ၣ် န့ၢ်ဒီဒူၣ်လီၤ, နကွၢ်အီၤလၢန့ၣ်ပၢ်န့ၣ် လၢထံကျိဝၢ်လၢန့ၣ်ကပၤန့ၣ်, ဒီးပှၤလဲၤတ့ထီၣ်ဟံၣ်သီဖဲန့ၣ် အိၣ်တစှၤယံၤဘၣ်နၤ, ဖဲဘျီဒီးတဲဝဲဒၣ်ဖးနးဘုန့ၣ် အမိၢ်န့ၣ် မၢဝဲဒၣ်သဝီသးပှၢ်ဒီးသဝီဖိသ့ၣ်တဖၣ်န့ၣ် တ့စၢၤဟံၣ်လီၤဒီး ဟ့ၣ်မၤစၢၤပှ့ၤဒုးအီၣ်ပှ့ၤဒုးအီဝဲတၢ်နုၢ်ထံအံသၣ်ဆၢ, ပှၤသးပှၢ်လၢညါန့ၣ်န့ၣ် တမ့ၢ်လၢ ကဘၣ်ဟ့ၣ်ကျိၣ်ဟ့ၣ်စ့ညါဒိၣ်ဒိၣ်မုၢ်မုၢ်ဘၣ်နၤ, ပှၤမ့ၢ်လီၤဒ့လီၤတီၤန့ၣ် အဝဲသ့ၣ်န့ၣ် ဟးတ့စၢၤပှၤဟံၣ်န့ၣ် ဟးတ့ကလီလီၤ, ဘၣ်နာ်က့န့ၣ် လၢဟံၣ်ကစၢ်သ့ၣ်ဒီးဖီဒုးအီၣ်ကီးလၢတၢ်ဝံတၢ်ဆၢ အမ့ၢ်ထိၣ်ညၣ်ဆီညၣ် အမ့ၢ်တလဲၤညၣ်ကျီညၣ် လၢတၢ်အီၣ်တၢ်အီသ့ၣ်တဖၣ်န့ၣ်နီၤ ဒီးမ့ၢ်ဘၣ်တဲန့ၣ် ဖးနးဘုအမိၢ်န့ၣ် လဲၤအိၣ်ဖဲန့ၣ်ဘျီန့ၣ် ဖးနးဘုဒီးနာ်က့ဒိၣ်ထီၣ်ကယီကယီ, ဒီးဖဲနာ်က့န့ၣ် လၢကစၢၢ်ခိၣ်လၢ နဘၣ်တဲလၢခိၣ်ဖျီၣ်လွဲနာ်က့သ့ၣ်န့ၣ် ဒိၣ်ထီၣ်လီၤဖဲန့ၣ်န့ၣ်, ခိၣ်ဖျီၣ်လွဲဒိၣ်ထီၣ်ဘျီန့ၣ် ဖုသးပှၢ်တၢ်န့ၣ်ဒုးသးပှၢ်ထီၣ်လံ, ဖဲန့ၣ် ဖုသးပှၢ်လၢတဲဝဲတၢ်လဲၤကွၢ်အိၣ်ဖျဲၣ်အီၤတၢ်န့ၣ်န့ၣ် သးပှၢ်လံ ဒီးဖဲန့ၣ်ခိၣ်ဖျီၣ်လွဲနာ်က့ တဲဝဲဒၣ်ဘၣ်ဃးလၢတၢ်မုၢ်ပှၢ်လၢကွၢ်လုၢ်ဒိၣ်ထီၣ်တၢ်န့ၣ်ဒုး ခိၣ်ဖျီၣ်လွဲကိးလၢမိၢ်လီၤတၢ်န့ၣ်န့ၣ်, ဒီးဖဲန့ၣ်ဘျီန့ၣ် တဲဝဲဒၣ် ဘၣ်တနံၤ မုၢ်ဂၤတဂၤဃီ လၢအကွၢ်လုၢ်ဒိၣ်ထီၣ်ဝဲဒၣ်ခိၣ်ဖျီၣ်လွဲတၢ်န့ၣ်န့ၣ်, ကွၢ်ဃီၤဝဲအမဲာ်တဲဝဲဒၣ်ဒ် ဖိဒိၣ်ခွါဧၢ ဖိခွါဧၢ, ကိးကမၣ်ဝဲဒၣ်လၢဖိဒိၣ်ခွါတထံၣ်နၤ, ကိးကမၣ်ဝဲဒၣ်လၢဖိဒိၣ်ခွါတထံၣ်ဘျီန့ၣ်နီၤ ခိၣ်ဘၣ်ခိၣ်ဖျီၣ်လွဲဒုး ကွၢ်ဃီၤဒီး နတမ့ၢ်ယဖိ နတမ့ၢ်ယမိၢ်ဧါ နကိးဝဲလၢဖိဒိၣ်ခွါဟီကၢ်လီၤနၤ တၢ်မုၢ်ပှၢ်နာ်က့ ဖဲန့ၣ်ဘျီန့ၣ်နီၤ ပာ်မဲာ်သၣ်တဘၣ်လၢၤဘၣ် တဘျီန့ၣ် ဒ်သိးလၢ ဆးလီၤသးတဘၣ်လၢၤဘၣ်နၤ, ဖဲန့ၣ်တကၠိၢ်ဖိန့ၣ် တဲဝဲဒၣ် တၢ်မုၢ်ပှၢ်န့ၣ်ကိးဃီၤဝဲဒၣ်ခိၣ်ဖျီၣ်လွဲန့ၣ်ဒီးဖိခွါ ကိးဝဲဒၣ်လၢဖိခွါန့ၣ် ဟဲဃီၤလၢ အဝဲမိၢ်တကဲနၤ, မိၢ်အဲၣ်ဒိးတဲဒၣ်ဒီးနၤတမံၤ ဖဲန့ၣ်ဘျီန့ၣ် ဖုသးပှၢ်န့ၣ်ဟဲဃီၤလီၤ ဖဲန့ၣ်, ဖုသးပှၢ်န့ၣ်ဟဲဃီၤလၢတၢ်ကပၤန့ၣ် တဲဝဲဒၣ်ဒ်နၤ ဖုသးပှၢ်န့ၣ်ဟဲဃီၤဆူခိၣ်ဖျီၣ်လွဲအိၣ်လီၤန့ၣ် တဲဝဲဒၣ်ဒ်နၤ တၢ်လံၤခွါဧၢ, ဖုကတဲနၤတၢ်တမံၤ တဘၣ်သူၣ်သးဟးဂီၤ တဘၣ်သူၣ်ဆံးသးဆံးတဂ့ၤ, နာ်က့န့ၣ် နပၢ်တဲယၤယၤ, ဒီးနပၢ်မၢလီၤဝဲဒၣ်နမုၢ်ဂၤတဂၤအံၤ ဒီးနပၢ်န့ၣ်မၢလီၤဝဲဒၣ်ယၤက့နၤ, အမၢလီၤဝဲဒၣ်ဒ်အံၤ တဲဝဲဒၣ်, တုၤမ့ၢ်လၢသးဖိခွါမ့ၢ်ဒိၣ်ထီၣ်ဘျီန့ၣ် တဲစၢၤက့ၤအီၤဘၣ်ဃးလၢအဂ့ၢ်အကျိၤလၢ အဝဲအဂ့ၢ်အကျိၤ ဒီးနမိၢ်အဂ့ၢ်အကျိၤန့ၣ် ဖဲန့ၣ်ဘျီဒီးဖုသးပှၢ်န့ၣ်တဲဝဲဒၣ်ဒ်အံၤနၤ, တၢ်လံၤဖိဧၢ, အဝဲဖုတဲနၤတဘၣ်သူၣ်ဆံးသးဆံးတဂ့ၤ, ဖဲန့ၣ်လီၤခိၣ်ဖျီၣ်လွဲန့ၣ်နီၤ ပှၤအဝဲန့ၣ်န့ၣ် ဖိသၣ်ခွါမ့ၢ်တဲတီတီန့ၣ် ပှၤနံၣ်12နံၣ်13နံၣ် ဖိသၣ်ခွါပျဲၢ်ဖိထီၣ်လံနၤ, ကွၢ်ဖုဂၤန့ၣ်မ့ၢ်တဲဖုဧၢ ဘၣ်နီတမံၤဘၣ်တဲအီၤ, တၢ်လၢနဘၣ်တဲလီၤမိၢ်န့ၣ်တဲအီၤ တဘၣ်ဆိကမိၣ်ကိၢ်ဆိကမိၣ်ဂီၤတဂ့ၤ, ယဖိသၣ်ခွါဖိထီၣ်ကယီကယီလံလိၣ်ကိၢ်ဘၣ်နၤ, တၢ်လၢဂ့ၢ်တၢ်ကျိၤဒ်လဲၣ်န့ၣ်တဲနၤ ဖဲန့ၣ်ဘျီန့ၣ်နီၤ ဖုသးပှၢ်န့ၣ်တဲအီၤဒ်အံၤ တၢ်လံၤဖိနၤ, ဖဲနအိၣ်ဖျဲၣ်လီၤဖဲဖုဖုလဲၤကွၢ်အိၣ်ဖျဲၣ်နၤဝံၤလီၢ်ခံန့ၣ်နီၤ, ဖုဟဲက့ၤလီၤလၢဒီးခီၣ်ထံးတလၢဟံၣ်တစဲးဖိဘျီန့ၣ်ဒီး ပှၤ ဖဲန့ၣ်န့ၣ် တမနုၤတမျးသ့ၣ်တဖၣ်န့ၣ် ဟဲလီၤခးဖှိၣ်ညါချံခးဖှိၣ်ညါပျၢ်, ခးဒီးကျိဒီးဝၣ်န့ၣ် ပှၤသံပှၤညီဒီဒူၣ်ဖဲန့ၣ် ဒီဒူၣ်ဒီထၢ တကးဒံးဘၣ်န့ၣ်, နမိၢ်န့ၣ် တမနုၤတမျးန့ၣ် ခးဖှိၣ်ချံဒီးလီၤဘၣ်တီတီ, နမိၢ် အဒၢးခိၣ်ဒီးချံလီၤတဲညီဆူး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 ဘၣ်ဝဲဒၣ်နမိၢ်န့ၣ် နမိၢ်န့ၣ်သံဝဲဒၣ်ဖဲန့ၣ်လီၤ. ဒီးနပၢ်ဒုးစံၣ်ပူၤလံ, စံၣ်ပူၤနာ်က့သ့ၣ်ဒီးနပၢ်နာ်က့ လၢတၢ်အဲၣ်ဘၣ်နၤ, ဒ်သိးလၢပှၤကွၢ်လုၢ်ဒိၣ်ထီၣ်က့ၤနၤ, ဒ်သိး နကအီၣ်ဘၣ်အီဘၣ် နကအိၣ်ဘၣ်ကဲဘၣ်ဒ်သိးပှၤကညီတဂၤအသိးန့ၣ်အံၤ, နပၢ်နာ်က့ဒုးသံတ့ၢ်လၢတမျၢ်သ့ၣ်တဖၣ်န့ၣ်မၤသံအီၤလီၤနၤ. တကးဒံးဘၣ်နာ်က့န့ၣ် နပၢ်န့ၣ်မၢလီၤဃာ်ဝဲဒၣ်အဝဲမုၢ်ဂၤဂၤအံၤ ပၢ်ဝဲဒၣ်ဒ်သိးနမိၢ်လီၤ. အဝဲဒၣ်န့ၣ် တဲဝဲဒၣ်ဒ်န့ၣ် မ့ၢ်တဲကျၢၤနၤက့ၤ ဒ်သိးလၢတၢ်ဂ့ၢ်တၢ်ကျိၤတခါအံၤအဖီခိၣ်န့ၣ်န့ၣ်, ပှၤခိၣ်ဖျီၣ်လွဲန့ၣ်ဒုး တဘျီညါန့ၣ်ဒုးန့ၣ် ကွၢ်ထီၣ်အဝဲဖုသးပှၢ်မဲာ်ဒီး ကွၢ်ထီၣ်ဝဲဒၣ် မုၢ်ဂၤတဂၤဃီလၢတၢ်ကွၢ်လုၢ်ဒိၣ်ထီၣ်န့ၣ်မဲာ်န့ၣ် အဝဲကိးဝဲလၢမိၢ်လီၤ တကိးဝဲလၢမုၢ်ဂၤဘၣ်နၤ. ခိၣ်ဖျီၣ်လွဲန့ၣ် ကွၢ်ထီၣ်မုၢ်ဂၤန့ၣ် မ့ၢ်ကိးဝဲဒၣ်မိၢ် တဲဘၣ်ကိၢ်ဘၣ်ဂီၤရ့ၣ် လိၣ်သူၣ်ဆံးသးဆံးဘၣ်, ယၤဒုးယသးတဆံးဘၣ်နၤ, ဘၣ်ဃးလၢတၢ်ဂ့ၢ်တၢ်ကျိၤတခါဒုး ယတသူၣ်ကိၢ်သးဂီၤယံၣ်ဘၣ်နာ်က့ဒုး ဖုဧၢ, ဖဲသဝီပူၤဖဲမ့ၢ်ဒီး ပှၤလၢအသ့ဘၣ် ပှၤလၢအကျၢခီကီၢ်လၢဒ်သိးတၢ်ထိတၢ်တစဲးတမှဲး တၢ်ကျီတစဲးတမှဲး တအိၣ်ကီၢ်နီတဂၤယၤနၤ. ဖဲန့ၣ်ဘျီန့ၣ် ဘၣ်ဃးလၢဖုသးပှၢ်န့ၣ် တဲဝဲလံၤဖိဧၢ, မ့ၢ်ပျးလီၤနၤဖဲ တစဲးတမှဲးဖဲဒ်သိးမၤလိာ်ခိၣ်တြီၢ်ကစၢ်ဒုး ဖုဖုပျးနၤသ့လီၤမးလဲၣ်နၤ. ဘၣ်လံဖုတဲ, ဘၣ်လံဖု. ပှၢ်ခိၣ်ဖျီလဲၤကွၢ်န့ၣ် ဖုသးပှၢ်န့ၣ်မ့ၢ်တဲဝဲ ဖုဧၢ ဘၣ်လံ မ့ၢ်သ့ဖဲလိာ်ခိၣ်တြီၢ်ကစၢ်န့ၣ်ဘၣ်လီၤနၤ, တလိၣ်လီၤကီဒိၣ်ဒိၣ်ဘၣ်. ဖဲန့ၣ်န့ၣ် ဖုသးပှၢ်န့ၣ်သိၣ်လိအီၤလီၤတဘျီညါန့ၣ် ပှၢ်ဖုသးပှၢ်န့ၣ်သိၣ်လိဘၣ်ဃးလၢခိၣ်ဖျီလွဲန့ၣ် ဘၣ်ဃးလၢတၢ်ကျီသ့ၣ်နီၤ. ပှၢ်တၢ်ခးကျိခးဝၣ်ခးချံခးဘီဒုး တစဲးတမှဲးဝဲဒၣ်လၢဖုသးပှၢ်မၤသ့အသိး, မၤဝဲသ့အသိးန့ၣ်ဒုး ဟ့ၣ်လီၤဝဲဒၣ်ဆူ ဟ့ၣ်ခီဟ့ၣ်နီၤဝဲဒၣ်ဆူ ခိၣ်ဖျီလွဲအိၣ်လီၤနၤ. ဒီးမ့ၢ်ဘၣ်တဲန့ၣ်နီၤ ခိၣ်ဖျီလွဲန့ၣ် စံးလိသးန့ၣ် ဖုသးပှၢ်သိၣ်လိအီၤန့ၣ် တမ့ၢ်ဖုသးပှၢ်သိၣ်လိအီၤယိယိဖိဘၣ်နၤ. ဖုသးပှၢ်သိၣ်လိအီၤလၢမ့ၢ်ဘၣ်တဲန့ၣ်နီၤ သိၣ်လိအီၤလၢဆးဆးလၢဆူၣ်ဆူၣ်လၢကိးကိးလီၤနၤ. ဖဲန့ၣ်န့ၣ် ဖုသးပှၢ်တီစးဝါနီၤ, ဖုသးပှၢ်တီစးဝါန့ၣ် ဖုသးပှၢ်ကျီစးဝါန့ၣ် ပှၢ်ပှၤတဂၤတနၢၤဘၣ်နၤ, နကျီတနၢၤဘၣ်နၤ, နတီနၤသ့ၣ်တဘၣ်နီတမံၤဘၣ်နၤ. ဖုသးပှၢ်န့ၣ်ဒုးပှၢ်ဒွးလံ, လဲၤကျီန့ၢ်ညါဝဲဒၣ်ကဟီဆူၣ်မဲန့ၣ် တဲဝဲဒၣ်, ပှၢ်ကဟီအဆူၣ်မဲဖးထီဖးထီန့ၣ် ကၢညါဝဲတကဒိၣ်န့ၣ် ဖုသးပှၢ်န့ၣ် ဟဲက့ၤဖျ့ဝဲဒၣ်အဝဲခိၣ်ဖျီလွဲန့ၣ် ဆွံဆွါဒီးကဟီဆူၣ်န့ၣ်, ပှၢ်ဖျ့နၤန့ၣ်တဘၣ်နီတမံၤဘၣ်နၤ. ဘၣ်ဃးလၢခိၣ်ဖျီလွဲတဂၤန့ၣ်ဒုး ဖုသးပှၢ်စးကွၢ်ကိးမံၤကိးမံၤန့ၣ်, တဘၣ်နီတမံၤဘၣ်နၤ. ဖဲဘျီန့ၣ်နီၤ ဖုသးပှၢ်တဲလံၤခွါဧၢ, ဘၣ်ဃးလၢနၤအံၤဒုး နကျၢၤထီၣ်ကယီကယီလံဧါ, လၢဖုသိၣ်လိနၤတၢ်န့ၣ် နမၤဘၣ်ဂီၢ်ထီၣ်ကယီကယီလံဧါ. ဖုတလီၤတံၢ်ဒံးဘၣ်နၤ, မၤထီၣ်သီတနံၤခံနံၤဒီးသုနၤ. နာ်က့န့ၣ် ဖုဖုကသိၣ်လိက့ၤနၤနွံသီလီၤ. နွံသီန့ၣ် တီတီပူၤဒုး ဖုကဒွးဒုး ဒ်သိး နလိာ်ခိၣ်တြီၢ်ကစၢ်ဒုး ဖုနာ်အီၤနၤ, နမၤကကဲထီၣ်လီၤနၤ, ဒီးဖုသိၣ်လိကီးနၤတနံၣ်ကဘျဲးကီးလံဒီး အဃိန့ၣ်ဒုး ဖုကသိၣ်လိက့ၤလၢလီၢ်ခံကတၢၢ်နွံသီလီၤ. ပှၢ်ခိၣ်ဖျီလွဲကွၢ်ထီၣ်ဖုသးပှၢ်မ့ၢ်တဲဖု ဘၣ်နီတမံၤဧါ, မ့ၢ်ကန့ၣ်ဒီးကန့ၣ်နီၤ. ဖဲန့ၣ်န့ၣ် တဲဝဲဒၣ် ပှၢ်စးထီၣ်န့ၣ် ဖုသးပှၢ်န့ၣ် စးကွၢ်ဝဲဒၣ်အဝဲအလံၤခွါဝဲ အဝဲတၢ်ဖိသၣ်ခိၣ်ဖျီလွဲတဂၤအံၤန့ၣ်, ဖုသးပှၢ်န့ၣ် ပှၢ်စးကွၢ်မျိုးမျိုးနၤ, ဖုသးပှၢ်န့ၣ် စးကွၢ်မျိုးမျိုးနာ်က့သ့ၣ်န့ၣ် တဘၣ်နီတမံၤဘၣ် ပှၤတဂၤန့ၣ် ထံဆးလီၤနၤ. ဖဲလီၤန့ၣ် ဖုသးပှၢ်ခးစးကွၢ်ဒီးတံၤလီၤမုၢ် ခးစးကွၢ်ဒီးကျိန့ၣ်န့ၣ် ပှၢ်တဘၣ်နီတမံၤဘၣ်နၤ ပှၤတဂၤ, နခးဒီးတပိၢ်ဘၣ်နၤ, ပှၢ်နကျီဒီးတနၢၤဘၣ်တခါအံၤန့ၣ် လီၤဆီနၤ. ဖဲန့ၣ်န့ၣ်နီၤ, လီၤဆီန့ၣ်တၢ်ဝဲန့ၣ်တခါဒံးလီၤနၤ. ဘၣ်ဃးလၢဖုသးပှၢ်န့ၣ် တဟ့ၣ်လီၤဒံးဝဲဒၣ်လၢအဝဲ ဘၣ်ဃးလၢခိၣ်ဖျီလွဲန့ၣ် လၢအဝဲသ့ၣ်တၢ်ဖိတဖျၢၣ်လၢအဝဲ အိၣ်ဖျဲၣ်လီၤန့ၢ်ဃုာ်ဒီးခိၣ်ကျီၤတဘိန့ၣ်ဒံးဘၣ်နၤ. ဘၣ်ဃးဝဲလဲၣ် ဖဲန့ၣ်န့ၣ်နီၤ, ဘၣ်ဃးလၢခိၣ်ဖျီလွဲန့ၣ် လၢအတံၢ်လၢ်ပူၤန့ၣ် အိၣ်စ့ၢ်အိၣ်ဒ်သိးတၢ်သူသူအိၣ်ဝဲန့ၣ်တခါနၤတဲဝဲ, လီၤကန့ၢ်သိးဘီအလီၢ်န့ၣ် ပှၤဆဲးအီၤဒီးဘီအလီၢ်န့ၣ် အိၣ်ဝဲန့ၣ်တခါနၤ. တၢ်တခါန့ၣ်ဒုန့ၣ် ဘၣ်ဃးဝဲဒၣ်လၢမ့ၢ်တဲလၢဖုဖးဒိၣ်န့ၣ်ဒုဒွးလံ, ဘၣ်ဃးလၢတၢ်လီၢ်တခါန့ၣ်ဒု တလိၣ်လဲၤတိဘူး တလိၣ်လဲၤမၤဘူးဘၣ်. မ့ၢ်လဲၤမၤဘူးဒု ဖျိဒၣ်ရဲၣ်သံဒၣ်ရဲၣ်န့ၣ် ဖုသးပှၢ်န့ၣ်သ့ၣ်ညါဝဲလီၤနၤ. ဖုသးပှၢ်စးကွၢ်နၤဧၢ, တဲဝဲဘၣ်တနံၤန့ၣ် မၢဝဲဒၣ်လၢအဝဲခိၣ်ဖျီလွဲန့ၣ်နီၤ, ဝံၣ်ထီၣ်စးအိးထီၣ်စးတံၢ်လၢ်ဘျီန့ၣ် တဲဝဲဒၣ်ဖုသးပှၢ်န့ၣ်လဲၤကွၢ်လီၤနၤ. ဖုသးပှၢ်န့ၣ် ဒွးစးဝါဒီးမ့ၢ်ကစးကွၢ်လီၤမး, တမ့ၢ်ကလၢကမၤညီလၢဒ်သိးဆူၣ်ဆူၣ်ကိးကိးဘၣ်နၤ, ကစးဝါဖဲန့ၣ်တစဲးမ့ၢ်ကနၢၤဧါနၤ. ဖုသးပှၢ်န့ၣ် စးကွၢ်တစဲးန့ၣ် နၢၤဆွဲလီၤနၤ. ပှၢ်ဖုသးပှၢ်ဒွးန့ၣ် အိ ပှၤတဂၤအံၤဒု အတၢ်ပံတၢ်ကျၢၤဒု မိၢ်ပှၢ်ဒီတဂၤဒု ပံကျၢၤဒီဂၤလီၤ. နာ်က့ဒု မ့ၢ်လၢအတံၢ်လၢ်ပူၤ ဘၣ်ဃးလၢတၢ်ခီမဲာ်လီၢ်တတီၤအံၤဒု တလိၣ်ဟဲမၤဘူးနီတစဲးဘၣ် တၢ်လီၢ်တတီၤအံၤဒု မ့ၢ်ဆဲးဒီးဒီဒီးနၢၤ, နမ့ၢ်ခးဒီးကျိဒီးနၢၤ, နမ့ၢ်ခးဝဲဂၤဒု ပိၢ်ခဲလၢာ်လီၤ တၢ်တီၤအံၤဒုန့ၣ်. ပှၢ်စးထီၣ်န့ၣ် ဖုသးပှၢ်န့ၣ်သ့ၣ်ညါဝဲအဂ့ၢ်နၤ. ဖုသးပှၢ်သ့ၣ်ညါဝဲဒၣ်လၢခိၣ်ဖျီလွဲအဂ့ၢ်အကျိၤလီၤ. ဖဲန့ၣ် တယံာ်တမီၢ်ဒီး ဖုသးပှၢ်သိၣ်လိအနွံသီပှဲၤထီၣ်ဘျီန့ၣ် ဖုသးပှၢ်ဒုနာ်အီၤလံ တဘျီလံၤဖိဧၢ, ဘၣ်ဃးလၢဖုအိၣ်ဒု ဖုဒွးဒု နကစၢ်ဂီၢ်တဂၤဒု လိာ်ခိၣ်တြီၢ်ကစၢ်ဂီၢ်လံ, အဃိန့ၣ်ဒု နမ့ၢ်လဲၤနလဲၤန့ၢ်လံနၤ. ဖဲမ့ၢ်ဒီးဖုသးပှၢ်တဲန့ၣ်ဝံၤဘျီန့ၣ် အဝဲနာ်က့ဒုကွၢ်လီၤဝဲဒၣ်အဝဲ မုၢ်ဂၤတဂၤဃီလၢတၢ်ကွၢ်လုၢ်ဒိၣ်ထီၣ်တဂၤန့ၣ် အမဲာ်န့ၣ်တဲဝဲဒၣ်ဒ်အံၤ, ခိးကွၢ် မုၢ်တနံၤန့ၣ် ယကဟဲက့ၤလၢသုအိၣ်လီၤ, တဘၣ်သးဆံးတဂ့ၤ, တဘၣ်သူၣ်ကိၢ်သးဂီၤတဂ့ၤ, ယကဟးလိာ်ကွဲတပျၢ်နၤ. ဖဲန့ၣ်ဘျီဒီး တၢ်မုၣ်ပှၢ်န့ၣ်တဲအီၤ အၢ ဒီးဖိခွါဧၢ, နမ့ၢ်အဲၣ်ဒိးဟးလိာ်ကွဲဒီးဟးနၤ, ဒီးနဖိသၣ်ခွါထီၣ်ကီးလံ နမ့ၢ်အဲၣ်ဒိးဟးလိာ်ကွဲဒီးဟး, ဟးန့ၣ်ဒီးကနၣ်ပှၤသူၣ်က့သးပှၢ်ကလုၢ်, ဟးကနၣ်ခိၣ်ကနၣ်ဃၢၤ ဟးယူးယီၣ်ပာ်ကဲပှၤသူၣ်က့သးပှၢ်ဒီး ဟးယူးယီၣ်ပာ်ကဲသမူသကိး လဲၤဂ့ၤဂ့ၤ က့ၤဂ့ၤဂ့ၤန့ၣ် နတဘၣ်နီတမံၤဘၣ်နၤ. ဖဲလီၤန့ၣ် ဖုသးပှၢ်န့ၣ်ဟ့ၣ်လီၤဝဲဒၣ် ဘၣ်ဃးလၢ အဝဲသ့ၣ်တၢ်တဒီးဖိတဖျၢၣ်န့ၣ် တဒီးဖိဆံးဆံးဖိတဖျၢၣ်န့ၣ် ဟ့ၣ်လီၤဝဲဒၣ်ဆူ တဲဝဲဒၣ်ခိၣ်ဖျီၣ်လွဲအိၣ်န့ၣ် တဲဝဲဒၣ်ဒ်အံၤ လံၤခွါဧၢ, အံၤလၢနအိၣ်ဖျဲၣ်လီၤန့ၢ်ဃုာ်လီၤတၢ်ခဲအံၤန့ၣ် နမိၢ်ဒီးနပၢ်မၢဟ့ၣ်လီၤက့ၤဆူနၤန့ၣ် တဲဝဲဒၣ်နမ့ၢ်ဟးန့ၣ် နမ့ၢ်ဝံအီၤန့ၣ် နမ့ၢ်ကၠီမ့ၢ်ဂ့ၤ တဘၣ်ဟးတၢ ဘၣ်ဟးပာ်လီၤနၢ်စံၣ်နၢ်ကၠိဘၣ်. ကွၢ်လၢနကဟးပ့ၣ် ကွၢ်လၢနဟးဝၢ်တၢ်ခါလၢပ့ၣ် ကွၢ်လၢနကလဲၤပ့ၣ်န့ၣ် တဘၣ်ကိၢ်ဘၣ်ဂီၤနီတမံၤတဂ့ၤ. နကွၢ်လၢနလဲၤလၢ ပှၤဖိအိၣ်ဖျဲၣ်လီၤ ပှၤဖိဆံးအိၣ်အဟံၣ်အဃီ မတၤလဲၣ်မတၤလဲၣ်သ့ၣ်န့ၣ် တဘၣ်ကိၢ်ဘၣ်ဂီၤနီတမံၤတဂ့ၤ. နလဲၤန့ၢ်ခဲလၢာ်. တုၤမ့ၢ်လၢဖုသးပှၢ်တဲန့ၣ်ဝံၤလီၤန့ၣ် အဝဲန့ၣ် စံးဘျုးစံးဖှိၣ်ဖုသးပှၢ်သ့ၣ်တဖၣ်န့ၣ်ဘျီနီၤ, မုၢ်ဆ့ၣ်ထီၣ်နံၤန့ၣ် အဝဲပှ့ၤန့ၢ်ဝဲဒၣ်ဖုသးပှၢ်အခိၣ်မ့ၢ်ဂ့ၤ ဘၣ်ဃးလၢ အမိၢ်လၢကွၢ်လုၢ်ဒိၣ်ထီၣ်က့ၤအီၤတဂၤန့ၣ် အခိၣ်မ့ၢ်ဂ့ၤဒီး မုၢ်အဖါတံၢ်ထီၣ်န့ၣ်နီၤ, ကိးဂၤ ကိးဂၤန့ၣ် ခိၣ်ဖျီၣ်လွဲ အဝဲပှ့ၤန့ၢ်ဝဲဒၣ်ဖိဆံးသၣ်တယီဘီပြးပြးလီၤဒီး အဝဲနာ်က့ဒီး ပှၢ်ပှၤဆိၣ်ဂ့ၤဆိၣ်ဝါယဲနၤ တဘျီညါန့ၣ်ဒုး ကွၢ်ဖုဧၢ တဲဝဲ ယကလဲၤလီၤနၤဖဲဒုး အၢဒီး လဲၤအီၤဖုတဲ, ဘၣ်ကိၢ်ဘၣ်ဂီၤတဂ့ၤ, နာ်က့ နာ်က့န့ၣ် ဖုကဟ့ၣ်နၤ ဖုဘီနီၣ်ထိးဘိတကုာ်အံၤနီၤ, အံၤ ဘီနီၣ်ထိးဘိတကုာ်ဖိအံၤဒုး တမ့ၢ်ဘီနီၣ်ထိးဘိယိယိဖိဘၣ်နီၤ, ဝဲဒုး တၢ်တကုာ်ဒုးကဲထးလီၤနၤ, ဝဲဒုးန့ၣ် ကလံၤကလံၤဒုးနတီပှၤခီၣ်လိာ်ဃံမ့ၢ်ဂ့ၤ နတီပှၤကပၤမ့ၢ်ဂ့ၤ နတီပှၤခိၣ်သၣ်ဃံမ့ၢ်ဂ့ၤ နတီပှၤကိာ်ဘိမ့ၢ်ဂ့ၤ နတီပှၤဂုာ်ဃံမ့ၢ်ဂ့ၤ, ကွၢ်လၢနတီဘၣ်န့ၣ်ဒုး ပှၤတူၢ်တပ့ၢ်ဘၣ်နၤ ဝဲဒုး ဖုတဲဖုဟ့ၣ်လီၤနၤ ဖုနီၣ်ထိးဘိတကုာ်အံၤလီၤနၤ, ဖဲန့ၣ်န့ၣ် ကတီၤမ့ၢ်ဂ့ၤနၤ, ပှၢ် ခိၣ်ဖျီၣ်လွဲတုၤမ့ၢ်လၢ ဖုသးပှၢ်ဟ့ၣ်လီၤတၢ်ညါတဘျီန့ၣ် အပှၢ်နၤဝဲန့ၣ်ဒုး တဘျီန့ၣ်ဖျိးသွး လွဲတူၢ်ကနၤန့ၣ် တကွၢ်ထွဲလီၢ်ခံနီတဘျီနၤ လဲၤညီမကူမကူန့ၣ်, ပှၢ်စးလီၤနၤ အဝဲန့ၣ်ဒုးဟးလူၤကးလီၤနၤ ဘၣ်ဃးလၢခိၣ်ဖျီၣ်လွဲန့ၣ် တမျးအိၣ်ဖဲလဲၣ် တၢ်လီၢ်တၢ်ကျဲမ့ၢ်အိၣ်ဖဲလဲၣ်နၤ, အဲၣ်ဒိးထံၣ်ဘၣ်ဒီးတမျးအံၤနၤ, ဖဲန့ၣ်နာ်က့န့ၣ် တဲဝဲဒၣ်ခိၣ်ဖျီၣ်လွဲန့ၣ် လဲၤလၢကျဲ လဲၤတဆီတဆီနၤ လဲၤတဆီတဆီဘျီန့ၣ်နီၤ, ပှၢ်အဝဲန့ၣ်ဘၣ်တဲတီတီလၢဘၣ်ဃးလၢခိၣ်ဖျီၣ်လွဲန့ၣ်ဒုး လဲၤတုၤဝဲဒၣ်လၢသဝီတဖျၢၣ်ဖဲန့ၣ်န့ၣ်, လဲၤတုၤလၢသဝီတဖျၢၣ်ဘျီန့ၣ်နီၤ, ပှၢ်ကွၢ်လၢသဝီတဖျၢၣ်န့ၣ်အပူၤန့ၣ်န့ၣ် ဆၣ်ဖိကီၢ်ဖိအထိးအဆီတကျါဒီး တအိၣ်နီတဘ့ၣ်လၢၤဘၣ်, ပှၤကညီသ့ၣ်တဖၣ်တအိၣ်လၢၤဘၣ်, လဲၤက့ၤဖျဲၣ်နၤ တကၠိဖိန့ၣ် တဲဝဲဒၣ်ဘၣ်ဃးလၢခိၣ်ဖျီၣ်လွဲလဲၤတုၤဖဲဘျီန့ၣ် ခိၣ်ဖျီၣ်လွဲလဲၤထီၣ်ဆူပှၤဒၢးပူၤနၤ, လဲၤထီၣ်ဆူပှၤဒၢးပူၤတကၠိဖိန့ၣ် တဲဝဲဒၣ် ပှၢ်တမျးဟဲလီၤဝဲဒၣ်လွံၢ်ဂၤနၤဧၢ ဖဲန့ၣ်, တမျးဟဲလီၤလွံၢ်ဂၤဘျီန့ၣ် တၢ်နဲၣ်ဖှိၣ်ဒီးကျိန့ၣ် တဲဝဲဒၣ်, ပှၢ်ပှၤနဲၣ်ဖှိၣ်ဒီးကျိန့ၣ် တဲဝဲဒၣ်တၢ်ခိၣ်ဖျီၣ်လွဲန့ၣ် ကွၢ်ဝဲဒၣ်ပှၤဒူၣ်န့ၣ်မ့ၢ်တဲဝဲဒၣ်ဒ်နၤ, သုတကျါအံၤသုကဲတမျးဧါနၤ, မ့တမ့ၢ်ဟီန့ၣ် သုကဲပှၤဂ့ၤပှၤဝါ မ့ၢ်သုကဲဟံၣ်ကစၢ်ဟံၣ်ဒူသဝီဖဲကစၢ်လဲၣ်နၤ အပှၤခွဲးလီၤဒီးကျိန့ၣ် သီၣ်ညါကျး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 , အတပိၢ်ဝဲစဲးနၤ, ပှၤခးတံၢ်ဃီဒီးကျိသ့ၣ်နာ်က့သ့ၣ်န့ၣ် တဲဝဲတပိၢ်ဘၣ်နၤ. ပှၢ်ဖဲန့ၣ်ဘၣ်တဲတီတီန့ၣ်နီၤ ခိၣ်ဖျီၣ်လွဲန့ၣ် ဖီသ့ၣ်ကုာ်အဝဲထးကုာ်လၢဖုသးပှၢ်ဟ့ၣ်အီၤတကုာ်န့ၣ်န့ၣ်, ဟဲဃီၤညီသွါသွါန့ၣ်, ဟဲဃီၤဘျီန့ၣ်နီၤ, အဝဲဒၣ်န့ၣ်ဒုး တမၤဃၢသးယံၣ်ဘၣ်နၤ, လၢဘျံးလိာ်သးတထံၣ်ခံထံၣ်န့ၣ် တီပှၤခီၣ်လိာ်ဃံန့ၣ် ကၢ်ကိးဒံနီၢ်ဂၤဒဲးပြး တီပၠးဒီးပှၤခိၣ်သၣ်ဃံတဂၤန့ၣ် ခိၣ်သၣ်ဃံတဘှံးပြိးဒၣ်ရဲၣ်လီၤနၤ. ဖဲဘျီန့ၣ် ဘၣ်ဃးလၢတမျးဒူၣ်န့ၣ် ဒုးအခီၣ်ဒ့ကၢ်ကိးဒံနီၢ်ဂၤဒဲးလီၤန့ၣ်, ခိၣ်ဖျီၣ်လွဲန့ၣ် တီကၢ်ဒီးပှၤစုဒ့ခီၣ်ဒ့ကိးဒံနီၢ်ဂၤဒဲး. ပှၢ်တမျးဒူၣ်န့ၣ်ဒုး ဆ့ၣ်နီၤဟီၣ်ညါပှီၤပှီၤန့ၣ်ဖဲန့ၣ်, ဒီးအဝဲဒၣ်န့ၣ်ဒုး ကွၢ်ထီၣ်တမျးဒူၣ်န့ၣ် မ့ၢ်တဲဝဲဒၣ်ဒ်နၤ, အဝဲဒုးတၢ်မၤဒိးဒီးတၢ်မၤကၣ်လီၤဝဲဒုး ပတတဲအါ ပတတဲထီလိာ်သးလၢၤဘၣ်နၤ. အဝဲသုဒၣ်အံၤဒုး သုကူၣ်ယၤသုခးယၤမုၢ်ကၢနၤအံၤ မ့ၢ်ပိၢ်ဒုးသံလီၤမးနၤဒၣ်အံၤ, ဒီးကိးညါလၢသုကျိတဂ့ၤ သုကျိတဝါဘၣ်ဟီဒၣ်အံၤ, သုကျိကျါဒုး ကျိလၢပျၢၤကျိလၢကစၢၢ်ကျါ သုခးတၢ်တပိၢ်လဲၣ်နၤ. ပှၢ်ခိၣ်ဖျီၣ်လွဲတီကၢ်ပှၤစုဒ့ခီၣ်ဒ့ ကိးခီကိးခီဒီး အဝဲန့ၣ် ကၢထီၣ်ခံဖျိးတံၢ်ကစၢ်ကျီလီၤနၤ. လဲၤလီၤဖဲန့ၣ်န့ၣ်, ခိၣ်ဖျီၣ်လွဲန့ၣ်လဲၤ လဲၤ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 န့ၣ် ပှၢ်ဘၣ်ဃးလၢကစၢၢ်ခံကလိကျါလၢတၢ်လီၢ်ဆူၣ်တၢ်လီၢ်ကိးလဲၣ် ကလဲၤတဘဲနၤ ဝဲဒုး, ဒ်လဲၣ်ဂ့ၤဒ်လီၢ်ဂ့ၤဒုးကလဲၤတဘဲနၤ ဟးတဂၤလီၤနၤ. လဲၤလၢကျဲ လဲၤလၢကျဲခၢၣ်သးန့ၣ် တဲဝဲဒၣ်တၢ်လီၢ်တတီၤန့ၣ်ဒုး ဘၣ်လၢကစၢၢ်လီၤဒ့ကျံၤကျီၢ် တၢ်လီၢ်လီၤဒ့ကျံၤကျီၢ် တၢ်လီၢ်ပျီမး ကလံၤဖိဟဲထီၣ် ဟဲအူထီၣ်သွံၤသွံၤတၢ်လီၢ်တတီၤဘျီန့ၣ်, ပှၢ်ခိၣ်ဖျီၣ်လွဲလဲၤဆ့ၣ်နီၤဃဲၤလၢသ့ၣ်ဖူကၢ်လီၤတထူၣ် လၢသ့ၣ်ဖူကၢ်လီၤတဖူန့ၣ်အလိၤန့ၣ် ပှၤမ့ၢ်လ့ထီၣ်လ့လိၤန့ၣ် ပှၤဆ့ၣ်နီၤဝဲဒၣ်ဖဲသ့ၣ်ဖူဃးတဖူန့ၣ်အလိၤန့ၣ်, အဝဲဒၣ်လဲၤဆ့ၣ်နီၤဃဲၤကနၣ်နၤ, လဲၤဆ့ၣ်နီၤဃဲၤလီၤန့ၣ် ကနၣ်လၢတၢ်ကပၤန့ၣ် သ့ၣ်လၣ်အူသီၣ်ဃီၤဃာ်ဃီၤဃာ်ဃီၤဃာ်, ကွၢ်လီၤလၢန့ၣ်တကပၤန့ၣ် ပှၤဟဲထီၣ်လွံၢ်ဂၤ, ကွၢ်လီၤလၢကစၢၢ်ဒီခိၣ်လၢန့ၣ်တကပၤန့ၣ် ပှၤဟဲလီၤဒီးဃုဂၤနၤ, လၢတၢ်သီၣ်ဃီၤဃာ်ဃီၤဃာ် ဝ့ၢ် ပှၤကညီလဲၤလဲၤမုၢ် တၢ်တဖှဲးဒုး, အဟ့ တၢ်တဖှဲးဒုး တမျးလီၤတံၢ်လံ မ့ၢ်ဝဲဒုးန့ၣ် ပှၤဟဲဝဲတ့ၢ်လီၤဝဲဒၣ်ခိၣ်ဖျီၣ်လွဲဘျီန့ၣ် ခိၣ်ဖျီၣ်လွဲကွၢ်ဟီနၤ တဲဝဲဒၣ်ဒ်, ယတအဲၣ်ဒိးမၤသုဘၣ်, သုဘၣ်မၤယၤတဂ့ၤနၤ, သုမ့ၢ်မၤယၤနာ်က့ဒီး အဝဲမၤသံယၤတဂ့ၤ, တဘၣ်မၤဆူးမၤဆါဃီယၤတဂ့ၤမး, ကန့ၣ်ခိၣ်ဖျီၣ်လွဲဒုး, တသ့ၣ်ညါလီၤအသးဒ်သိးလၢတၢ်အိၣ်ဒိၣ်ဒိၣ်မုၢ်မုၢ်ဒံးဘၣ်နၤ, ဖဲန့ၣ်ဆၢကတီၢ်န့ၣ် တသ့ၣ်ညါလီၤအသးဒိၣ်ဒိၣ်မုၢ်မုၢ်ဒံးဘၣ် နာ်က့ဃ့ဝံသးစူၤပှၤညီဒံးနၤ, ဃ့ဝံသးစူၤပှၤညီဖဲန့ၣ်ဘျီန့ၣ် ပှၤညီဒူၣ်ဘၣ်ဃးလၢတမျိးတမျာ်တဒူၣ်န့ၣ်ဒုးန့ၣ် အလၣ် ဆံးမုာ်လဲၣ်နၤ တၢ်ဖိသၣ်တဂၤ ကၠီထးကုာ်တကုာ်မူနီၢ်နၤဧၢ, ထးကုာ်ဖိတကုာ် အဝဲနီၢ်ထီဘိဖိတကုာ်အံၤထံဆါမးနၤ တကၠိဖိန့ၣ် ဟဲလီၤလံတဝဲ, ဟဲလီၤတုၤအီၤဒီး ဘၣ်တဲတီတီန့ၣ် ပှၤထုးထီၣ်ဃဲ ပှၤထုးထီၣ်ဒီလီၤ တဘျီညါန့ၣ်, တုၤမ့ၢ်လၢပှၤထုးထီၣ်ဃဲ ပှၤထုးထီၣ်ဒီလီၤန့ၣ် ပှၤဆဲးတပျုၢ် ပှၤကျီတပျုၢ်ဝ့ၢ်ဝီၤဖဲန့ၣ်န့ၣ်နီၤ, ဖဲန့ၣ်ဒုးခိၣ်ဖျီၣ်လွဲန့ၣ်ဒုး ဒွးဒၣ်ဝီညါဒုး အဝဲဒုးဘၣ်ယကလဲၤအံၤလီၤ တဘျီညါဒုး ယမ့ၢ်တယါဘၣ်ဒုးတညီဘၣ်နၤ ဖဲန့ၣ်ဘျီန့ၣ်နီၤ ခိၣ်ဖျီၣ်လွဲန့ၣ် ယါလီၤတဲဝဲဒၣ်ဖဲန့ၣ်န့ၣ်, ပှၤ ခိၣ်ဖျီၣ်လွဲတီဒီးသ့ၣ်နီၣ်ကုာ်ဘၣ်ဃးလၢဖုသးပှၢ်ဟ့ၣ်အီၤနီၢ်ထီဘိတကုာ်န့ၣ်န့ၣ်, အဝဲတီညါချ့တံၢ်ဧါ ထီၣ်ထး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 န့ၣ်, ပှၤခီၣ်လိာ်ဃံန့ၣ် ပြးကၢ်ညါပြး ပြး ပြးနာ်က့န့ၣ် လၢလီၤဆီလၢအကျါတဂၤနၤ, ပှၤခိၣ်ဖျီၣ်လွဲတီနာ်က့သ့ၣ်တနုာ်ဘၣ်နၤ တဘၣ်နီတမံၤဘၣ်တဂၤန့ၣ်ဒုး ပှၤ ခိၣ်ဖျီၣ်လွဲဒ့တီန့ၣ် အဝဲဒ့နံၤထီၣ်နၤဧၢ, ဆံးမုာ်လဲၣ်ပှၤတဂၤ တကၠိဖိန့ၣ် ခိၣ်ဖျီၣ်လွဲန့ၣ် ပလၢလီၤလၢအထၢၣ်ပူၤတစဲးနၤ, ပလၢလီၤထၢၣ်ပူၤတစဲးလီၤန့ၣ်, ပှၤဒွးဒုး အဝဲဒုး တဒီးဖိတဖျၢၣ်ဒုး ယကဘၣ်မၤတမံၤယၤသ့ဝဲဒုး, အဝဲဖီၣ်လီၤတဒီးဖိတဖျၢၣ်န့ၣ် တစဲးဘျီန့ၣ် ဖီၣ်ထီၣ်နီၣ်တီၢ်တကျီၢ်န့ၣ်နီၤ, တီၢ်ဃီညီပှၤတဂၤန့ၣ်န့ၣ် တဲဝဲဒၣ်တထံၣ်ဃီလဲၣ် ပှၤတဂၤန့ၣ် ဆိၣ်ထီဒၣ်ရ့ၣ်ညီတလီၤဆီပှၤထီၣ်တဒါဘၣ်တဲဝဲ, ဆၢထၢၣ်ညါဘျၢတုၤနၤန့ၣ် ရ့ၣ်လီၤညါဖၢၣ်န့ၣ်, ပှၤသံတဘျီဃီဖဲန့ၣ်န့ၣ်, ခိၣ်ဖျီၣ်လွဲဒွးဘၣ်လံ ပှၤအံၤဒုးကသံၣ် ပှၤလၢကသံၣ်မိၢ်ဒုးန့ၣ် ယကဘၣ်ဖီၣ်ဝဲဒၣ်ဒီး ဘၣ်ဃးလၢယအိၣ်ဖျဲၣ်လီၤန့ၢ်တၢ်ခါဒုး ယကဘၣ်ဖီၣ်ဃုာ်ဝဲဒၣ်ဒီး ခါအံၤမးယတီၢ်ပှၤညီဘၣ်ဝဲမးနၤဧၢ, ကဘၣ်မ့ၢ်ယၤယဲနၤ, ပှၤလၢကသံၣ်အိၣ်ကသီအိၣ်ဒုး တဘျီညါဒုး ကဘၣ်တိၢ်ကီၢ်ဝဲနၤဝဲဒုး ခိၣ်ဖျီၣ်လွဲဖဲန့ၣ်ဘျီန့ၣ်, ပီလီၤလီၤကစၢၢ်က့ၤထီၣ်ထီၣ်ထီၣ်လီၤတုၤလၢပှၤသဝီဖဲန့ၣ်တဖျၢၣ်လီၤနၤ, ဒီးတုၤမ့ၢ်လၢလဲၤလီၤတုၤလၢပှၤသဝီတဖျၢၣ်န့ၣ်ဘျီန့ၣ်, ဝါနၤ, ကွၢ်လီၤပှၤသဝီဖိတကျးဒုး အိၣ်ဒီဒူၣ်ဒီထၢဒုးအိၣ်ယဲနၤ, နာ်က့သ့ၣ်ဒုးလီၤဂာ်လၢပှၤဘၣ်ပျံၤဘၣ်ဖုးဘၣ်ဒၣ်လဲာ် တၢ်တနံၤညါန့ၣ်, ကွၢ်ညီပှၤညီအိၣ်ညါတဂၤ, တဂၤလီၤဂာ်ညီလၢပှၤသူၣ်တမုာ် ပှၤသးတမုာ် ပှၤမဲာ်တမုာ်နါတမုာ်ဘၣ်န့ၣ်နီၤ, ပှၤခိၣ်ဖျီၣ်လွဲသံကွၢ်နၤဧၢ, ဘၣ်မနုၤလဲၣ် သုသဝီတဖျၢၣ်လီၤဂာ်လၢပှၤသူၣ်တမုာ်သးတမုာ် သုဘၣ်ပျံၤဘၣ်ဖုးမတၤလဲၣ် တၢ်အိၣ်မံၤမံၤဧါနၤ ပှၤအဝဲလဲၤသံကွၢ်န့ၣ်ဝံၤလီၤန့ၣ် ပှၤသီၣ်တဘူၣ်နီတဂၤလၢၤနၤ, ပှၤတဲလီၤတထံၣ်လၢနကွၢ်လီၤဝဲလၢ သဝီဆၢလါလဲၣ်န့ၣ်န့ၣ်, ပှၤခိၣ်ဖျီၣ်လွဲကွၢ်လီၤဒီး အ့ အ့ ကစၢ်ဧၢ, တၢ်တဖှဲးဒုးစှၤဂၤဘၣ်ဒၣ်, ဖီၣ်ဒီးပှၤဖိမုၣ်ဖိမၢၤ ကၠီဒီးပှၤကျိပှၤဝၣ် ကၠီဒီးပှၤကသ့ၣ်ပှၤကဆီ တွံၢ်ထီၣ်ဒီးပှၤကျီၢ်ပှၤပနၢ်ဒီဒူၣ်န့ၣ် အ့ တစှၤဘၣ်နၤ, ဖဲမ့ၢ်ခိၣ်ဖျီၣ်လွဲဒုးဒွးဒုး တၢ်တခါဒုးတညီဘၣ်နၤ ပှၤအိၣ်အါနၤဧၢ တၢ်ခါဒုးစံးတပျ့ၤဘၣ် တမ့ၢ်မၤဖဲဒုးပှၤဒူဖိသဝီဖိနာ်က့သ့ၣ်ဒုးန့ၣ်, ကစံၣ်ဖဲလဲၣ်ကစံၣ်ဖဲလဲၣ်ဒီး ပှၤကမၤနၢၤလၢပှၤဒူဖိသဝီဖိအဃိန့ၣ်န့ၣ်နီၤ ခိၣ်ဖျီၣ်လွဲဒုးကွၢ်လီၤတဘျီ, လဲၤကွၢ်ထံပှၤမဲာ်တဂၤ, တဂၤဖဲန့ၣ်န့ၣ်, တုၤမ့ၢ်လၢခိၣ်ဖျီၣ်လွဲလဲၤကွၢ်ထံပှၤညီတဘျီ, တဘျီဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်န့ၣ်, ပှၤဘၣ်ဃးလၢ တမျၢ်ဖးဒိၣ်သ့ၣ်တဖၣ်န့ၣ် တဖှဲးနာ်က့ဒုးကွၢ်ထံအီၤအံၤလီၤနၤ, ပှၤကွၢ်ထံအီၤလီၤန့ၣ် အဝဲန့ၣ်ကၢထီၣ်ခံန့ၣ် တၢ်ဝံဒီးထၢၣ်ဝါဘီဖိဃးသံ ထၢၣ်ဘဲဃးသံတဖျၢၣ်ဒီး အဝဲလဲၤတလၢပှၤညီလီၤ, တပာ်သူၣ်ပာ်သးလၢပှၤ တပာ်သူၣ်ပာ်သးဒီးတမၤဆိမၤစဲးပှၤညီအံၤဘၣ်ဒီး ပှၤတမၤဆိအီၤအံၤဘၣ်နၤ ဖဲန့ၣ်န့ၣ်, ဖဲန့ၣ်ဘျီအဝဲလဲၤနၤ, ပိာ်ထီၣ်ကျဲတဘိန့ၣ်လဲၤ တူၢ်ကျူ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  လဲၤတုၤဝဲဒၣ်လၢပှၤသဝီတဖျၢၣ်နၤဧၢ, ဖဲန့ၣ်န့ၣ်, လဲၤတုၤလၢပှၤသဝီတဖျၢၣ်ဘျီန့ၣ် အဝဲန့ၣ် ကွၢ်ကွၢ်သဝီတဖျၢၣ်ဒီးတပြဲဂီၤဘၣ်နၤ, ဃီၤသ့ၣ်တဖၣ်ညါဒုးဒီး အ့ အ့ နကွၢ်ကတၢၢ်မဲာ်, ဒီးတကးဒံးဘၣ်န့ၣ် တိၢ်ရ့ၣ်ဖးညါန့ၣ် ဒီဒူၣ်ဒီထၢဒီးသဲးထူၣ်ဖးညါန့ၣ် နကွၢ်န့ၣ် ကတၢၢ်မဲာ်ကတၢၢ်နၤနၤ, ဖဲဘျီန့ၣ်နီၤ မ့ၢ်ဘၣ်တဲခိၣ်ဖျီၣ်လွဲန့ၣ်ဒုး တၢ်ဒုးကအိၣ်ဘှံးအိၣ်သါညီဖဲသဝီတဖျၢၣ်ယဲနၤ, ဖဲန့ၣ်န့ၣ်နီၤ မ့ၢ်ဘၣ်တဲတီတီဖဲသဝီတဖျၢၣ်န့ၣ်အပူၤနာ်က့န့ၣ် ဘူးထီၣ်ဝဲဒၣ်လၢ တဲဝဲပၢၤထံးနၤဧၢ, ဘူးထီၣ်ဝဲဒၣ်လၢပၢၤထံးဘျီန့ၣ်နီၤ, ဖဲန့ၣ်န့ၣ် သဝီတဖျၢၣ်နာ်က့န့ၣ် ဖုသးပှၢ်လၢဘၣ်ဃးလၢဟ့ၣ်ကသံၣ်ဟ့ၣ်ကသီန့ၣ်အိၣ်တဂၤနၤ, ဒီးတၢ်လၢဖုသးပှၢ်တဂၤန့ၣ် မံၤပိၢ်ဒိၣ်မးတဲဝဲ, ပှၤအဝဲဒၣ်န့ၣ် မ့ၢ်ဟ့ၣ်ပှၤကညီကသံၣ်ကသီန့ၣ်ဒုး အါတက့ၢ်လၢမ့ၢ်တပံဒိၣ်ဒီးပံဆံး မ့ၢ်တကျၢၤဒိၣ်ဒီးကျၢၤဆံးလီၤ ဖုသးပှၢ်တဂၤန့ၣ်, ပှၤဘၣ်တနံၤနၤဧၢ တဲဝဲဒၣ်, ဘၣ်ဝဲဒၣ်လၢဖးနးဘုနာ်က့ ဟဲထီၣ်ဃုကသံၣ်ကသီဘၣ်ဃးလၢဖုသးပှၢ်တဂၤန့ၣ်အိၣ်န့ၣ်ဒုး ဖးနးဘုနာ်က့ဒွးဒုး ဝဲဒုးန့ၣ် ကဟဲဃုဝဲဒၣ်ကသံၣ် ကဟဲဃ့ဝဲဒၣ်ကသံၣ်ကသီလၢဖုသးပှၢ်တဂၤန့ၣ်အိၣ်လီၤ. ဖဲန့ၣ်ဒီးဖးနးဘုန့ၣ် ဟဲတုၤဝဲဒၣ်ဖဲသဝီတဖျၢၣ်န့ၣ်လီၤ တၢ်နံၤညါန့ၣ်, ဒီးလဲၤဆဲးဝဲဒၣ်ဆူဖုသးပှၢ်ထီၣ်န့ၣ်, ဒီးဟ့ၣ်ဝဲဒၣ်ဖုသးပှၢ်န့ၣ်စ့အါတစဲး တဲဝဲဒၣ်ဘၣ်ဃးလၢဖးနးဘုန့ၣ်, လဲၤတဲစၢၤဝဲဒၣ်ဘၣ်ဃးလၢအဝဲဖုသးပှၢ်န့ၣ် တၢ်ဂ့ၢ်တၢ်ကျိၤဘၣ်ဃးလၢအဝဲန့ၣ်, အပၢ်န့ၣ် တမျိးတမျာ်မၤသံအီၤကန့ၣ်ကနုၤ တဲလူၤတဲလီၤသူၣ်ကညီၤသးကညီၤလိာ်သးက့ ဒီးဖဲန့ၣ်ဘျီန့ၣ်နီၤ ဟ့ၣ်ဝဲဒၣ်ဖုသးပှၢ်န့ၣ်စ့အါကတၢၢ်လၢ ပှၤလဲၤဆဲးလိာ်သ့ၣ်တဖၣ်အကျါဘျီန့ၣ်နီၤ, ဖုသးပှၢ်တၢ်နာ်က့န့ၣ် ပှၤအဝဲဒၣ်ဘၣ်ဃးလၢဆဲးကသံၣ်ကသီန့ၣ်နီၤ, ဖုသးပှၢ်နာ်က့ဒုး ဟ့ၣ်အီၤလၢဂ့ၤကတၢၢ်တခါလီၤ တဲဝဲဒၣ်ဖဲန့ၣ်န့ၣ်, ဘၣ်ဃးလၢဖးနးဘုန့ၣ် ဖုသးပှၢ်ဟ့ၣ်အီၤလၢဂ့ၤကတၢၢ်လီၤ. ဖုသးပှၢ်ဆဲးနီၣ်န့ၣ် တဲဝဲဒၣ်ပှၤ ဘၣ်ဝဲဒၣ်လၢ လါပှဲၤမုၢ်န့ၣ် ပှၤဖဲန့ၣ်ဒုး ဘၣ်ဃးလၢဖးနးဘုန့ၣ်ဒုး ဖုသးပှၢ်တိၢ်န့ၢ်အီၤန့ၣ် တကးကးအံၤလီၤနၤ, မ့ၢ်ပဒိးတၢ်သီၣ် ပဒၣ်တၢ်သီၣ်အသ့ၣ်ညါဘၣ် တဲဝဲဒၣ်, ဆဲးလိၤန့ၣ်ဒုး ဖုသးပှၢ်န့ၣ်ဒုး ဆဲးန့ၢ်အီၤလၢဂ့ၤဂ့ၤဝါဝါလီၤနၤ, မ့ၢ်တဲလၢဖုန့ၣ် ဖုသးပှၢ်န့ၣ်ဆဲးန့ၢ်အီၤဝံၤလီၤ ဖဲန့ၣ်န့ၣ်, တုၤမ့ၢ်လၢဖုသးပှၢ်ဆဲးန့ၢ်အီၤဝံၤလီၤန့ၣ်နီၤ ဖးနးဘုန့ၣ်ဒုး အဝဲန့ၣ်ဒုးတမ့ၢ်ပှၤလၢကွၢ်ယံဘၣ်နၤ, မၤသးယိယိဖိယံလီၤ, ပှၤကညီလၢမၤသးဒိၣ်ပိာ်ခွါဒုး မ့ၢ်အံၤ နဒုးကံၣ်ကွ့ဖး တဘျီညါန့ၣ်ဒုး သးနါပှၢ်လိၤအကုဒ့ခီၣ်ဒ့ဒုးကံၣ်ကွ့ဖးအံၤလီၤနၤ. တၢ်နံၤညါန့ၣ်န့ၣ်နီၤ ဖးနးဘုန့ၣ်ဒုး အိၣ်ဝဲဒၣ်ဒီးဖုသးပှၢ်န့ၣ် တသီခံသီလီၤန့ၣ် မ့ၢ်ဘၣ်တဲန့ၣ် ဖုသးပှၢ်န့ၣ် တဲအီၤလံၤခွါဧၢ, နအိၣ်ဒီးယၤဖဲတသီခံသီဒီး နမ့ၢ်က့ၤလီၤဒီးက့ၤလီၤက့ၤလၢနသဝီဒီးက့ၤလီၤနၤ. ဖဲန့ၣ်န့ၣ် ဖးနးဘုန့ၣ်ဒုး ပိာ်ဒွးဖုဒီး ဘၣ်နီတမံၤဘၣ်, တၢ်တဝီညါဒုး ယဆိကမိၣ်တယံာ်ဘၣ်ဒုး ယကက့ၤလီၤအံၤလီၤ, တၢ်သီလၢၤဘၣ်နာ်က့တချုးလၢ ယက့ၤလီၤဒံးဘၣ်န့ၣ် လါမ့ၢ်ဆံးလီၤတကဲးန့ၣ် ယကလဲၤဃုခးအၢနၤတၢ်နၤ. ဒီးဖဲန့ၣ်န့ၣ် တမ့ၢ်လၢ လါကသံလါကဆံးလီၤညီညီဒံးဘၣ်နၤ, ဘၣ်ဒံးတၢ်ဆၢကတီၢ်ဘၣ် ခံသီသၢသီလွံၢ်သီယဲၢ်သီဖဲန့ၣ်န့ၣ်နီၤ. ဖဲန့ၣ်ခိၣ်ဖျီၣ်လွဲနာ်က့ဒုး အဝဲဒၣ်နာ်က့လဲၤတုၤဖဲသဝီတဖျၢၣ်နၢ်ပူၤလီၤဒီး ဟးအိၣ်ကိးပှၤကညီတဂၤတဂၤန့ၣ်, ဒီးတၢ်နံၤညါန့ၣ် လဲၤတုၤညီဝဲဒၣ်လၢ ဘၣ်ဃးလၢဖုသးပှၢ်လၢဟ့ၣ်ကသံၣ်ကသီတၢ်န့ၣ်ဟံၣ်န့ၣ်နီၤ. ပှၢ်ခိၣ်ဖျီၣ်လွဲလဲၤထီၣ်လၢဖုသးပှၢ်န့ၣ်ဟံၣ်ပူၤလီၤန့ၣ် ဖုသးပှၢ်န့ၣ် ကတၢၢ်လံနၤတၢ်လံၤဖိ, ဝံသးစူၤဟဲထီၣ်လၢဖုဟံၣ်တဂ့ၤ, မ့မ့ၢ်နၤဒုး ပှၢ်နဟဲထီၣ်လၢဖုဟံၣ်ဒၣ်ရဲၣ်, ဖုနၢ်ကိၢ်အူထီၣ်ဒၣ်ရဲၣ်လီၤ, ဖုစုကိၢ်ဖုခီၣ်ကိၢ်ထီၣ်ဒၣ်ရဲၣ်လီၤ. ဖုတဲဝံသးစူၤ နဟဲန့ၣ် ဟဲထီၣ်လၢဖုဟံၣ်ပူၤတဂ့ၤ ဝံသးစူၤ. နာ်က့သ့ၣ်န့ၣ် ဘၣ်ဃးလၢနမ့ၢ်အဲၣ်ဒိး ဖုလဲၤအိၣ်သကိးနၤန့ၣ် ဖုကလဲၤအိၣ်သကိးဒၣ်ဝဲနၤနၤ. နာ်က့မ့ၢ်ဘၣ်ဃးလၢဖုဟံၣ်တဖျၢၣ်အပူၤဒုး နဟဲထီၣ်တန့ၢ်ဘၣ်. နဟဲထီၣ်ဒၣ်ရဲၣ် ဖုနၢ်ကိၢ်အူ ဖုစုဒ့ကိၢ်အူ ဖုခီၣ်ဒ့ကိၢ်အူ ဖုမၤတပ့ၢ်ဘၣ်နၤ. အဃိန့ၣ်ဒုးဝံသးစူၤ ဟဲထီၣ်တဂ့ၤနၤ. ဖဲလီၤခိၣ်ဖျီၣ်လွဲဒီး တၢ်ကွၢ်ထီၣ်ဝဲဒၣ်ဖုသးပှၢ်လၢဟ့ၣ်ကသံၣ်ကသီတၢ်န့ၣ် မဲာ်တဲဝဲဒၣ်အံၤနၤ, ဖုဧၢ ဝံသးစူၤလီၤနီၤ, ကဒီးကဒီးဝံသးစူၤ. အဝဲဒီးတမ့ၢ်ကီးလၢယတဟဲမၤနၤတၢ်နီတမံၤနီတမံၤဘၣ်, ဖုတဘၣ်မၤယၤနီတမံၤတဂ့ၤ, ဝံသးစူၤဘၣ်ယၤဖု. ယဲယမ့ၢ်ပှၤယိယိဖိ ပှၤမၤအီၣ်မုၢ်ဆ့ၣ်အီၣ်မုၢ်ဂီၤ ပှၤယိယိဖိလီၤ, တအိၣ်ဒီးကသံၣ်အိၣ်ဒီးကသီဘၣ်ဖု. ဖဲန့ၣ်ဖုသးပှၢ်တဲအီၤ ဘၣ်နီတမံၤဘၣ်, တၢ်လံၤဖိ တမ့ၢ်လၢဖုတဲနၤလၢ နကဟဲမၤယၤဒ်န့ၣ်ဒ်နုၤန့ၣ် ဖုတတဲယၤနၤကန့ၣ်ဘၣ်နၤ. အဃိန့ၣ်ဒီးဖုပလၢၢ်ဘၣ်ဒ်သိး ဖုတူၢ်ဘၣ်တမုာ်ဘၣ်, နမ့ၢ်ထီၣ်လၢဖုဟံၣ်ပူၤန့ၣ်. အဃိန့ၣ်ဒီးဖုမ့ၢ်ဘၣ်လဲၤအိၣ်သကိးနၤမး ဖုကလဲၤနၤ. ပှၢ်ခိၣ်ဖျီၣ်လွဲနာ်က့ တုၤမ့ၢ်လၢဖုသးပှၢ်တဲယၤဘျီန့ၣ်နီၤ, ဘၣ်ဃးလၢဖးနးဘုန့ၣ်ဒုး ကွၢ်ဃီၤတၢ်တဘျး ကၠီၣ်ထံထီၣ်ဝဲလံနၤ. ကွၢ်ဃီၤဒီး ပှၤတဂၤဒုး ဖုသးပှၢ်မးတူၢ်တန့ၢ်ဘၣ်ဒုးကလဲၣ်နၤ ပှၤတဂၤအံၤ. ပှၢ်ဖးနးဘုနီၤနီၤ, တုၤမ့ၢ်လၢကနၢ်ဟူထီၣ်ဖုသးပှၢ်န့ၣ် တဲဒၣ်ယၤဘျီန့ၣ် ဘၣ်ဃးလၢခိၣ်ဖျီၣ်လွဲန့ၣ် ကယီလီၤက့ၤဃီသွါက့ၤလီၤလၢလီၢ်ခံပၤကယီကယီတသွါတသွါလီၤန့ၣ်, ဒ်သိးပှၤသူၣ်က့သးပှၢ်လၢပျၢၤန့ၣ် တခွ့လီၤဒၣ်ရဲၣ်စူၤလၢ အဝဲဃီသွါနီတဂၤဘၣ်. အဝဲသ့ၣ်န့ၣ် မ့ၢ်ဟဲထီၣ်ဃီန့ၣ် က့ၤလီၤက့ၤလၢဃီက့ၤယီလီၤက့ၤတသွါတသွါန့ၣ်နၤ. ဖဲလီၤခိၣ်ဖျီၣ်လွဲန့ၣ် က့ၤဂုၤလီၤခံက့ၤယီလီၤတသွါတသွါက့ၤ တုၤလၢဒိးထီၣ်ခီၣ်မုၢ်ခီၣ်ဖံးသုနီၤ မ့ၢ်တဲန့ၣ်, ဒီးဖျီလီၤ တ့ၢ်တၢ်ကွၢ်တၢ်အိၣ်လၢဒိးခီၣ်ထံး တၢ်ကွၢ်ထီၣ်ဖုန့ၣ် မဲာ်ဒီးဖုဧၢ မ့ၢ်ကန့ၣ်ဒီးလဲၤဟးအိၣ်ကိးကီၢ်ပှၤသုနီၤ, ယဲနာ်က့ယကဲပှၤတမှံၤတပျီၤလီၤ. အဃိန့ၣ်န့ၣ် ယအိၣ်ဝဲဒၣ်လၢ တဝီသးပှၢ်အဝဲအဒ့ခွါဟံၣ်န့ၣ်န့ၣ်, မ့ၢ်ကန့ၣ်ဒုးဖုသးပှၢ်တဲခဲမဟါမး လံၤဖိ မ့ၢ်ကန့ၣ်ခဲမဟါမးနီၤ. ဖဲလီၤန့ၣ် ဘၣ်ဃးဖဲန့ၣ်ဘျီန့ၣ် ဖးနးဘုန့ၣ် ကွၢ်ထီၣ်ဝဲဒၣ်ဖုသးပှၢ်တၢ်န့ၣ် မဲာ်တဲဖုဧၢ ဒီးဘၣ်မနုၤလဲၣ်နၤ, အဝဲတၢ်လံၤဖိတဂၤန့ၣ် ဟဲထီၣ်လၢဟံၣ်ပူၤ ဟဲထီၣ်ဟးတန့ၢ်ဘၣ်လဲၣ်နၤ. သ့ၣ်ညါဘၣ် တၢ်လံၤဖိတဂၤဟဲထီၣ်ဒီး ပှၤလၢဟဲယီၢ်ထီၣ်ဃီသွါတချုးနုာ်ဟံၣ်ပူၤတဘၣ်ဒီး နၢ်ကိၢ်ထီၣ်စုကိၢ်ထီၣ်ခီၣ်ကိၢ်ထီၣ် ပှၤတၢ်ဘၣ်တမုာ်နီတစဲးဘၣ်. အဃိန့ၣ်ဒုး မ့ၢ်ဟဲထီၣ်လၢဟံၣ်ပူၤဒုးတဂ့ၤဘၣ်. အဃိန့ၣ်န့ၣ် ယတဲပလီၢ်အံၤန့ၣ်ဒီး အဝဲနာ်က့ဒီး မ့ၢ်ပှၤလၢသူၣ်ဂ့ၤသးဝါ မ့ၢ်ပှၤလၢအဂ့ၤဝါဒီးက့ၤလီၤလီၤနၤ. မ့ၢ်ဟဲထီၣ်န့ၢ်ဆူၣ်ညီရူၤရူၤလၢဟံၣ်ပူၤဒုး တၢ်ကီတၢ်ခဲကဘၣ်နၤဒီးပှၤနၤ. ဖဲဘျီန့ၣ်နီၤ ပှၤဖးနးဘုန့ၣ်ဒုးဒွးလံနၤ ဖုဧၢ, ပှၤအံၤမ့ၢ်တၢ်အိၣ်မံၤမံၤယဲၢ်ဟီနၤ. ဖုသးပှၢ်န့ၣ်ကွၢ်ဝဲဒၣ်ဖးနးဘုမဲာ်ဒီး တၢ်လံၤခွါဧၢ, တသ့ၣ်ညါဘၣ် ပှၤကညီတဂၤတဂၤန့ၣ် အကၠိတဒ်သိးဘၣ်နၤ. ပှၤတဂၤဂၤန့ၣ် အတၢ်န့ၢ်သါတၢ်ဒ်သိးတဒ်သိးဘၣ်အဃိန့ၣ်ဒီး ဖုတဲနၤတဘၣ်အံၤဘၣ်. ဖုနာ်က့ဒီး တမ့ၢ်ကီးလၢဖုကျၢဖုခီဒိၣ်ဒိၣ်မုၢ်မုၢ်ဘၣ်ဃးလၢ ဟးထိၣ်ဟးဒွးတၢ်အံၤန့ၣ်တကပၤအံၤဘၣ်. အဃိန့ၣ်ဒုးဒီး ဖုတဲနၤတသ့တဘၣ်လီၤတံၢ်လီၤဆဲးဘၣ်. နာ်က့န့ၣ် လၢဖုဂီၢ်န့ၣ် ကဲပှၤလၢတမံၤ ဒီးဟါလီၤခီဘျီန့ၣ် ဖးနးဘုဒီးဖုသးပှၢ်ခံဂၤန့ၣ် ကွဲထီၣ်လိာ်သးခံဂၤန့ၣ် တဲဝဲဒၣ် လဲၤဝဲဒၣ်ဆ ဆူ တဲဝဲဒၣ်တဝီသးပှၢ်အဒ့ခွါအိၣ်န့ၣ်, လဲၤဝဲဒၣ်လၢခိၣ်ဖျီၣ်လွဲအိၣ်ဟဲအိၣ်ဖဲန့ၣ်န့ၣ်နီၤ. ပှၤခိၣ်ဖျီၣ်လွဲနာ်က့ဒီး မ့ၢ်ဘၣ်တဲတီတီန့ၣ် စ့အိၣ်တစဲးနမှဲၤယ့ၣ်, လၢတချုးဟးလီၤဒံးဘၣ်န့ၣ်, မ့ၢ်တဲအမိၢ်လၢဒ်သိးအတၢ်ကွၢ်လုၢ်ဒိၣ်ထီၣ်အီၤက့ၤအီၤတဂၤန့ၣ် တၢ်ဟ့ၣ်လီၤစ့န့ၣ် ကိးခံပီၢ်သၢပီၢ်ဟ့ၣ်နီၤဖဲန့ၣ်န့ၣ်. ဒီးတုၤမ့ၢ်လၢဖုသးပှၢ်လဲၤဟးအိၣ်သကိးတုၤဘျီန့ၣ် အဝဲကွၢ်ထီၣ်ဖုသးပှၢ်န့ၣ်မ့ၢ်တဲဝဲဖုဧၢနၤ, နဲနအီပျီၣ်ဒီးကီ အဝဲတၢ်ဆၢထံတခီတဘျီယါနၤ, အဝဲတၢ်ဆၢထံလၢအထံနၢမှဲဟါန့ၣ်မ့ၢ်နၤ. ဖုသးပှၢ်တဲအီကိးမုၢ်နံၤလီၤ လံၤခွါဧၢ, လိၣ်လၢစ့မ့ၢ်အိၣ်နၤ, စ့မ့ၢ်အိၣ်ဒီးအီကိးမုၢ်နံၤ အီန့ၢ်ကိးမးမးလီၤဖုတဲ ဖုဖုဒီးအီဝံၣ်မးမး ဘၣ်ဃးလၢတၢ်ရၢၢ်န့ၣ်ဒုးန့ၣ် မ့ၢ်နၢမှဲထီၣ်န့ၣ် မၢတစဲးနၤဧၢ. ဖဲန့ၣ်ဘျီန့ၣ် ဖးနးဘုန့ၣ် ကွၢ်လီၤဝဲဒၣ်ခိၣ်ဖျီၣ်လွဲမ့ၢ်တဲဝဲဒၣ်ဒ် ခွါဧၢ, ယကကွ့နၤထံၣ်နၤ တၢ်တဘျီညါ တဘၣ်ကိၢ်ဘၣ်ဂီၤရ့ၣ်, ယကကွ့နၤထံၣ်ဧါ, နမ့ၢ်ဘၣ်ဃးလၢနၤဒီး ယကွ့နၤပြးလီၤတၢ်တဟါညါန့ၣ်. ပှၤခိၣ်ဖျီၣ်လွဲတဲဒီး အၢဒီးခွါမၤယါန့ၣ်တဂ့ၤနၤ, မ့ၢ်ကွ့ဒီးပမၤဂၤကိၢ်ဂၤကိၢ်ဒီး မ့ၢ်ကန့ၣ်. ခိၣ်ဖျီၣ်လွဲနာ်က့ဒီး မ့ၢ်ဘၣ်တဲတီတီအဝဲနာ်က့စ့အိၣ်ယ့ၣ်လီၤပဖးန့ၣ်, မ့ၢ်ဘၣ်တဲန့ၣ်ဒၣ်လၢအပၢ်တချုးသံတဘၣ်ဒီး အပၢ်အီၣ်ဟုၣ်စ့ဒ်သိးသိးလီၤဒီး မ့ၢ်ဧါ. ဒီးပှၤဖိခွါခံဂၤတိၢ်ကီၢ်လိာ်သးလံ တဘျီညါန့ၣ်နီၤ, ပှ့ၤသံဂၤကိၢ်ဂၤကိၢ်အီလံနၤ, တဘျီညါန့ၣ်ဒီး မုၢ်ဟါလီၤလီၤန့ၣ် ပှၤအီထီၣ်ဝံၣ်ထီၣ်ဝံၣ်ထီၣ်, ဒ်အီလီၤဒီးနၢ်ဝ့ၤထီၣ်အံၤလံ တဘျီညါန့ၣ်ဒီး, ပှၤဖးနးဘုဒီးကွၢ်တၢ်ခိၣ်ဖျီၣ်လွဲတဂၤတန့ၢ်ဒိၣ်ဒိၣ်ဘၣ်နၤ အဲၣ်ဒိးစၢကွၢ်ဝဲလံတကံၢ်လီၤ တဘျီညါဒီး အဲၣ်ဒိးစၢကွၢ်လဲၤလၢ်နၤ, ပှၤခိၣ်ဖျီၣ်လွဲဒီးအဝဲဒီးထံၣ်သးဂၢၢ်တံၢ်ကနၤ, ပှၤအီၣ်ဃဲဃဲအီၣ်ဃဲဃဲန့ၣ်, ထံၣ်သးဂၢၢ်တံၢ်ဘၣ်ဃးလၢဖုသးပှၢ်လၢဟ့ၣ်ကသံၣ်ကသီဘၣ်ဃးလၢဖုသးပှၢ်တဂၤအံၤန့ၣ်နီၤ အဝဲဒၣ်န့ၣ်ဒုးကွၢ်ပှၤညီအံၤလီၤနၤ, ပှၤကွၢ်ဝဲဒၣ်လံၤခွါလၢခိၣ်ဖျီၣ်လွဲတဂၤန့ၣ် အိၣ်ဂၢၢ်တံၢ်လီၤ, မ့ၢ်ဘၣ်ဃးကွၢ်ဃီၤဒၣ်လၢ အဆဲးန့ၢ်ဝဲဒၣ် ဘၣ်ဃးလၢဆဲးန့ၢ်ဝဲဒၣ်လံၤခွါကသံၣ်ဘၣ်ဃးလၢဖးနးဘုတဂၤန့ၣ်ဒုး, ပှၤဘၣ်ဖးန့ၣ်ဒုးကွၢ်အဲၣ်ဒိးယၤဒီးခိၣ်ဖျီၣ်လွဲနၤ, နာ်က့န့ၣ်နီၤ, ဖးနးဘုန့ၣ်ကွၢ်ဃီၤယံာ်ထီၣ်ယံာ်ထီၣ် ဖးနးဘုန့ၣ်လဲၤဃီၤလၢတၢ်ကပၤတကဲးနၤ ဖးနးဘုကွၢ်ဃီၤဝဲဒၣ်ခိၣ်ဖျီၣ်လွဲမ့ၢ်တဲဝဲ ပှၤ နၤရၤအံၤ အဲၣ်ဒိးစးကွၢ်ဒီးနၤတဘျီဝဲနၤ, ဘၣ်စးကွၢ်နၤခဲမုၢ်ဆ့ၣ်ဟီ မ့ၢ်ဘၣ်မၤယဲလဲၣ်နၤ, ခိၣ်ဖျီၣ်လွဲတဲမၤယဲန့ၣ်တဂ့ၤ တဂ့ၤဘၣ်, ဘၣ်ဃးလၢတၢ်စးကွၢ်လိာ်သးန့ၣ် ပိာ်ခွါတကိးပိာ်ခွါဒုးတပျံၤလိာ်သးနီတဂၤဘၣ်နၤ, အဃိန့ၣ်ဒုးနစုခံခီ ယခီၣ်ခံခီ ယစုခံခီနခီၣ်ခံခီလီၤ, အဃိန့ၣ်ဒုး တလိၣ်မၤယဲန့ၣ်မး တဂ့ၤဘၣ်နၤ, ပကဲထီၣ်ပှၤဒူဖိသဝီဖိ ပကဲထီၣ်ပှၤကူပှၤကညီန့ၣ် ပတဘၣ်ဟးစးလိာ်သးန့ၣ်ဘၣ်နၤ, ဘၣ်ဃးလၢဖုသးပှၢ်ဒုးကနၣ်ထံဝဲဒၣ်ခိၣ်ဖျီၣ်လွဲန့ၣ် တၢ်ကတိၤဃဲဃဲန့ၣ်, ပှၤဖုသးပှၢ်ဒုးကျၢၢ်ကျါလီၤခိၣ်မဲာ်မဲာ်လီၤ, ကနၣ်ဝဲဒၣ်ဘၣ်ဃးလၢခိၣ်ဖျီၣ်လွဲန့ၣ် တဲဒၣ်န့ၣ် မုာ်မး ဘၣ်ကိးထံၣ်ဒဲးလီၤနၤ, နာ်က့လၢဖးနးဘုန့ၣ်ဒုးန့ၣ် ပှၤအဲၣ်ဒိး ပှၤကညီလၢအဲၣ်ဒိးဃုတၢ်ဘှံးဘှးပှၤဘှံးဘှးအီထီမုၢ်ယါန့ၣ်န့ၣ်, ပှၤတၢ်တဟါန့ၣ်န့ၣ် ဖုသးပှၢ်န့ၣ် ကွၢ်လီၤဖးနးဘုမ့ၢ်တဲဝဲဒၣ်လံၤခွါဧၢ, တဟါညါဒုး ပကိးဘၣ်စၢၤပှဲၤလီၤနၤ, ဒီးဆီဖါဘိကအိၣ်ညါအဃိန့ၣ်ဒုးဒီး ပက့ၤမံက့ၤဂဲၤလီၤနၤ ဖးနးဘုန့ၣ် ကွၢ်ထီၣ်ဝဲဒၣ် အဝဲ ခိၣ်ဖျီၣ်လွဲမ့ၢ်တဲဝဲဒၣ် တိၢ်ကီၢ်လိာ်သးခဲမုၢ်ဆ့ၣ်သၢ မ့ၢ်ယမ့ၢ်ပာ်လီၤသးလၢပိာ်ခွါဒုးန့ၣ်, ဒီး အဝဲ ဖးနးဘုတဲယၤန့ၣ်ဝံၤလီၤဒီး ခိၣ်ဖျီၣ်လွဲတဲဝဲဒၣ် ဘၣ်နီတမံၤလဲၣ်နခွါ, မ့ၢ်အဲၣ်ဒိးစးကွၢ်တၢ်သ့တၢ်ဘၣ်တစဲးနမှဲဒုး လ့နၤဒုးတကျၢၤတခီဘၣ်နၤဒုး စုဒ့တဂၤခံခီခီၣ်ဒ့တဂၤခံခီဒုး တပျံၤလိာ်သးဘၣ်နၤ, မ့ၢ်စးန့ၣ်န့ၣ်လီၤမးလဲၣ်နၤ, အလဲၣ် လၢကျီလၢကျါန့ၣ်ဒုး ဖးနးဘုဒုးတပှၢ် ဖးနးဘုန့ၣ် က့ၤမံန့ၣ်တန့ၢ်လၢၤဘၣ်, တၢ်ကွၢ်ထီၣ်ဖုသးပှၢ်လၢတၢ်ဆဲးန့ၢ်အီၤကသံၣ်တဂၤန့ၣ်မ့ၢ်န့ၣ် တဲဝဲဒၣ်ဖု ပှၤပဖးဒုးအဲၣ်ဒိးစးကွၢ်ဒီးယၤ, တသ့ၣ်ညါဘၣ်ဒီးယဂ့ၢ်ဘၣ် ပှၤဂၤအံၤဒုး, မ့ၢ်သ့ၣ်ညါဘၣ်ဒီးအဝဲနလံၤခွါ ဖးနးဘုဂ့ၢ်ဒုးဝဲဒုးန့ၣ် ကဒွးဝဲကဘၣ်, ဘျီန့ၣ် ဖုသးပှၢ်န့ၣ်တဲဝဲ တၢ်လံၤဖိဒီး အဝဲ မ့ၢ်စးကွၢ်န့ၣ်စးကွၢ်သုနၤ ခဲမုၢ်ဆ့ၣ်န့ၣ်, နာ်က့န့ၣ် ခဲမုၢ်ဆ့ၣ်န့ၣ်ဒုး ပှၤကံၢ်စုကွဲကလၤပှၤဘၣ်ယၤန့ၣ် ကအိၣ်ဒီးအဝဲ ပှၤတၢ်တ့တၢ်ဖျီတပှဲၤယဲနၤ အဃိန့ၣ်ဒုးဒီး ပတလဲၤစိာ်ဒံးဘၣ်နၤ, တၢ်တနံၤညါဒုး နာ်က့ဒုး မ့မ့ၢ်လၢခဲမုၢ်ဆ့ၣ်ဒုး ဖီဝါမ့ၢ်ဂ့ၤ ဖီသူမ့ၢ်ဂ့ၤဒုး ကအိၣ်ဖးညါ နကထံၣ်ဘၣ်ပှၤကညီဒီဒူၣ်ဒီထၢနၤ ဖဲဘျီန့ၣ်နီၤ, မုၢ်ဆ့ၣ်ထီၣ်လီၤန့ၣ် ခိၣ်ဖျီၣ်လွဲဒီး အဝဲဒၣ်န့ၣ် မံပၢၢ်ထီၣ်န့ၣ် လုၢ်ထံလုၢ်နိမၤသးကဆီဒီး ခွံဒီခိၣ်ခွံဒီနၢ်အဲလဲၣ်, ဖိသၣ်ခွါကၠီညီကလၤပှၤ ဒိဖိခွါဒုးဂ့ၤဘၣ်ဂ့ၤကဲနၤဧၢနၤ, မ့မ့ၢ်လၢဖးနးဘုဒုး ခိၣ်ဆူၣ်ထီခိၣ်ဆူၣ်ဖရုထီၣ်ကယီကယီနၤ ပှၤနာ်က့ဒုး လိၤဒုးကံၢ်ကွ့ပြိပာ်လီၤနၤ ဖးန့ၣ်လီၤ ဖးန့ၣ်ဒုး, ဒီးဖဲန့ၣ်ဘျီန့ၣ် တုၤလၢမုၢ်ဝါထီၣ်ဘျီန့ၣ်နီၤ, ပှၤ မုၢ်ဝါထီၣ်န့ၣ် မုၢ်ဝါသံၣ်သူထီၣ်ကယီကယီန့ၣ်နီၤ, မ့ၢ်ဘၣ်တဲန့ၣ်လၢတဝီချၢဃံနၤဧၢ, ဖီဝါသ့ၣ်တဖၣ်န့ၣ် ဟဲနၤဧၢ, တဲဝဲဒၣ်ဘၣ်လၢပှၤကဖျီတတ့သးဖျီသးဖဲန့ၣ်သဝီနၤ တပုၢ်သီၣ်ညါဘံဘူဘၣ် ဘံဘူဘၣ်န့ၣ်, အ့ဟ့ၣ် မူၤမတၤဒုးအသီၣ်ကလုာ်ကလုာ် ကလုာ်ကလုာ် ကွဲးသီၣ်လံ ကူလံလူ ကူကူလံလူ သီၣ်ကလၢ်န့ၣ် ကွဲးသီၣ်ထီၣ်ကလၢ်နၤဖဲန့ၣ်, ဖဲန့ၣ်ဘျီန့ၣ်နီၤ တုၤမ့ၢ်လၢကွဲးသီၣ်ထီၣ် အဝဲဒၣ်ဘၣ်ဃးလၢမူအကၠူၣ်က့ၤအသီၣ်ထီၣ်ဒဲးမုၣ်ဒဲးဘီသီၣ်ပြိပာ်ဘျီန့ၣ်နီၤ မ့မ့ၢ်လၢဖးနးဘုန့ၣ်ဒုးတမံလၢၤဘၣ်, ကွၢ်ထီၣ်ဖုမဲဧၢ, ဖုဧၢ, ဂဲၤထၢၣ်အီၤ ဘျီညါဒုး, အလါ, ပကလဲၤလၢပှၤအီၣ်မူးကံၢ်စုနၤ, ပကလဲၤတိၢ်ကီၢ်ဒီးဝဲခိၣ်ဖျီၣ်လွဲဖဲန့ၣ်လီၤနၤ, အဝဲဒုးန့ၣ် တလးမိၢ်ပိာ်ခွါမ့ၢ်ဂ့ၤ တလးမိၢ်ပိာ်မုၣ်မ့ၢ်ဂ့ၤ အဝဲသ့ၣ်မ့ၢ်တဲထီၣ်ဘၣ်ဃးလၢတၢ်ဂဲၤလိာ်ကွဲအိၣ်ဒီးတၢ်ပြၢသ့ၣ်တဖၣ်မ့ၢ်ဂ့ၤ, မ့ၢ်အိၣ်ဒီးတၢ်ထိသ့ၣ်တဖၣ်မ့ၢ်ဂ့ၤ တၢ်ပြၢသ့ၣ်တဖၣ်အံၤန့ၣ် မ့ၢ်ဘူၣ်မ့ၢ်တဲထီၣ်ဖျဲးထီၣ်ဒုးဘၣ်လဲၣ် အဝဲဒုးန့ၣ်, ယၤဒီးခိၣ်ဖျီၣ်လွဲဒုးန့ၣ် ယကတိၢ်ကီၢ်လိာ်သးဝဲသးတဘဲနၤ အဝဲဒုးန့ၣ်, တဲလိာ်သးတၢ်ဘၣ်ဃးလၢဖးနးဘုဒုးတဲလိာ်သးကန့ၣ် ဃဲၤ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 ဝံၤလီၤဒီး ပှၤကွဲးထီၣ်ဒီးအသရၣ်ဖးဒိၣ်န့ၣ် ဖုသးပှၢ်န့ၣ်လဲၤလီၤ လဲၤဝဲဒၣ်ဆူတၢ်တ့တၢ်ဖျီန့ၣ် ဖဲန့ၣ်နၢ်ခိၣ်ဖျီၣ်လွဲဒုး ကဒါဂဲၤဆၢထၢၣ်လုၢ်ထံဂီၤမး ပှၤန့ၣ်, ဟဲလီၤဂီၤမး, ဟဲလီၤလၢ ပှၤကံၢ်စုကွဲကလး ပှၤတ့သးဖျီသးဖဲန့ၣ်န့ၣ်နီၤ, ဟဲလီၤဘျီန့ၣ်နီၤ ဘၣ်တဲပှၤသူခိၣ်ဒီသဝီ, ဖဲသဝီတဖျၢၣ်န့ၣ်ဒုး ပှၤဟဲလီၤဒီဖှဲး ဒီးဆ့မိၢ်သူဂၤဘ့ၣ်ဂၤဘ့ၣ်, ဆ့မိၢ်ဝါမုၣ်ဖိကျါန့ၣ် ဟဲလီၤညါပြးပြးန့ၣ် ဒီးပှၤသူၣ်က့သးပှၢ်သ့ၣ်တဖၣ်န့ၣ်ဒီး ဆ့ပျိဂီၤဂၤဘ့ၣ်ဂၤဘ့ၣ်ဒီးထဲကူန့ၣ်, ပှၤမၤအီၤဒီးကွဲးဂၤတိၢ်ဂၤတိၢ်န့ၣ် ပှၤမၤတဲန့ၣ် ပှၤဒိဒီးမိၢ်န့ၣ်သီၣ်ကလး, တုၤမ့ၢ်လၢတၢ်တ့တၢ်ဖျီဝံၤဘျီန့ၣ်နီၤ တဝီသးပှၢ်ဖျဲးလီၤလံ, ဖဲန့ၣ်န့ၣ် မတၤလၢတၢ်သ့တၢ်လၢ်အိၣ်လဲၣ်, ဒီးပှၤလၢတၢ်သူၣ်ဝံၣ်သးဆၢ ဘၣ်ဃးလၢပှၤဒိမုၣ်ဒိထါ, ဘၣ်ဃးလၢတၢ်ပြၢ ဘၣ်ဃးလၢတမ့ၢ်အိၣ်တမံၤမံၤန့ၣ် မၤထီၣ်သ့လီၤနၤ, ဘၣ်ဃးတဝီသးပှၢ်တဲထီၣ်ယၤန့ၣ်ဝံၤဘျီန့ၣ်နီၤ မ့ၢ်ဘၣ်တဲဖဲန့ၣ်န့ၣ် ပှၤဒူဖိသဝီဖိသ့ၣ်တဖၣ်နာ်က့န့ၣ် မ့ၢ်ဘၣ်တဲန့ၣ် ပှၤသးပှၢ်လၢပျၢၤသ့ၣ်တဖၣ်န့ၣ်နီၤ, အဝဲသ့ၣ်န့ၣ် ဂဲၤလိာ်ကွဲဘၣ်ဃးလၢပျးလီၤကွဲဘၣ်ဃးလၢ ပျးလီၤဒီ ပျးလီၤသဲကွဲးသ့ၣ်မနုၤသ့ၣ်အိၣ်ယံၤ, ဒီးတနီၤနီၤန့ၣ်ဒုးဒီးချံၣ်ဒီးကွၢ်ခးချံၣ်န့ၣ် စုဘျၢအိၣ်ယံၤ ပျးလီၤစိနၤပှၤ, ပှၤဒဲးစုပှီၢ်ခီၣ် ပြြပြြနၤ တကၠိဖိဘျီန့ၣ် မ့မ့ၢ်ဖးနးဘုဒုးအိၣ်တသ့လၢၤဘၣ်နၤ, ကွၢ်ထီၣ်ဝဲဒၣ်သရၣ်ဖးဒိၣ်ဖုသးပှၢ်မ့ၢ်တဲဝဲ, ဖု, ယဲ, ဖု, လံယဲ, မၤထီၣ်ဝဲ မၤထီၣ်ဝဲ အံၤလဲၣ်, တီၢ်လီၤပှဲၤဝဲ လဲၤထီၣ်လံန့ၣ် ခိၣ်ဖျီၣ်လွဲလၢန့ၣ်န့ၣ် ကွၢ်ဒၣ်မၢယုၢ်ဒၣ်လံန့ၣ်န့ၣ် တီၢ်လီၤပှဲၤဝဲ တီၢ်လီၤပှဲၤ, ဖးနးဘုတၢ်ဒုးအိၣ်တသ့လၢၤဘၣ် ဖဲန့ၣ်ဘျီန့ၣ်, ဖးနးဘုန့ၣ် ခွဲးအသရၣ်ဖးဒိၣ်ဖုသးပှၢ်န့ၣ် ယံာ်ယံာ်ထီၣ်ယံာ်ထီၣ်ဘျီန့ၣ် ဖုသးပှၢ်နာ်က့ဒုး တဝီသးပှၢ်တဲလီၤလံနၤ, ပှၤလၢအဲၣ်ဒိးပျးထီၣ်တၢ်စိတၢ်ကမီၤ ပှၤလၢအဲၣ်ဒိးပျးထီၣ်တၢ်သ့တၢ်လၢ်အိၣ်ဒံးဧါနၤ, ပှၤဖုသးပှၢ်တဂၤန့ၣ် ဒုးယိၤထီၣ်စုဒၣ်ရဲၣ်ခွါန့ၣ်နီၤ, တုၤမ့ၢ်လၢအဝဲယိၤထီၣ်စုဘျီန့ၣ် တဝဲအိၣ်နၤ, အဝဲတဝီသးပှၢ်ဧၢ အိၣ်အိၣ်အိၣ်, ဖဲန့ၣ်န့ၣ်လၢအဝဲဖုသးပှၢ်တဲဝဲန့ၣ် အိၣ်ဘျီန့ၣ်နီၤ ပှၤပှၤဒူဖိသဝီဖိသ့ၣ်တဖၣ်န့ၣ် ဒုးနီၢ်နီၢ်တလိၣ်န့ၣ်တဲလၢၤဘၣ်နၤ ဒဲးစုပှီၢ်ခီၣ်ညါန့ၣ် ပှၤပှၤဒွးဒုး ဖုသးပှၢ်တဂၤမ့ၢ်ပျးလီၤစိဒုး ပှၤကွၢ်ဒုးန့ၣ် လိၣ်နတဲဝဲလဲၣ်နၤ, ဘၣ်ဃးလၢကသံၣ်ကသီသရၣ်ဖးဒိၣ်ယၤဒုးန့ၣ်, တၢ်ပံတၢ်ကျၢၤသရၣ်ယၤဒုးန့ၣ် မ့ၢ်ပျးလီၤစိမ့ၢ်ပျးလီၤကွဲးဒုးန့ၣ် နကွၢ်ကဂ့ၤနၤ, ပှၤဒဲးစုပှီၢ်ခီၣ်ဝံၤပှီၢ်ပှီၢ်ဘျီန့ၣ် ဖုသးပှၢ်န့ၣ် ကွၢ်တဝီသးပှၢ်မ့ၢ်တဲဝဲဒၣ်ဒ်နၤ, ဖးနးဘု ဖးနးဘု ဟဲထီၣ်ဟဲထီၣ်ဟဲထီၣ်လံၤခွါဖိ လၢလံၤခွါဖိလၢန့ၣ်တဂၤနာ်က့ လၢပှၤတမှံၤလၢန့ၣ်ဂၤနာ်က့ သုတမှံၤခံဂၤဒဲးလီၤ ဟဲထီၣ်နၤ, အဝဲလံၤခွါခိၣ်ဖျီၣ်လွဲဟဲထီၣ်နၤ, ပှၤခိၣ်ဖျီၣ်လွဲန့ၣ်ထီၣ်သွါလီၤ, ကးဘၣ် ခိၣ်ဖျီၣ်လွဲန့ၣ်သ့ၣ်ဒုးတခဲဘၣ်နၤ, ဘၣ်ဃးလၢဖးနးဘုဃ့ဘူၣ်အီၤလၢမုၢ်နၤခီန့ၣ် အဝဲတိၢ်နီၣ်ဃာ်ဝဲဃဲၤလံနၤ, အဲၣ်ဒိးယါဝဲယ့ၤ ပှၤဖးနးက့ ဒီးတုၤမ့ၢ်လၢဖးနးဘုဒီးခိၣ်ဖျီၣ်လွဲကယါလီၤန့ၣ်နီၤ ပှၤတၢ်ပုၢ်သီၣ်ညါနၤနၤနၤ ပံၤပူၤကျါပူၤကျါပူၤကျါန့ၣ် သီၣ်ညါ န့ၣ် ပရံသးဖးညါန့ၣ်ဒုးန့ၣ် ပှၤကတၢၢ်ညါဟုၣ်ဟါ ဟုၣ်ဟါန့ၣ်, ပှၤသံးဖးညါနာ်က့ဒုးလိၣ်နတဲဘၣ်ဒီး ပှၤတၢ်တ့တၢ်ဖျီမ့ၢ်ဧါ သံးဖးညါန့ၣ်ဒုးန့ၣ် သံးကတံၤဒီးအိၣ် သံးခိၣ်ထံဒီးအိၣ် သံးယိယိဖိဒီးအိၣ် သံးဖှဲဒီးအိၣ်ဒီး သံးဘှါ သံးဘျါဒီးအိၣ်နၤ အိၣ်ဆိၣ်နၤ, ပှၤယါလီၤလံနၤ ဂၤကွံာ် ဂၤကွံာ်အီၣ်ဒီး ထီညါအီၣ်ဒီး ဆီညါအီၣ်ဒီး မဲာ်တဲးလဲးညါအီၣ်ဒီး ကျီညါအီၣ်ဒီး မနုၤညါနၤ, ပှၤအီၣ်ညါဘၢ ပှၤကွၢ်ဒ်နၤ တၢ်တဘျီညါဒုး ပှၤမုၢ်လံၤမုၢ်ပှၢ်တရၢနာ်က့ဒုး မ့ၢ်ဘၣ်တဲတီတီန့ၣ်ဒုးန့ၣ် အိၣ်ဃိအိၣ်ယွဲသ့တဘၣ်လီၤနၤ ကၠီလီၤဒီးဒ်ဆံးဖိဆံးန့ၣ် ဟဲလီၤညါပှီၢ်ပှီၢ်န့ၣ်, ပှၤတဝီတဖျၢၣ်ပူၤန့ၣ် ပှၤအိၣ်ပှဲၤဂၤလဲၣ်န့ၣ် နကွၢ်န့ၣ် ပြိပာ်ယၤဝဲန့ၣ်န့ၣ် တကၠိဖိလီၤနီၤ, ဖဲန့ၣ်န့ၣ် ဘၣ်ဃးလၢဖးနးဘုဒီးခိၣ်ဖျီၣ်လွဲန့ၣ် ကယါဘျီန့ၣ် ဖုသးပှၢ်တဲဒ်နၤ, ကဘၣ်သုဘၣ်ကနၣ်ဖုကလုၢ်အီၤ, ဖုမ့ၢ်တဲလၢဘၣ်လံန့ၣ် သုဘၣ်ပတုာ်လီၤ, သုဆဲးယါန့ၢ်လၢၤဘၣ်နၤ, အၢၣ်လီၤလီၤသးလံနၤ ခံဂၤန့ၣ်ဒုး ကွၢ်လီၤလီၤဝဲဒၣ်ဖုသးပှၢ်မဲာ်န့ၣ်, စးထီၣ်န့ၢ်လံနၤ ဖးနးဘုဒုးနၤ လူၤတဖိယါပသ့ဝဲဒၣ်ခိၣ်ဖျီၣ်လွဲန့ၣ်, ဖုဖး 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 တပျၢ်န့ၣ် ဘၣ်ဃးလၢခိၣ်ဖျီၣ်လွဲန့ၣ်ဒုးန့ၣ်နီၤ, အဝဲန့ၣ်ဒုး ဖဲန့ၣ်ဒုးန့ၣ် ပလဲၤသးဖြဲဖြဲဖြဲ ဒြီသးတြဲၤတြဲၤတြဲၤလီၤနၤ, ပှၤ ဒြီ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 သးတပျၢ်ဒီး ဖးနးဘုရၤလီၤဘှံးတကဲလၢာ်လံဒီး ပှၤဖးနးဘုတဲဝဲဒၣ် ပှၤမထိဒုးထိဘျဲလံနၤ, မကၢ်န့ၣ်ဒီးမၤလၢဒီရၤတဘ့ၣ်ယါထၢနၤ အဝဲန့ၣ်ဒုး, အလါ, ခိၣ်ဖျီၣ်လွဲဒီးပြဲးလီၤ, ဖဲန့ၣ်နီၤ ဖးနးဘုန့ၣ် ကျီပသံခိၣ်ဖျီၣ်လွဲန့ၣ် ခိၣ်ဖျီၣ်လွဲန့ၣ် ဒီလီၤသးဖိးဖး, ဖိးဖးန့ၣ် ခိၣ်ဖျီၣ်လွဲတကျီဆၢအီၤနီတထံၣ်ဘၣ်နၤ, ပှၢ် ဖးနးဘုကျီဒီးဃဲတဘ့ၣ်န့ၣ် မ့ၢ်ဃဲပျုၤဃဲစၢၤနၤ မ့ၢ်ဒီတဘ့ၣ်ဒီပျုၤဒီစၢၤနၤ တအ့ၣ်တကွဲလၢၤနၤတၢ်အံၤ ကျီဝ့ၢ်ဝီၤဝဲဒၣ်ခိၣ်ဖျီၣ်လွဲဖဲန့ၣ် ပျၢ်လီၤန့ၣ် ခိၣ်ဖျီၣ်လွဲန့ၣ် ထိဝဲဒၣ်လၢတကျီဆၢဘၣ်နၤ, ခိၣ်ဖျီၣ်လွဲထိတ့ၢ်အီၤတထံၣ်နၤ ဝဲဒၣ်ဖဲန့ၣ်, ခိၣ်ဖျီၣ်လွဲလၤပပၢဒီးတထံၣ်န့ၣ် တဲဝဲဒၣ် ဖးနးဘုန့ၣ် ဖျိးလီၤလၢပှၤတၢ်ကပၤန့ၣ် ဖၢလၢပှၤထိးအ့ၣ်ကျါန့ၣ် ပြၢနၤန့ၣ်, ပှၢ် ပှၤမုၣ်ကနီၤဖိအဖိသၣ်ခွါဖိန့ၣ် ဒုးတဘျီညါန့ၣ် ဒုးန့ၣ် နံၤဘၣ်ဝဲဒၣ်ဖးနးဘုန့ၣ် ပှီၤပှီၤန့ၣ် ခိၣ်ဖျီၣ်လွဲဒ်န့ၣ် ပှၢ် လၢတဘျီညါဒုးခိၣ်ဖျီၣ်လွဲနာ်က့ ပာ်သးဒ်သိး စမဲဒဲးဒဲးလၢဒိၣ်ဖိခွါလၢပပျးအံၤလီၤ အဲလဲၣ် တဘျီန့ၣ်ကွၢ်ထီၣ်စဲးဖိညါနၤ မၤဟူးထီၣ်စုမၤဟူးထီၣ်ခီၣ်အဲလဲၣ် ပြးကနၤဖဲန့ၣ်န့ၣ်, မ့ၢ်ဘၣ်တဲလၢဖးနးဘုန့ၣ်ဒုးလၢထိးအ့ၣ်ကျါန့ၣ် နအုၣ်နဖုးထီၣ်လံနၤ ပှ့ၤထီၣ်လံ တဘျီညါန့ၣ် ဖးနးဘုနာ်က့ဟဲကစံၣ်ထီၣ်သွါတဘျီန့ၣ် လၢတၢ်သူၣ်ဒိၣ်သးဖျိးလီၤ တမ့ၢ်လၢတၢ် တမ့ၢ်ယိယိဖိလၢၤဘၣ်မး, အဝဲလီၤဂာ်ဒ်သိးလၢအမဲာ်ခိၣ်မဲာ်ဆှးနၤ ဖဲန့ၣ်န့ၣ် အိၣ်ဝဲတသ့ပာ်သးတသ့ပာ်သးတဘၣ်လၢၤဘၣ် တဘျီညါန့ၣ်ဒုး ဟဲက့ၤထီၣ်ဘျီန့ၣ် အလိၤတပျၢၤန့ၣ် ပှၢ် ယပာ်သ့ခိၣ်ဖျီၣ်လွဲန့ၣ် တပျၢ်န့ၣ် ခိၣ်ဖျီၣ်လွဲန့ၣ်နီၤ ဒွးဘၣ်ဃးလၢခိၣ်ဖျီၣ်လွဲဒုး ဒွးလၢ ပှၤဖးဒုးန့ၣ် ကကဲထီၣ်က့ၤယသကိးလီၤတံၢ်လီၤ လၢယသးပူၤဒုးန့ၣ် နာ်က့ဒုးန့ၣ် နၤဒုးယကဘၣ်မၤနၤယီယီနၤ ဖဲန့ၣ်ခိၣ်ဖျီၣ်လွဲလၤတံၢ်အီၤတထံၣ် တထံၣ်တထံၣ်ဘျီန့ၣ်နီၤ ဖးနးဘုဒုး ရ့းလီၤဖၢလၢတၢ်ခီၣ်ထံးန့ၣ် တုၤမ့ၢ်လၢရ့းလီၤထၢလီၤန့ၣ် ဂဲၤထၢၣ်ဝဲတန့ၢ်လၢၤဘၣ်နၤ ကွၢ်ထီၣ်အဝဲဒဲးလူၤကံဖုသးပှၢ်မဲာ်ဒီးဖုဧၢ, ပှၢ်ပှၤဖးဒုးယမၤတနၢၤဘၣ်နၤ ပှၢ်ပှၤတဂၤဒုး ပှၤလံတကံနၤ ယမၤတနၢၤဘၣ်နီၢ်ကီၢ်နၤဖု, ပှၢ်ဖဲန့ၣ်ခိၣ်ဖျီၣ်လွဲတဲဝဲဒၣ်နၤ ဟဲကဒီးဟဲကဒီးလံနၤ, ပှၤနၢၤခံဂၤဒဲးလဲၣ်, ဖုသးပှၢ်န့ၣ်ယိၤထီၣ်အစုခံဂၤဒဲးလီၤ ဖုသးပှၢ်န့ၣ်, ဖုသးပှၢ်န့ၣ်တဲဒီးလၢအဝဲဒၣ် ဖးနးဘုန့ၣ် အဝဲကသးဆံးလီၤသးညီညီဘၣ် လၢယိၤထီၣ်ဝဲဒၣ်ခိၣ်ဖျီၣ်လွဲအစုဒီး ဖးနးဘုအစုဖဲန့ၣ်ဝံၤတကၠိၢ်ဖိန့ၣ်နီၤ, ပှၢ်လၢတၢ်ကပိာ်ကပၤဒုးကျိပိၢ်သးကလးထီၣ်လံနၤ, ဒီးဒီးဒါဒါကလၢ်န့ၣ် ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်ဒုး ပှၤဒူဖိသဝီဖိသ့ၣ်တဖၣ်န့ၣ်တဲလံ, ဖဲန့ၣ်ဒုးတမျၢ်ဟဲလံ တဘျီညါန့ၣ် တမျိးတမျၢ်ဟဲလံ, ပှ့ၤလၢတမျိးတမျၢ်ဟဲလံန့ၣ်နီၤ, ဖးနးဘုကွၢ်ထီၣ်ခိၣ်ဖျီၣ်လွဲမဲာ်တဲဝဲဒၣ်ဒ်အံၤ, အါ ခွါဧၢ, တဘျီညါဒုး တမျၢ်ဒိၣ်အံၤဒုး မၤသံယပၢ်နၤ, အ့ဟ့, ခိၣ်ဖျီၣ်လွဲတဲဒီးအဝဲ မ့ၢ်ဧါ မ့ၢ်ဧါနၤခွါ, နပၢ်န့ၣ် တမျၢ်မၤသံဧါနၤ တမျၢ်မၤသံယပၢ်လၢ ယဖိသၣ်ခါလံနၤဧၢ, ဖးနးဘုတဲလီၤဂ့ၤဝဲဒၣ် တဲကၠီၤဝဲဒၣ်ခိၣ်ဖျီၣ်လွဲန့ၣ် ဖဲန့ၣ်န့ၣ်, ခိၣ်ဖျီၣ်လွဲန့ၣ်ဒုး တတဲနီတမံၤဘၣ်နၤ, ဖဲန့ၣ်ဘျီန့ၣ် ခိၣ်ဖျီၣ်လွဲတဲဝဲဒၣ်နၤ, ဘၣ်နီတမံၤဘၣ် ဘၣ်နီတမံၤဘၣ်, အဝဲဒီးပှၤမ့ၢ်ဟဲလီၤဒီး ပယါလီၤယၤအံၤ, မ့ၢ်ကန့ၣ်ဒီး ဖးနးဘုနာ်က့ဒုးတဲဝဲဒၣ်ယါလီၤ, ဝဲဘျီညါဒုးတပ့ၢ်လၢၤဘၣ်နၤ တယါဘၣ်ဒုးသ့ဝဲလဲၣ်နၤ, ဖးနးဘုဒုးနၤ ပှၤပ့ၢ်လံၤက့ၤနၤ, ပှၤထိဆိနၤအံၤသ့ၣ် လီၤဘှံးနၤအံၤသ့ၣ် ကယါဒီးဝဲဒၣ်ဒီး အဝဲဘၣ်ဃးလၢဝဲဒၣ်လၢတမျိးတမျၢ်ဒ်နၤ, ဒီးတမျၢ်ဒ်န့ၣ် ဟဲတုၤလီၤဒၣ်န့ၣ် ပှၤဃ့အီၣ်ပှၤထိးဃ့အီၣ်ပှၤဆီနၤ, ခးတပျုာ်ခးတပျီၤကျိပှၤမုၣ်ပှၢ်တဖၣ်န့ၣ် ပျံၤတၢ်က့ၤစံၣ်ထီၣ်ဝဲလၢဆူလၢဟံၣ်ပူၤဒၢးလၢကၠီနၤ ဟံၣ်ပူၤလၢကၠီနၤ ပှၢ်တမျၢ်ကျါန့ၣ် ဟဲဃ့အီၣ်ကျိၣ် ဟဲဃ့အီၣ်စ့ ဟဲနာ်က့န့ၣ် ပှၤဟ့ၣ်လီၤလီၤနၤ, ဖဲန့ၣ်ဖုသးပှၢ်ခွဲးဝဲဒၣ်ခိၣ်ဖျီၣ်လွဲဒီးဖးနးဘုန့ၣ် တဲဝဲဒၣ်ဒ်အံၤ, လံၤဖိသ့ၣ် လံၤဖိခံဂၤ, မၤဒံးတဂ့ၤ ဖုတဲ အိၣ်ခိးဒံး အိၣ်ခိးဒံး အဝဲဆၢကတီၢ်ခဲန့ၣ် ဘၣ်လၢပှၤတၢ်တ့တၢ်ဖျီအဃိန့ၣ် တဘၣ်မၤတဂ့ၤ, တဘၣ်မၤတဂ့ၤ ဖုတဲ ဖဲလီၤဒီးခိၣ်ဖျီၣ်လွဲန့ၣ်အိၣ်ဃဲၤလီၤ ဖးနးဘုန့ၣ်အိၣ်ဃဲၤလီၤ တကထူၣ်တကထီတသီၣ်တသဲတပိၢ်အတဲအါလၢတၢ်နီတမံၤဘၣ်နၤ, အိၣ်ဃဲၤဒ်သိးဖုသးပှၢ်တဲအီၤအသိးန့ၣ်န့ၣ် အိၣ်ယါလီၤနၤ တကၠိၢ်ဖိလဲၣ်, တုၤလၢအဝဲသ့ၣ်အိၣ်ယါန့ၣ်ဘျီဒီး တမျိးတမျၢ်ဒ်န့ၣ် ဟဲလီၤဃ့အီၣ်ပှၤထိးညၣ်ပှၤဖီပှၤဖီဝဲတၢ်အီၣ်တၢ်အီဒ်န့ၣ်, ဟဲအီၣ်ဟဲအီဒီး ဟဲခးအီၤဒီးပှၤထိးတဒုခံဒုဒီး ပှၤမဲာ်တဲးလဲးတဒုခံဒု, ဒီးက့ၤကၠီဝဲန့ၣ် က့ၤကၢထီၣ်ခံဒီးက့ၤဝဲပှီၢ်ပှီၢ်န့ၣ် တမျိးတမျၢ်ဒ်န့ၣ် တမ့ၢ်လၢ ဟဲမၤဆူးမၤဆါဒီးတၢ်အါအါဂီၢ်ဂီၢ်ဘၣ်နာ်က့န့ၣ်နီၤ အဝဲသ့ၣ်တဖၣ်န့ၣ် အါတက့ၢ်လၢဟဲလီၤလၢပှၤသဝီန့ၣ် ဃ့ပှၤကျိၣ်ဃ့ပှၤစ့, ဟးခးအီၣ်ပှၤထိး ဟးခးအီၣ်ပှၤဆီ ဟးခးအီၣ်ပှၤမဲာ်တဲးလဲး ဟးခးအီၣ်တၢ်ပှီၢ်ပှီၢ်လၢပှၤဒူပှၤသဝီန့ၣ်, လီၤဒ်သိးလၢပှၤဘုၣ်ပာ်န့ၢ်အီၤလီၤ ဖဲန့ၣ်န့ၣ်, ဖဲန့ၣ်ဘျီဒုန့ၣ် မ့ၢ်ဘၣ်တဲလၢဖုသးပှၢ်န့ၣ် တဲဝဲဒၣ်ဒ်အံၤ လံၤဖိဧၢနၤ, ဒီးတၢ်တဖှဲးဒု မ့ၢ်ဟဲလီၤဒီးလီၢ်ခံတဝီဒု ဆိကမိၣ်သးဒု နာ်က့ဒုတချုးလၢကဟဲဘၣ်ဒု ပကဘၣ်လဲၤက့ၤဆူအအိၣ်လီၤ တယံာ်ဘၣ်ဒု ဆိကမိၣ်သးဒုန့ၣ် ဘၣ်ဃးလၢဖးနးဘုန့ၣ် ကွၢ်ဒီးဖုသးပှၢ်မဲာ်တဲဝဲဒၣ်ဖု, မ့ၢ်ကန့ၣ်ဒု မ့ၢ်လဲၤဒုန့ၣ် ပလဲၤဝဲသု တၢ်ဝီအံၤဒု ယဲယသးတမုာ်ဘၣ်, ပှၤဘၣ်ဃးလၢတမျိးတမျၢ်န့ၣ် မၤသံဘၣ်ယပၢ်အဃိန့ၣ်န့ၣ် ယၤဒု ယတူၢ်တကဲဘၣ်, ဖု မ့ၢ်တဲအူနၤဘၣ်နၤ, မ့ၢ်ဘၣ်ဃးလၢခိၣ်ဖျီၣ်လွဲန့ၣ်ဒု တသီၣ်တသဲဘၣ်, လၢခိၣ်ဖျီၣ်လွဲယၤန့ၣ် အသးပူၤန့ၣ် ဆိကမိၣ်လံ, ယမိၢ်မးပှၤမၤသံဒံး, ယပၢ်န့ၣ်ပှၤမၤသံယဲဒု ယၤနာ်က့ဒု တူၢ်မုာ်ဝဲလဲၣ် နဝဲဒု အါ စးထီၣ်ဘျီန့ၣ်နီၤ ခိၣ်ဖျီၣ်လွဲန့ၣ် ကွၢ်ထီၣ်ဝဲဒၣ်ဖုသးပှၢ်ဒီးအဝဲဖးနးဘုန့ၣ်မ့ၢ်န့ၣ် တဲဝဲဒၣ်ဒ်နၤ ဒီးမ့ၢ်ကန့ၣ်ဒုးပက့ၤကဒါလၢ အဝဲတဂၤကစၢ်ဟံၣ်လီၤနၤ, ဖုသးပှၢ်န့ၣ် တအဲၣ်ဝဲဒၣ်ခိၣ်ဖျီၣ်လွဲလဲၤလၢအဟံၣ်ဘၣ်ဃးလီၤပှၤဖးန့ၣ် ဘၣ်မနုၤဃိလဲၣ်န့ၣ် ဖုသးပှၢ်တအဲၣ်ဘၣ်နၤ, တဲဝဲဒၣ်တၢ်လံၤဖိတဂၤဧၢ, နဘၣ်ဟဲလၢဖုဟံၣ်ဘၣ်မ့တမ့ၢ်န့ၣ်ဒုးန့ၣ်, က့ၤဒၣ်ဝဲလၢဖးနးဘုတဂၤဘၣ်လီၤ. ဒီးဖးနးဘုန့ၣ် ဘုန့ၣ်ဒီးက့ၤဝဲဒၣ်လၢဖုသးပှၢ်ဟံၣ်န့ၣ် စးထီၣ်ပှဲၤလီၤဒီးပှဲၤပြူဝဲ ပှဲၤပြါဝဲလၢကၠီန့ၣ် ပှၤက့ၤအိၣ်လၢတဂၤဟံၣ်တဂၤဃီ လၢတလးမူးပိာ်မုၣ်ခံ တလးမူးပိာ်မုၣ်တလးမူးပိာ်ခွါလၢန့ၣ် ခံဂၤနာ်က့ဒီး ကံၣ်စုကွဲကလၤဒီးပှဲၤပြူဝဲန့ၣ် ဒ်တၢ်ပှၤဟဲလီၤတမျိး ဟဲလီၤတမျၢ် ဟဲလီၤဃ့ပှၤကျိၣ်ပှၤစ့ ဟဲလီၤဃ့ပှၤထီၣ်ပှၤဆီလီၤဒီး လၢန့ၣ် တၢ်ဖျီ လဲၤဝဲလၢတၢ်ဖျီလဲၤက့ၤလၢတၢ်ဖျါဝဲန့ၣ်ဝဲန့ၣ် ဖဲန့ၣ်ခိၣ်ဖျီၣ်လွဲန့ၣ် ကွၢ်ထီၣ်ဝဲဒၣ်ဖးနးဘုမ့ၢ်တဲဝဲဒၣ်ဒ်နၤ ခွါဧၢ မ့ၢ်ကန့ၣ်ဟဲလီၤလၢယအိၣ်တကဲး တၢ်တဟါညါဟဲလီၤဟးအိၣ်ကိးယၤလၢယအိၣ်တကဲးနၤ, ပှၤဖးနးဘုဒုးတသးမံဝဲဒၣ်လၢခိၣ်ဖျီၣ်လွဲတဂၤန့ၣ်ဘၣ်နၤ, မ့ၢ်ကဲခွါမ့ၢ်ကဲခဲမးဝဲလဲၣ် ဃုခးဝဲဒၣ်လၢပှၢ်ပူၤတဘဲဧါ မ့ၢ်ပာ်လီၤသးလၢပိာ်ခွါန့ၣ်, အါ ဖးနးဘုတဲယၤနီၤန့ၣ် ခိၣ်ဖျီၣ်လွဲတဲလဲၤမးခွါ, နဟဲအိၣ်ဖဲဖးယံာ်လံဒီး နထံၣ်နီၣ်စုၣ်အိၣ်ထူၣ်ထူၣ်ယါနၤ အလါလိာ်ကိၢ်ဝဲလဲၣ်နၤ ဘၣ်ဃးလၢပှၢ်ပူၤဒီးနၤ ပဝၢ်လီၤယနၤဒီးနၤ, ဘၣ်ဃးလၢစုၣ်ဒုးယကွၢ်စူၣ်လီၤလၢ တၢ်ကပၤဝဲန့ၣ် စုၣ်ဖျါဝဲန့ၣ်တထူၣ်နၤ အဃိန့ၣ်ဒုးန့ၣ် လဲၤပိာ်ဝဲခံနၤ, ပှၤဖးနးဘုဒုးကူၣ်ရၢ်တလိၤဘၣ်နၤ, ဖးနးဘုန့ၣ်ကူၣ်ရၢ်တလိၤဘၣ်ကလဲၣ်န့ၣ် အသးတမံဝဲဒၣ်ခိၣ်ဖျီၣ်လွဲဘၣ်နၤ, လၢအယါခိၣ်ဖျီၣ်လွဲ အမၤခိၣ်ဖျီၣ်လွဲတနၢၤဘၣ်အဃိန့ၣ်န့ၣ်, ပှၤတၢ်တဟါန့ၣ်ဒုးဖးနးဘုန့ၣ်လဲၤလီၤနၤ, လဲၤကွဲဒီးဝဲခိၣ်ဖျီၣ်လွဲန့ၣ် ပှၤခိၣ်ဖျီၣ်လွဲဒုး လဲၤန့ၣ် တဲဝဲဒၣ်တကၠီဃီ အဝဲကျိနီၢ်ခိၣ်ဘၣ်နၤ မ့ၢ်ဘၣ်ဃးလၢ ဖးနးဘုဒီးကၠီဒီးတီပျိဖးထီတကျီၢ်န့ၣ် ဒီးပိာ်လိာ်သးခံခံဂၤန့ၣ် ဒွးဒၣ်လဲာ် မ့ၢ်တိၢ်ကီၢ်ဝဲတၢ်တမံၤတမံၤ မ့ၢ်န့ၢ်ကီၢ်တၢ်ဒိၣ်တမံၤဒီး ကဟဲက့ၤကၠီဝဲယါန့ၣ်အသုနၤ, ဖးနးဘုန့ၣ်ဒုး အတၢ်တီဒုးတမံၤ အဝဲဒၣ်န့ၣ်ဒုး တၢ်တီလၢမ့ၢ်ကလဲၤခးသံဝဲဒၣ်အဝဲခိၣ်ဖျီၣ်လွဲန့ၣ် တတၢ်လီၤနၤ ကလဲၤဆ့ၣ်ဝဲလၢကလဲၤခးသံဝဲမုၢ်ဃံဝဲလီၤနၤ ဒီးပိာ်လိာ်သးခံခံဂၤန့ၣ်လဲၤနၤ, ဟါလီၤခီန့ၣ် မၤဘၣ်လၢမုၢ်လီၤယဲၢ်ဘီ ပှၤလဲၤခိးတၢ်ဃိ စုၣ်သၣ်လီၤဆၢကတီၢ်န့ၣ်လဲၤခိးဝဲနၤ, တၢ်တဟါန့ၣ်ဒုး မၤသးလၢလါဆံးလီၤလံ, လါကပီၤဆံးလီၤလံ လါဘိးသံထီၣ်လံ လါခံးထီၣ်လံဘျီဃီန့ၣ်ဒီး ပှၢ်နၤ မုၢ်လီၤယဲၢ်ဘီလၢဟါလီၤခီယါဘျီန့ၣ် လဲၤခိးတၢ်နၤဧၢ တပျၢ်ဖိန့ၣ်န့ၣ်နီၤ တၢ်ဟိတဒုန့ၣ်ဟဲလံနၤ, ဟဲဃဲ ဃဲန့ၣ် တချုးလၢတၢ်ဟိဟဲဃီဒံးဘၣ်န့ၣ်နီၤ, ဖးနးဘုန့ၣ်အဂီၢ်လၢညါကျိလိၤလိၤ ဝဲဒၣ်လၢခိၣ်ဖျီၣ်လွဲအခိၣ်သၣ်ဃံဒီးတီပျိန့ၣ် လိၤလိၤဒီးကျိပျီန့ၣ်လိၤလိၤ ဘၢၣ်စၢၤတယံၤ တဲဝဲဒၣ်, ကဘၣ်လီၤခံချံလီၤနၤ ဂီၢ်ဃီဝဲလိၤလိၤတီဃီဝဲဒၣ်ဒီး အဝဲသ့ၣ်ဖိကပၤန့ၣ်ဒုး ဒွးဒီးခးသံဝဲဒၣ်ခိၣ်ဖျီၣ်လွဲဒီးလၢတထံၣ်ဃီလၢသံလီၤဝဲန့ၣ် ဖဲန့ၣ်ဘျီန့ၣ်နီၤ ပှၤခိၣ်ဖျီၣ်လွဲန့ၣ်ခွဲးလီၤလံနၤ သီၣ်လီၤကျါ ပှၤကးဖိပျုၤကးဖိစှၤတဘ့ၣ် တသီၣ်လဲၣ်တပိၢ်လဲၣ်နၤ ဆိကမိၣ်ဝဲလၢသးပူၤန့ၣ် ခွဲးထီၣ်လီၤဒ်နၤ ထီတလဲၣ်ဒီးဝဲဒၣ်ဒီးကးဖိလၢသီတဘ့ၣ်န့ၣ် ဒီးကးဖိတကျးဒ်ဒီးကးဖိကဆှီဒီး တပိၢ်ယဲလဲၣ်နၤ ပှၤ ဂီၤဃီၤလိၤလိၤဝဲဒၣ်လၢအဝဲခိၣ်ဖျီၣ်လွဲခိၣ်သၣ်ဃံလိၤလိၤန့ၣ် ဖးနးဘုဂီၤလီၤဒီးလံနၤ ခွဲးလီၤဒီးထံၣ်န့ၣ် သီၣ်လီၤကျါ ခံထံၣ်သၢထံၣ်ဘျီဒီး တၢ်ဟိတဒုနာ်က့ ဟဲဃီၤဖဲတၢ်ကပၤန့ၣ် ဟဲဃီၤဟဲဃီၤတၢ်ဟိတဒုဟဲဃီၤညီတီတီတၢ်ကပၤဘျီန့ၣ်နီၤ ဘၣ်ဃးလၢဖးနးဘုန့ၣ် ဂီၤလီၤကျိန့ၣ် ပျၢ်လီၤဝဲဒၣ်တၢ်ဟိတဒုန့ၣ်ဒီးပိာ်မးတဲဝဲ လၢပိၢ်ဒီးတၢ်ဟိဒုရ့းလီၤဖၢလၢတၢ်ဟိဒုရ့းလီၤကူလူကူလူကူလူရ့းလီၤတုၤလၢထံကျိဖိတၢ်ကပၤတီတီန့ၣ် သီၣ်ခြီနၤ ဘျီန့ၣ်ဖးနးဘုတဲဝဲဒၣ် လဲၤလီၤလဲၤလီၤ ခွါလဲၤလီၤထံၣ် ဘၣ်ကိးနၤလၢကၠီဝါသ့နၤ လဲၤလီၤလဲၤလီၤထံၣ်နၤ လဲၤလီၤကွၢ်ဝဲဒုန့ၣ် ကဲထီၣ်လံနၤ အီလီၤ တၢ်တဟါညါဒုန့ၣ် ဖဲန့ၣ်ခိၣ်ဖျီၣ်လွဲလဲၤလီၤန့ၣ် လဲၤလီၤလၢကျဲဒီးဘၣ်ဃးလၢဖးနးဘုဒီးတံၤလီၤကဒါဒီးအကျိန့ၣ် တံၤလီၤကဒါအကျိတခိၣ်န့ၣ် တံၤလီၤတခိၣ်န့ၣ်န့ၣ် တီပျိတခိၣ်န့ၣ် တံၤလီၤဝဲဒၣ်ထဲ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  ပျၢ်လီၤဝဲဒၣ်လိၣ်ချံသၢဖျၢၣ်န့ၣ် ဒွးဒ်ဝဲဒုန့ၣ် နဟဲက့ၤထီၣ်ဒီးနကၠီနတွံထီၣ်ဒီးအဝဲ တၢ်ဟိတဒုဒုန့ၣ် မ့ၢ်နၤဒုန့ၣ် နကကီၢ်လီၤဖဲနၤဖြၢဒီးတၢ်ဟိတဒုန့ၣ်ဒီးကလီၤပူၤဃီဝဲဒၣ်ဖဲလီၤဖဲနၤ ဖးနးဘုခွဲးလီၤလီၤဒီးလံနၤ သီၣ်ကျဲ ဆဲးထီၣ်တလဲဒီးကးဖိလၢသီတဘ့ၣ်နၤ ခွဲးသီၣ်လီၤကျဲကျဲအါထံၣ်အါထံၣ်ဘျီန့ၣ်နီၤ ဖးနးဘုဒုဒွးဘၣ်တဂၤဒုမၤတနၢၤလၢၤဘၣ်နၤ လိၣ်မၤလၢၤဘၣ် ဖးနးဘုန့ၣ်ဒု ပှၢ် သးဆံးလီၤသးဖးဒိၣ်ညါ ဘၣ်မနုၤဃိလဲၣ်န့ၣ်နီၤ ပှၢ်တဂၤဒုယထိတနၢၤယမၤတနၢၤနီတမံၤလၢၤဘၣ်အဃိန့ၣ်ဒု ပှၢ်ယတမၤလၢၤဘၣ်နၤ နာ်က့န့ၣ် လၢဖးနးဘုအသးပူၤန့ၣ် ပှၢ်တဂၤဒု မ့ၢ်သ့ၣ်ညါညီလၢယခးအီၤယၤဒု မ့ၢ်သ့ၣ်ညါဝဲနီၢ်ကီၢ်ကီၢ်ဒု အဝဲဒုကမၤသံယၤလီၤတံၢ်လံ မ့ၢ်ဘျီညါဒုန့ၣ် ဖးနးဘုန့ၣ် ဆိကမိၣ်တၢ်တကပၤ ကပၤလီၤတူၢ်ဝဲတန့ၢ်လၢၤဘၣ်ဘျီန့ၣ် ဖးနးဘုန့ၣ်နီၤ ကွၢ်လီၤဝဲဒၣ်ခိၣ်ဖျီၣ်လွဲ အဝဲ အတဲဝဲဒၣ်ဒ်နၤ အဝဲကၠီဧၢ ကိးညီနၤလၢကၠီယဲနီၤ ကၠီဧၢနၤ တၢ်တဟါဒု ပက့ၤဖီတၢ်ဟိဒီး ပကအီၣ်သကိးဒီး ပကအီသကိးဒံးဘဲဒံးနၤ အဃိန့ၣ်ဒု ယကဘၣ်တဲနၤတၢ်အိၣ်တမံၤဒံး နာ်က့ဒု ယတမုၢ်လၢ်ကီးလၢ နကသူၣ်ဒိၣ်သးဖျိးယၤဒီး အဝဲ နကမၤဆၢက့ၤယၤဘၣ်နၤ နာ်က့ဒု ယပၢ်နၤဒ်သိး ယကၠီတဂၤအဃိန့ၣ်ဒု ယကတဲကျၢၤဝဲဒၣ်နၤ တၢ်ဂ့ၢ်တၢ်ကျိၤလၢတနံၤညါအံၤနၤ ဖဲန့ၣ်န့ၣ် ခိၣ်ဖျီၣ်လွဲတဲဒီးဘၣ်နီတမံၤဧါ, ဒ့ဖိဒီးတၢ်ဂ့ၢ်တၢ်ကျိၤအိၣ်မနုၤလဲၣ်, နတမၤကမၣ်ဝဲတၢ်နီတမံၤဒီး, နအဲၣ်ဒိးတဲယၤမတၤလဲၣ်မတၤလဲၣ်ဒီး နတဲယၤသ့လီၤမးလဲၣ်နၤ. ဖဲန့ၣ်တလၢ ဟါလီၤခီဆၢကတီၢ်ဘျီန့ၣ်နီၤ အဝဲသ့ၣ်က့ၤတုၤဒီးပှၤသဝီဖိကျါန့ၣ်အဃူမး တဲဝဲဒၣ်, ဒူဖိသဝီဖိကျါန့ၣ် ဖီၣ်ထီၣ်ဝဲဒၣ်တၤဟိစုဂၤခီဂၤခီ, မ့ၢ်ဘၣ်တဲနၤဃိဝဲန့ၣ်, ပှၤမၤလီၤဝဲကိးလီၤကါလီၤဝဲတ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 ဲဒီး အီၣ်ဝဲဂၤပၢၤဖိဂၤပၢၤဖိဂၤစဲးဂၤစဲးန့ၣ်နီၤ. ဟါလီၤခီဘျီန့ၣ်နၤ, ပှၤမ့ၢ်ဘၣ်တဲလၢ ဖါနၢ်ဘုန့ၣ်ဒီး ဖီၣ်ထီၣ်ဝဲဒၣ်တၤဟိအ့ၣ်ခါဒီး တၤဟိသူၣ်တၤဟိပှ့ၤ တၤဟိသူၣ်တၤဟိသးအီၣ်ဝဲန့ၣ်, တယးလီၤဒီးအဝဲ ဘၣ်တဲတီတီန့ၣ်ဒုးသ့ၣ်ဘုန့ၣ်လၢ နဒွဲၣ်ဒုးန့ၣ် ကဲၤတထံၣ်ဃီစွါစွါန့ၣ် ကဘၣ်ဝဲဒၣ်တကလးဖဲန့ၣ်န့ၣ်, ပှၤဖဲန့ၣ်နာ်က့ဒုး မ့ၢ်ဘၣ်တဲတီတီန့ၣ်ဒုး ဒူဖိသဝီဖိကျါန့ၣ် တဝီသးပှၢ်ဟဲလံ တဟါညါန့ၣ်, တဝီသးပှၢ်ဟဲအီသံးဒၣ်ဝဲသ့ၣ်နၤ ဖုသးပှၢ်န့ၣ်အီနၤ, ပှၤအီဖဲန့ၣ်ဒုးမူၤထီၣ်လံနၤ က့ရ့ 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 ပှၤအုၣ်ထါသီၣ်ဝဲလံနၤ. တဲသကိးတၢ်ဘှၢ ဘှၢတၢ်တဟါဘျီန့ၣ်နၤ, ဖါနၢ်ဘုန့ၣ် တဲဘၣ်ဝဲဒၣ်ခိၣ်ဖျီၣ်လွဲတဲအံၤနၤ, ကၠီဧၢ, ယပၢ်နၤလၢပုၢ်လၢဝဲၢ်လီၤနီၤ, ယၤနာ်က့ ယပုၢ်ယဝဲၢ်တအိၣ်ဂီၤဘၣ်, ယအိၣ်ဂီၤလီၤတဂၤဖိၣ်ဃဲလီၤနၤဒီး ယမိၢ်တဂၤဒီး အိၣ်လၢလီၢ်ခံမ့ၢ်မၤကီဒ်လဲၣ်ဒ်လဲၣ်ဒုးသ့ၣ်ညါဘၣ်, နာ်က့ဒုး ကၠီယအဲၣ်ဒိးတဲနၤတၢ်ဂ့ၢ်တၢ်ကျိၤတခါနၤ ယဲဒၣ်အံၤဒုး ပှၤမ့ၢ်ဘၣ်တဲတီတီန့ၣ်ဒုး မဟါကၢဒုး ယခးနၤဒီးကျိန့ၣ်တဘျုးထံၣ်ညါနၤ, ယခးန့ၣ်အိၣ် ယဲၢ်ထံၣ်ဃုထံၣ်နၤ, ခးတထံၣ်ဒီးသီၣ်လီၤကျး, ခးခံထံၣ်ဒီးသီၣ်လီၤကျး, ခးပသ့ၣ်နၤထံၣ်ပှဲၤခါဒုးဒီး ယဆိကမိၣ်နကစၢ်မ့ၢ်သ့ၣ်ညါညီဒုး နၤဒုးနကမၤသံဝဲယၤလီၤနၤ. ခိၣ်ဖျီၣ်လွဲန့ၣ် ကွၢ်ဝဲဒၣ်ဖါနၢ်ဘုမဲာ်တဲဝဲဒၣ်ဒ်, ဒ့ခွါဧၢ, တဘၣ်ကိၢ်ဘၣ်ဂီၤရ့နၤကၠီတဲ, မ့ၢ်ဘၣ်ဒ်န့ၣ်ဒုး နၤဒီးကၠီန့ၣ်ဒုး မ့ၢ်ဘၣ်တဲန့ၣ်ဒုး ပကဘၣ်ပီၢ်လီၤသးခံလီၤ, ဘၣ်မနုၤဃိလဲၣ်န့ၣ် ကၠီကတဲနၤတၢ်ဂ့ၢ်တၢ်ကျိၤတခါ နာ်က့တၢ်တဟါန့ၣ် ကၠီတတဲနၤဒံးဘၣ်, ကၠီကတဲနၤလၢလီၢ်ခံတစဲးမး, နာ်က့န့ၣ် ပီၢ်ကၠီခံနီၤ, ဆူမဲာ်ညါန့ၣ် နပီၢ်ကၠီခံနပီၢ်မုၢ်ဧါ, ဖါနၢ်ဘုတဲဝဲ ပှၤမ့မ့ၢ်နၤဒုး ယကပီၢ်နခံနီၢ်ကီၢ်လီၤနၤ, ပှၤခိၣ်ဖျီၣ်လွဲဧၢ, ယကပီၢ်နခံနၤ ကၠီကိးဝဲလၢကၠီကၠီလီၤနၤ, ဖဲန့ၣ်ဖုသးပှၢ်နာ်က့သ့ၣ်နီၤ တဘျီန့ၣ်ဒုး ကၠီထံဝဲဒၣ်ခိၣ်ဖျီၣ်လွဲကယီကယီ ဘၣ်မနုၤဃိလဲၣ် ဖုသးပှၢ်န့ၣ် မၤဘူးဝဲဒၣ်ဘၣ်ဃးလၢခိၣ်ဖျီၣ်လွဲန့ၣ်, မၤဘူးဝဲတဘူၣ်ဘၣ် ဘၣ်မနုၤဃိလဲၣ်န့ၣ် ခိၣ်ဖျီၣ်လွဲန့ၣ်န့ၣ် အဝဲဒၣ်န့ၣ်ဒီး ဆူၣ်ဒိးန့ၢ်ဒံးလၢအဝဲကသံၣ်ကသီထီၣ်န့ၣ်မး, အဝဲတၢ်အိၣ်ဖျဲၣ်လီၤန့ၢ်ပၢ်ဃုခါန့ၣ်န့ၣ် လီၤဆီတစဲးအဃိန့ၣ်န့ၣ် ဒ်သိးဖုသးပှၢ်လၢအိၣ်ဒီးကသံၣ်ကသီတၢ်နာ်က့ ကၠီထံအီၤကယီကယီနၤ, နာ်က့န့ၣ်နီၤ ဖုသးပှၢ်တဲ တမ့ၢ်ဘၣ် လံၤဖိသ့ၣ်ဧၢနၤ ဆူမဲာ်ညါတနွံန့ၣ်ဒုး ပကတဲကတီၤထီၣ်သးဒီး ပကလဲၤဝဲဒၣ်ဆူတၢ်လီၢ်လၢအဝဲတၢ်လီၢ်ဆူၣ်တၢ်လီၢ်ကိၤတၢ်လီၢ်တၢ်ကျဲလီၤနၤ, အဃိန့ၣ်ဒုး ပကလဲၤမၤရှဲမၤလဲဝဲဒၣ်ဘၣ်ဃးလၢပှၤအၢပှၤသီတမျိးတမျာ်, ဒီးတမျိးခိၣ်တမျာ်ခိၣ် ဒီးတမျိးတမျာ်ဒီဒူၣ်ဒီထၢအိၣ်တၢ်လီၢ်န့ၣ် ပကလဲၤရှဲဝဲလီၤ ဖဲန့ၣ်န့ၣ် ဖုသးပှၢ်တဲဒၣ်န့ၣ်ဝံၤလီၤန့ၣ် ပှၤမ့ၢ်ဘၣ်ဖးနးဘုဂၤန့ၣ်ဒုးအိၣ်တသ့ဘၣ်နၤ, ပှၤကညီလၢမ့ၢ်အီၤစဲး ပှၤကညီလၢအိၣ်ဃိအိၣ်ယွဲတမုာ်, ပှၤကညီလၢ ပှၤတဂၤယဲနၤဘၣ်န့ၣ်ဒုး, တဲနၤပှၤအဲၣ်ဒိးလဲၤခီလီၤနၤဖု, မူၤပျါဖဲန့ၣ်န့ၣ်, တဲသကိးတၢ်ဖဲန့ၣ်တပျၢ်ဝံၤဘျီဒီး မ့ၢ်တဲဒီးသံးတကၤလးနာ်က့ဒုးလၢာ်ဒီးနၤမူၤယၤမူၤန့ၣ် ဖဲန့ၣ်န့ၣ်, ဖုသးပှၢ်တဲဒီးဝဲဒ်အံၤ, လံၤခွါသ့ၣ်ဧၢ, မ့ၢ်ကန့ၣ်ဒုးပကလီၤမုၢ်လီၤဖးလိာ်သးလီၤဒီးတဝီသးပှၢ်သ့ၣ်ဧၢနီၤ, ပတိၢ်ကီၢ်လီၤက့ၤသးလၢမုၢ်ဆ့ၣ်ထီၣ်သီတနံၤမးန့ၣ်, အလါ, ဘၣ်နီတမံၤဘၣ်နၤ, လီၤဖးလိာ်သးလၢတဂၤလၢလီၢ်လၢကျဲန့ၣ်တၢ်နၤန့ၣ်, ပှၤ, မၤတဲတဲလၢအဖုၣ်န့ၣ်ဒုးနီၤ, တဘျီညါန့ၣ်ဒုးဖုသးပှၢ်ဒီး အဝဲခိၣ်ဖျီၣ်လွဲဒီးဖးနးဘုန့ၣ်ဒုး ပိာ်လိာ်သးခံသၢဂၤလံနၤ ဖးနးဘုန့ၣ်ဒုး မၤဒီးဖးထီနးဖးထီတဘ့ၣ်, ဘၣ်ဃးလၢခိၣ်ဖျီၣ်လွဲန့ၣ်ဒုး ကၠီဝဲဒၣ်ဒီးအဖုသးပှၢ်လၢအသဝီတဂၤန့ၣ်, လၢတၢ်ကွၢ်အိၣ်ဖျဲၣ်လီၤတဂၤန့ၣ်န့ၣ်ဒီး အဝဲအနီၣ်ထိးဘိတဘိန့ၣ် နီၣ်ထိးဘိတကုာ်န့ၣ်န့ၣ် ထးတကုာ်န့ၣ်န့ၣ်နီၤ, ကၠီဝဲဃဲ, နာ်က့လၢထၢၣ်ပူၤန့ၣ်န့ၣ်ဒီး အဝဲ အကစၢ်တၢ်ဖိတၢ်လံၤလၢအိၣ်ဖျဲၣ်လီၤန့ၢ်ပၢ်ဃုဝဲဒၣ်န့ၣ်ဒုး အဝဲအတဒိးဖိတဖျၢၣ်နာ်က့ဝံဃာ်ဝဲဃဲလီၤနၤ, မ့ၢ်တီတီန့ၣ် မ့မ့ၢ်လၢဖုသးပှၢ်တၢ်န့ၣ်ဒုးန့ၣ်ဝ့နၤ, အဝဲန့ၣ်ဒုးအကိာ်ဘိလိၤန့ၣ်ဒီး မ့ၢ်ဖဲအမတၤဒုး အမ့ၢ်တၢ်ပံတၢ်ကျၢၤဒုးတသ့ၣ်ညါယံဘၣ်နၤ, ပှဲၤပှဲၤကိာ်ပူၤန့ၣ် ကိာ်ဘိလိၤန့ၣ် လွဲသွါနၤ, လွဲလံနၤ, သၢဂၤန့ၣ်န့ၣ် ပိာ်လိာ်သးခံန့ၣ်ဒုး မ့ၢ်တဲတီတီန့ၣ်ဒုး ကလဲၤမၤသံ ကလဲၤမၤဟးမူးဟးမၢ်ဝဲဒၣ်လၢတမျိးတမျာ်အၢသီသ့ၣ်တဖၣ်န့ၣ်လီၤ. ဖဲန့ၣ်ဘျီဒီး ပှၤနၤ တၢ်လၢတမျိးတမျာ်နာ်က့ အိၣ်တၢ်လီၢ်ရၢၢ်န့ၣ်န့ၣ်နီၤ မ့ၢ်ဘၣ်တဲန့ၣ် ပ့ၤကီအံၤကီလီၤနၤ, ဒီးနကလိကလိနကလဲၤမၤသံအခိၣ်အနၢ်ဘၣ်န့ၣ်ဒီး နကဘၣ်လဲၤတိၢ်ကီၢ်ဒီးအပျဲၢ်ဖိပျဲၢ်လံၤန့ၣ် တဖုတဖုနၤနီၤ. ဖဲန့ၣ်ဘျီန့ၣ်နၤ မ့ၢ်ဘၣ်တဲတီတီန့ၣ်ဒုး ဖုသးပှၢ်န့ၣ် လဲၤကွဲဝဲဒၣ်ဒီးပျဲၢ်ဖိခံဂၤအံၤဘျီဒီး ပိာ်လိာ်သးခံန့ၣ် ခိၣ်ဖျီၣ်လွဲဒီးဖးနးဘုဒီးဖုသးပှၢ်သၢဂၤန့ၣ် လဲၤတုၤလၢအဝဲ တမျိးတမျာ်တၢ်လီၢ်လီၤဒီး လဲၤတဲနၤ, ဖိသ့ၣ်လံၤသုတမျိးတမျာ်သ့ၣ်ဧၢနၤ, သုမၤယါသုသးယါတဂ့ၤဘၣ်. သုမ့ၢ်တဲဒီးလၢသုဖိသုမါ သုဖိအိၣ်ဖိၣ်ဃဲ သုမါအိၣ်မုၣ်ကမဲဘၣ်န့ၣ် က့ၤဝဲလၢသုဟံၣ်သုဃီန့ၣ် သုတဘၣ်ဟးမၤသုသးလၢကါတဂ့ၤနၤ. အ့ဟ့နီၤ ဖုသးပှၢ်လဲၤတဲဒၣ်ယဲန့ၣ်ဝံၤဒီး လၢတမျၢ်တဖှဲးဟဲလီၤဒီးသူၣ်ဂဲၤဖးခိၣ်ဒီးကျိဒီးဝၣ်ဒီးဃဲဒီးဘီၣ်န့ၣ် လၤလံနီၤဝဲန့ၣ်ဒုး ခိၣ်ဖျီၣ်လွဲလၤတၢ်နံၤညါန့ၣ် ခိၣ်ဖျီၣ်လွဲန့ၣ်ဒုးန့ၣ် တမၢဝဲဒၣ်ဖုသးပှၢ်ယါနီထံၣ်ဘၣ်နီၤ ခိၣ်ဖျီၣ်လွဲတဘျီညါန့ၣ်ဒုး ကိၢ်လိာ်ထီၣ်လံနီၤ တဘျီညါဒုး ဒွးလီၤဒီး သံဂ့ၤမူဂ့ၤဒုးဒီး လိၣ်ဝဲလဲၣ်နီၤ ယပၢ်မးဒီး ယမိၢ်မးသုမၤသံသုသးလီၤန့ၣ် နခီၣ်လိာ်ဃံန့ၣ် တီၢ်ကါပှၤခီၣ်လိာ်ဃံလဲလဲန့ၣ် ပြးတဖှဲးဘျီန့ၣ်နီၤ ခိၣ်ဖျီၣ်လွဲတဲဝဲဒၣ်န့ၣ် သုလဲၤသုတဒူၣ်အံၤန့ၣ် သုမၤသံဘၣ်ယမိၢ်ယပၢ်န့ၣ် အဃိန့ၣ်ဒုးတၢ်နံၤညါဒုး ယကမၤသံကၣ်က့ၤသုလီၤနီၤ အဝ့ၢ်တုၤမ့ၢ်လၢဖးနးဘုနၢ်ဟူထီၣ်လၢခိၣ်ဖျီၣ်လွဲတဲလၢ သုတဒူၣ်အံၤသုမၤသံယမိၢ်ယပၢ်လီၤနီၤ ဝ့ၢ်ဖးနးဘုနၢ်ဒုးပှံၢ်ထီၣ်လီၤတဘျီညါန့ၣ် သုမၤသံယပၢ်က့ၤနီၤ ဖဲန့ၣ်လၢသုမၤသံယပၢ်က့ၤနီၤ ဖးနးဘုကလီညါဒီးဒီန့ၣ် တဲဝဲဒၣ်ပှၤကိာ်ဘိန့ၣ် ထီၣ်တဲညါဒီးထၢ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  ပှၤကိာ်ဘိန့ၣ် လီၤတဲညါတဖျၢၣ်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 န့ၣ် ပှၤသံလံတဖှဲးလံနီၤ ပှၤအိၣ်ဂ့ၤတဖှဲးလီၤနီၤ ဝဲန့ၣ်ဒုး အိၣ်ဂ့ၤတဖှဲးလၢတၢ်ဖၢခိၣ်တဖှဲးန့ၣ်ဒုးလၢ အဝဲ ဘၣ်တဲန့ၣ်လၢတမျၢ်ခိၣ်ဖးဒိၣ် ဖးဂီၤငါတရၢန့ၣ်န့ၣ် အိၣ်တၢ်လီၢ်လီၤ ဖဲန့ၣ်န့ၣ် ဖုဖးဒိၣ်ဒီးအဝဲဒၣ် ခိၣ်ဖျီၣ်လွဲဒီးဖးနးဘုသၢန့ၣ် ပိာ်ထီၣ်လီၤသးခံလီၤန့ၣ် လဲၤထီၣ်ဆူ တမျၢ်ဖးဒိၣ်သ့ၣ်တဖၣ်န့ၣ် အိၣ်တၢ်လီၢ်ဘျီန့ၣ်နီၤ ခိၣ်ဖျီၣ်လွဲလဲၤထီၣ်ဘျီန့ၣ် လဲၤကွၢ်လၢ တမျၢ်ဖးဒိၣ်တဒူၣ်နာ်က့ဒုးန့ၣ် တမ့ၢ်ယိယိဖိက့ဘၣ်နီၤ ဒီးဟံးဒီးဟါဒီးမၤအ့လီၤနီၤ ကွၢ်လီၤဒုးဒီးကျိဒီးဝၣ်ဒီးဃဲဒီးဘီန့ၣ် ဟဲလီၤညါတဖှဲးဒီဖှဲးန့ၣ် ဟဲလီၤလီၤန့ၣ် အလူၤကျီဝ့ၢ်ဝီၤ ယဖဲန့ၣ် ပှဲၤကံပှဲၤဂီၤယါန့ၣ် ခိၣ်ဖျီၣ်လွဲလၢ်တပှၢ်တၢၢ်န့ၣ်နီၤ မ့ၢ်ဘၣ်တဲပှၤတဒူၣ်န့ၣ်ဒုး ပှၤခးခိၣ်ဖျီၣ်လွဲဒီးကျိန့ၣ် ပပၢ် ပပၢ်န့ၣ်တပိၢ်ဝဲနီၤ ဖးနးဘုန့ၣ်နခးလံလံတပိၢ်ဘၣ် ဖးနးဘုန့ၣ် နကျီလီၤကလါန့ၣ်တနၢၤဘၣ်နီၤ ပဖးန့ၣ် ထံၣ်ဆးလီၤဖးနးဘုန့ၣ် ဒီးတပှၢ်တၢၢ်ဘျီန့ၣ်နီၤ ပှၤ ဘၣ်တဲတီတီန့ၣ်ဒုး ခးဝဲဒၣ်ဒီးတမျၢ်တမျၢ် အပျဲၢ်ဖိထီၣ်န့ၣ် သံလၢအိၣ်ဒီးတမျၢ်ဖးဒိၣ်ခံဂၤလီၤနီၤ တမျၢ်ဖးဒိၣ်ခံဂၤန့ၣ်ဒုးန့ၣ် မၤယၢ်နၤမ့ၢ်န့ၣ်ခံဂၤဒုး မဲာ်သၣ်န့ၣ် အိၣ်ညါလါအုၣ်လၢန့ၣ် မ့မ့ၢ်လၢအဝဲတဂၤန့ၣ်ဒုး အမဲာ်တဲာ်တက့ၢ်နီၤ မဲာ်တဲာ်တက့ၢ်တဂၤန့ၣ် ဘၣ်ဝဲဒၣ်လၢခိၣ်ဖျီၣ်လွဲအပၢ်ကျီဝဲဒီး ဒီလၢညါကရၤန့ၣ်န့ၣ် ဖဲဘျီန့ၣ် အမဲာ်တဲာ်တက့ၢ်န့ၣ်နီၤ ပှၤ ကွၢ်လီၤဝဲဒၣ်ခိၣ်ဖျီၣ်လွဲအမဲာ်န့ၣ် တဲဝဲဒၣ် ဟဲထီၣ် ဟဲထီၣ် သုပာ်လီၤလၢသုဆ့မၢသုဆ့ကျၢၤသုဆ့မးညီလဲၣ်နီၤ ယပျဲၢ်တဒူၣ်ဒီး ယပျဲၢ်တဒူၣ်ဒီး တကျၢၤတခီနီတဂၤလဲၣ်နီၤ ပျဲၢ်ပှၤလံၤဝဲနီၤ တၢ်အံၤဒုး ဟဲထီၣ်ဖဲန့ၣ်ဘျီန့ၣ်နီၤ ပှၤ ဘၣ်ဃးလၢတမျၢ်ခိၣ်ဖးဒိၣ်တဂၤန့ၣ်ဒုး ပှၤခိၣ်ဖျီၣ်လွဲဝါထီၣ်ညါ ကြီကြီ ခိၣ်ဖျီၣ်လွဲန့ၣ် ဟဲထီၣ်ဝဲဒၣ်ကီၢ်ယူၢ်ဘိဒီး အဝဲထးတကုာ်န့ၣ် ပပၢဒၢတထံၣ်န့ၣ် အပှၤအီၣ်ကနါန့ၣ် ပှၤကီၢ်ယူၢ်ဘိတဘိ ဘၣ်ဃးလၢအကနံၤ အကီၢ်ယူၢ်ကနံၤထီၣ်န့ၣ် ဖျိးလၢတၢ်ချၢဃံလၢာ်န့ၣ် ဒီးရ့လီၤဝဲဒၣ်ဖဲန့ၣ်ဘျီဃီန့ၣ်ဖၢန့ၣ် အိၣ်တ့ၢ်က့ၤတဂၤန့ၣ် တဲဝဲဒၣ် ပှၤနၤ ယၤဒီးဖးနးဘုန့ၣ် ကနိဝ့ၢ်ဝီၤဒီးဖးနးဘု ထီၣ်လၢဖးနးဘုခိၣ်တထံၣ် အိၣ်လီၤလၢဖးနးဘုခါလါတထံၣ် ပှၤယၤဒီးဖးနးဘုတပျၢ်န့ၣ်နီၤ ထိပာ်သ့ဖးနးဘုဒီး မဲာ်သၣ်တဘ့ၣ်န့ၣ်ဒုးန့ၣ် နကွၢ်ဃီၤဖးညါန့ၣ်ဒုးန့ၣ် ကပၢၢ်လၢကုာ်ဒီးလီၤဆီပနွဲၣ်သၣ်မံလၢၤဘၣ်နၤ ပှၤ ဖးနးဘုမဲာ်သၣ်န့ၣ် ထီၣ်လုာ်ထီၣ်လါထီၣ်အုးထီၣ်ဃးထီၣ်လံနၤ ခိၣ်ဖျီၣ်လွဲလဲၤဃီၤညါထီၣ်ရီၤထီၣ်ရီၤ ကဝီၤထီၣ်ညါဝဲဒၣ်ဘၣ်ဃးလၢ တမျၢ်ဖးဒိၣ်လၢအအိၣ်တ့ၢ်တဂၤတဂၤန့ၣ် အခိၣ်သၣ်ဃံန့ၣ်နီၤ ခိၣ်ဖျီၣ်လွဲတဲဝဲဒၣ်ဒ်နၤ နၤတဂၤန့ၣ် နပျဲၢ်သံခီဖျိလၢနဃိလီၤ တကးဒံးဘၣ်နၤန့ၣ် နမၤသံယမိၢ်ဒီးယပၢ်နၤလီၤနၤလီၤ ဖဲန့ၣ်ဘျီန့ၣ် ခိၣ်ဖျီၣ်လွဲန့ၣ် တီကါဝဲဒၣ်ဘၣ်ဃးလၢသထ့ဖးဒိၣ်တဂၤန့ၣ် အစုဒ့ခီၣ်ဒ့ခိၣ်သၣ်ဃံတီတဘှံးဒီဂၤန့ၣ် ဖးနးဘုန့ၣ်တူၢ်တန့ၢ်ဘၣ် ဖးနးဘုန့ၣ်ဒွဲၣ်ထီၣ်ဝဲဒီး အဝဲဒွဲၣ်အူထီၣ်ဝဲဒၣ်န့ၣ် တဂၤတဂၤတဂၤ ဘၣ်ဃးလၢဖးနးဘုန့ၣ် ပိာ်လိာ်သးခံဒီးခိၣ်ဖျီၣ်လွဲဒီးဖုသးပှၢ်န့ၣ်သၢဂၤန့ၣ်ဟဲက့ၤနၤ တချုးလၢဟဲက့ၤတဘၣ်န့ၣ် ခိၣ်ဖျီၣ်လွဲန့ၣ် နာ်က့လဲၤကွၢ်လၢတၢ်ကပၤန့ၣ် ပှၤထူဖးညါစ့ဖးညါန့ၣ် အိၣ်ညါတကတံၤ တကတံၤ တကတြ့ၤ တကတြ့ၤလၢထၢၣ်လၢအဝဲဃ့ဖးဒိၣ်ကုဖးဒိၣ်ပူၤန့ၣ် ကွၢ်လီၤဘၣ်ဃးလၢခိၣ်ဖျီၣ်လွဲ ကွၢ်လီၤဖးနးဘုဒၣ် ဖးနးဘုဧၢ တဲဝဲဒၣ် ဒ့ဖိ ဝံၤလီၤ ကွၢ်လၢနဝံၤန့ၢ်န့ၣ် နကစၢ်ဂီၤလီၤ ကဟ့ၣ်လီၤက့ၤနမိၢ် ကဟ့ၣ်လီၤက့ၤနမိၢ်န့ၣ် ဒီးလၢအိၣ်တ့ၢ်ထီၣ်န့ၣ် နကစၢ်သူအီၤန့ၣ် ခိၣ်ဖျီၣ်လွဲန့ၣ် ကွၢ်လီၤဒ်န့ၣ် စ့လဲလဲနၤ ဝံၤထီၣ်အံၤလီၤနၤ ဖဲန့ၣ်ဒုးဖုသးပှၢ်တဂၤန့ၣ် ဝံၤထီၣ်ကးကး ဝံၤထီၣ်တဂၤလၢဘျဲဝံၤလၢကီၢ်ဆၢန့ၣ် က့ၤလီၤနၤ က့ၤဘျီန့ၣ်နီၤ မ့ၢ်ဘၣ်တဲန့ၣ်ဒုး ပှၤတဲဘၣ်ပှၤဒူဖိသဝီဖိသ့ၣ်တဖၣ်နာ်က့ဒုး ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး သူၣ်ခုသးခု စံးမုၢ်စံးကျၢၤသးညီဒၣ်န့ၣ် ဟဲထၢန့ၢ်ကျိၣ် ဟဲထၢန့ၢ်စ့ ဟဲထၢန့ၢ်ထူ ဟဲထၢန့ၢ်လွဲန့ၣ် ပှီၤပှီၤ ဖဲလၢဘျီန့ၣ်နီၤ ဖးနးဘုန့ၣ် ကွၢ်ထီၣ်ဝဲဒၣ်ခိၣ်ဖျီၣ်လွဲမဲာ်တဲဝဲဒၣ်ဒ်နၤ ကၠီဧၢ နဲဒၣ်ဒုးနကက့ၤလၢနကစၢၢ်ခိၣ်လၢနသဝီလၢ်နၤ တချုးလၢယက့ၤတဘၣ်ဒုး နကဘၣ်ပိာ်ယခံဆိနၤ ပိာ်ယခံ ပိာ်ယခံဝံၤဒီး အဝဲ ယကပိာ်က့ၤနခံနၤ ဖဲဘျီန့ၣ် ခိၣ်ဖျီၣ်လွဲန့ၣ် မၢဝဲဒၣ်ဖးနးဘုက့ၤပိာ်အခံန့ၣ်နၤ ပှၤဘၣ်ဃးလၢအထူစ့တၢ်ထူးတၢ်တီၤထီၣ်န့ၣ်ဒီး ပာ်တ့ၢ်ဝဲဒၣ်လၢဖုသးပှၢ်လၢဆဲးန့ၢ်ဝဲဒၣ်ဖးနးဘုကသံၣ် အဝဲတၢ်လီၢ်တတီၤန့ၣ်လီၤနၤ အဝဲသဝီတဖျၢၣ်န့ၣ်လီၤနၤ ဖဲလီၤန့ၣ် ဖးနးဘုပိာ်ထီၣ်အဝဲခိၣ်ဖျီၣ်လွဲခံန့ၣ် ဘၣ်ဃးလၢခိၣ်ဖျီၣ်လွဲဒီးဝံထီၣ်အဝဲ အဝဲကျိၣ်စ့ထူလွဲလၢအဝံဘျဲဝံတဂၤန့ၣ်န့ၣ် က့ၤထီၣ်ဟ့ၣ်လီၤဝဲဒၣ်ဆူ အမိၢ်လၢ တဲဝဲဒၣ်လၢတၢ်ကွၢ်လုၢ်ဒိၣ်ထီၣ်က့ၤအီၤတဂၤန့ၣ်န့ၣ်, ဒီးပှၤကစၢၢ်ခိၣ်သဝီဖဲန့ၣ် ကျးနာ်က့ဒုးန့ၣ် တုၤမ့ၢ်လၢခိၣ်ဖျီၣ်လွဲက့ၤဟ့ၣ်လီၤကျိၣ်က့ၤဟ့ၣ်လီၤစ့လီၤန့ၣ်နီၤ ပှၤအဝဲသ့ၣ်နာ်က့ဒုးသူၣ်ခုသးခုပှီၤပှီၤန့ၣ် ဖျီန့ၣ် ခိၣ်ဖျီၣ်လွဲန့ၣ် ကွၢ်လီၤဖးနးဘုမဲာ်တဲဝဲဒၣ်ဒ်နၤ ဒ့ခွါယကပိာ်က့ၤနခံမးနၤ, ဖဲဖျီန့ၣ်နီၤ မ့ၢ်ဘၣ်တဲတီတီန့ၣ်ဒုး ခိၣ်ဖျီၣ်လွဲဒီးဖးနးဘုပိာ်လိာ်သးခံဒီး ဖးနးဘုက့ၤဝဲဒၣ်ဆူ အကစၢ်သဝီလၢပၢၤထံးတကပၤန့ၣ် လၢပျီတကပၤန့ၣ် ပှၤမုၣ်ကနီၤဂ့ၤဒိၣ်မး လံန့ၣ်တကပၤဒုးန့ၣ် ခိၣ်ဖျီၣ်လွဲလဲၤထံၣ်ထီၣ်မုၣ်ကနီၤကျါန့ၣ်ဒုးန့ၣ် ပှၤတဂၤဂ့ၤ တဂၤဂ့ၤနၤ, မဲာ်တူၢ်တဂၤဂ့ၤ တဘိဂ့ၤ တဘိဂ့ၤ, ဒီးဒိၣ်ပိာ်မုၣ်န့ၣ် ခိၣ်ဆူၣ်တဂၤထီ တဂၤထီဒိၣ်တၢ်ဂ့ၤဒိၣ်မးနၤ ဖဲန့ၣ်ဘျီန့ၣ်နီၤ ပှၤခိၣ်ဖျီၣ်လဲၤကွၢ်လီၤဖးနးဘုတဲဝဲဒၣ်ဒီး အဝဲဒ့ခွါဧၢ မ့ၢ်ကန့ၣ် ဃုန့ၢ်ကီၢ်ညီယၤ အဝဲမုၣ်ကနီၤဖဲတဂၤမးနၤ, အါလါ တဂၤကးဝဲလဲၣ် အဂၤ 10 20 န့ၣ်လဲၣ် လိၣ်ကိၢ်ဝဲလဲၣ် အရ့ဒိၣ်လၢ နကဘၣ်ကွၢ်ထွဲမူမူနီၢ်လီၤတံၢ်လီၤဆဲးအီၤနၤ, တဲဝဲဒၣ်ဖးနးဘုလူၤဖျဲးန့ၢ်ဝဲဒၣ်အဝဲခိၣ်ဖျီၣ်လွဲန့ၣ်, ဒီးခိၣ်ဖျီၣ်လွဲနာ်က့ကွၢ်လၢဂ့ၤကတၢၢ်ဘၣ်အီၤလၢလီၤအဲၣ်လီၤကွံညီလၢ တၢ်ရၤဒုးအဲၣ်ကဲ ဒီးဒိၣ်တၢ်ဂ့ၤဒိၣ်တၢ်ဝါသူၣ်ဂ့ၤသးဝါညီတဂၤန့ၣ်န့ၣ်, ဖဲလီၤခိၣ်ဖျီၣ်လွဲနာ်က့ဒုးဃုထၢညီတၢ်ပိာ်မုၣ်ဖိတဂၤန့ၣ် ဃဲကနၤန့ၣ် ဖးနးဘုဒုးတဲဝဲဒၣ်ဧၢ ကၠီ ကွၢ်ယနၤဒုးဂ့ၤတၢ်ဂၤဒုး ဒီးသူၣ်ဂ့ၤအသးဝါဒိၣ်မး နမ့ၢ်အဲၣ်ဒုးန့ၣ်လဲၤဒီးနၤလီၤန့ၣ်, ပှၤပှၤမုၣ်ကနီၤဖိလၢအဂုၤအဂၤဒၣ်နာ်က့ဒုးဃ့အဲၣ်ခိၣ်ဖျီၣ်လွဲန့ၣ်ဒီဒူၣ်ဝဲနာ်က့ ခိၣ်ဖျီၣ်လွဲတအဲၣ်ဘၣ်နၤ, အဲၣ်ဝဲတၢ်ပိာ်မုၣ်ဖိတဂၤန့ၣ်လီၤ. ဖဲမ့ၢ်နီၤ ခိၣ်ဖျီၣ်လွဲန့ၣ် ပှၤစးထီၣ်ဖဲလီၤန့ၣ် အဝဲသ့ၣ်မုၢ်နံၤဖးမုၢ်သီလၢနကဖျီသးဒီးတၢ်မုၣ်ဖိန့ၣ်န့ၣ် ပှၤကစၢၢ်ခိၣ်လဲၤလီၤဒီဖှဲး, တကးဒံးဘၣ်နာ်က့န့ၣ် လၢဘၣ်ဃးလၢ ဖုသးပှၢ်ဝဲဒၣ်လၢအဝဲဆဲးန့ၢ်ဝဲဒၣ်ဖးနးဘုကသံၣ်တဂၤန့ၣ် ဖုသးပှၢ်န့ၣ်ဟဲဒီဖှဲး, ပှၤကစၢၢ်ခိၣ်ဒုးလီၤလီၤတစဲးဖိနၤ မ့ၢ်လဲၤလီၤလၢခူလၢဝ့ၢ်ဝဲနာ်က့ဒုးန့ၣ် လိၣ်နတဲဘၣ်အီၤ, ပှၤမၤသးဒုးန့ၣ်ထံဆးအံၤလီၤ ဝၢ်လီၤန့ၣ် ဒီဖှဲးဒီးဃ့ဒီးကုဒီးခိၣ်မုၣ်ခိၣ်မီၢ် ဒီးဃဲမုၣ်ဃဲတြၤန့ၣ် ပှၤဒီးတဘျုးတၢ်ယါန့ၣ်ဒီဖှဲးနၤ, လဲၤလီၤဘျီန့ၣ် ဖျီဝဲဒၣ်ခိၣ်ဖျီၣ်လွဲဒီးအဝဲဖဲန့ၣ်လီၤနၤ ခိၣ်ဖျီၣ်လွဲနာ်က့ဒုးတုၤမ့ၢ်လၢထီၣ်ဖိန့ၢ်မါလီၤဒီးကျိၣ်စ့အိၣ်ဝဲဘျီညါန့ၣ်, မၤသံတမျၢ်သ့ၣ်တဖၣ်န့ၣ် တမျၢ်ရၢန့ၣ် ကျိၣ်စ့တဖၣ်ညါဒုးန့ၣ်နီၤ ဝံတန့ၢ်ဝံတန့ၢ်လၢၤဘၣ်နၤ, စ့တဖၣ်ညါန့ၣ်ဒီဒူၣ် ထူဖၣ်ညါန့ၣ်ဒီဒူၣ်နၤ ဖဲလီၤမ့မ့ၢ်လၢဖးနးဘုန့ၣ်ဒုးအဝဲန့ၣ် တၢ်ဘၣ်မနုၤဃိလဲၣ် ဖးနးဘုန့ၣ် အဝဲဒၣ်န့ၣ်န့ၣ် ဆဲးကသံၣ်လၢ ဘၣ်ဃးလၢဟံၣ်ဖိဟံၣ်မါတန့ၢ်ဘၣ်နၤ, ဘၣ်ဒ်သိးဝဲဒၣ်လၢဖုသးပှၢ်လၢအဝဲဖုကသံၣ်ကစၢ်တဂၤန့ၣ်လီၤနၤ အဝဲန့ၣ် ဆဲးကသံၣ်ဒ်သိးဝဲဒၣ်လၢ အဝဲဖးနးဘုလီၤနၤ, ဒ်သိးဖးနးဘုနာ်က့ တုၤမ့ၢ်လၢအဝဲဆဲးကသံၣ်ယါဘျီန့ၣ် ဟံၣ်ဖိဟံၣ်မါတန့ၢ်ဘၣ်နၤ, မ့ၢ်ဟံၣ်မါနာ်က့န့ၣ် တဲဝဲဒၣ်ဖိတအိၣ်လၢၤဘၣ်အဃိန့ၣ် အဝဲဒွးလီၤအၢ တလီၤဆီလၢၤဘၣ်, ကိးကၠီပှၢ်က့ၤယၤလီၤနၤ, ဖဲလီၤဖးနးဘုဒီးအိၣ်ကၠီပှၢ်က့ၤဖဲန့ၣ်လီၤ, မ့မ့ၢ်လၢခိၣ်ဖျီၣ်လွဲန့ၣ်ဒုးန့ၣ် ထီၣ်ဖိထီၣ်လံၤအိၣ်ဖိအိၣ်လံၤဒီး ဘၣ်ဃးလၢအမိၢ်ဒ်သိးလၢအတၢ်ကွၢ်လုၢ်ဒိၣ်ထီၣ်က့ၤအီၤတဂၤန့ၣ်မ့ၢ်ဂ့ၤ, ဘၣ်ဃးလၢပှၤသူၣ်က့သးပှၢ်မ့ၢ်ဂ့ၤ, ပှၤကစၢၢ်ခိၣ်သဝီသ့ၣ်တဖၣ်နာ်က့ဒုးန့ၣ် သူၣ်ခုသးခုဒၣ်လၢခိၣ်ဖျီၣ်လွဲန့ၣ် မၤရှဲမၤလွဲကွံာ်ဝဲဒၣ် အဝဲဒၣ်ဘၣ်ဃးလၢတမျိးတမျာ်သ့ၣ်တဖၣ်န့ၣ်လီၤ. ပှၤစံးဘျုးစံးဖှိၣ်အီၤပီၤပီၤနၤ, အဝဲနာ်က့ဒုးသူၣ်ခုသးခုဒၣ် ထီၣ်ဖိထီၣ်လံၤအိၣ်ဒီးဖိဒီးမါဘျီဒီးသူၣ်ခုသးခုယ့ၣ်လီၤ. ဒီးတၢ်လၢပျၢၤတယုၢ်ဒုးကတၢၢ်ဝဲဒၣ်ဖဲလီၤ. ဒီးယအဲၣ်ဒိးစံးဘျုးစံးဖှိၣ်ဘၣ်က့ၤ ဒီပုၢ်ဒီဝဲၢ်လၢကနၣ်အံၤတၢ်လၢပျၢၤမုၢ်ဂၢ်ဖါတံၢ်ဖံဖုဒ့မုၣ်ဒ့ခွါကိးဒ်နီၢ်ဒဲး, တၢ်ဘျုးတၢ်ဖှိၣ်လၢသုကနၣ်အံၤတၢ်လၢပျၢၤကိးဒ်နီၢ်ဒဲး ဒီးယစံးဘျုးစံးဖှိၣ်ဘၣ်သုတၢ်ဘျုးဖးဒိၣ်လီၤ. တကးဒံးဘၣ်န့ၣ် အဲၣ်ဒိးဃ့ဝံသးစူၤစ့ၢ်ကီးသု, ယတဲတၢ်လၢပျၢၤဒုးကမူၤကမၣ်သ့ၣ်တဖၣ်အိၣ်စ့ၢ်ကီးဝဲ, အဃိန့ၣ်ဒုးဝံသးစူၤကွၢ်ကပၤန့ၢ်ဘၣ်ယတၢ်ကမူၤကမၣ်သ့ၣ်တဖၣ်နီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲနၢၤဒုၣ်နၢၤဒါပှဲၤဂံၢ်ပှဲၤဘါ မၤထီၣ်အီၣ်ထီၣ်ဒၣ်သုဝဲကိးဒ်နီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်လီၤ.